တၢ်ညါကဲဒုး ဖုဖုမံၤလၢ်ခဲတဲလီၤဒီး တၢ်တဖျၢၣ်ဖိတဖျၢၣ်လီၤ. ဖိသ့ၣ်လံၤသ့ၣ် အိၣ်လၢကီၢ်ပူၤ အိၣ်လၢကီၢ်ချၢ ဃီလၢအဂ့ၤ ဟါလၢအဂ့ၤ နံၤလၢအဂ့ၤ လီၤ. တၢ်ညါဖုမံၤလၢ်ခဲတဲတၢ်တဖျၢၣ် ပှၤဖိၣ်ဃဲတဂၤန့ၣ်ဒုး အိၣ်ဒီဖံလံၤခံဂၤလီၤ. ဖိၣ်ဃဲဖိလီၤ နထံၣ်န့ၣ်ဒုး အဝဲအိၣ်ဝဲဒီဖံလံၤခံဂၤန့ၣ်ဒုး ပှၤအံၤ တထံၣ်န့ၣ်ဒုး အမိၢ်တအိၣ်ပၢ်တအိၣ် အိၣ်ဝဲဒၣ်ဖံန့ၣ်ဒုး မၤတသ့မၤတဘၣ်ဘၣ် အဖံဃီဒီး တၢ်ဖံမုၣ်မဲဒီးဖံမုၣ်မဲလီၤ. တထံၣ်န့ၣ်ဒုး ဝဲအိၣ်ဒီးဖံန့ၣ်ဒုး အဖံဒီးတၢ်လံၤဖိ တဲဝဲဒၣ်ဒီး နသ့ကွၢ်ထီၣ်ကျီၢ်ဒီး လဲၤကွၢ်ထီၣ်ကျီၢ် နသ့ကွၢ်ထီၣ်ပနၢ်ဒီး လဲၤကွၢ်ထီၣ်ကွၢ်ပနၢ်မၢ်နၤ. အါ ယဖံဧၢဒီး တၢ်မ့ၢ်ပကွၢ်တၢ်ကျီၢ်ကွၢ်ပနၢ်တသ့ဒံးဒီး နကမၢလဲၤကွၢ်ဒီးကျီၢ် လဲၤကွၢ်ဒီးပနၢ်ဒ်လဲၣ် တၢ်ပနီၢ်ဆံးကီးသ့ၣ်ညါလဲၣ်. ယပှၤဖဲးအီၣ်သံးဖဲးအီၣ်ဃုာ်ဒီး နတလဲၤဖဲးက့ဘၣ် နကၢၣ်သံမုၢ်ဆါက့ ဖးကွၢ်လံၤလံၤဒီး နလံၤလံၤဖးကွၢ်ဝဲဒၣ်အံၤ တထံၣ်န့ၣ်ဒုး ဖဲတၢ်နီၢ်တဒိၣ်ထီၣ်လၢကလဲၤဖံးမၤတၢ်ဒ်ဧါနၤ. တထံၣ်န့ၣ်ဒုး ပှၤဒ်နဝဲအိၣ်ဒီးဖံန့ၣ်ဒုး အိၣ်ဘျီဒုး ပှၤဒ်သိးလၢအဝဲလဲၤလီၤလၢထံကျိနံၤန့ၣ်နၤ. အဝဲလဲၤလီၤလၢထံကျိနံၤဒုး ပှၤအဝဲပလဲၤထံၣ်လၢမီကဲသၣ်လီၤဆွံတပဲၣ်နၤဒ်န့ၣ် အဝဲလဲၤထံၣ်လၢမီကဲသၣ်လီၤဆွံတပဲၣ်န့ၣ်ဒုး ဒီးမ့ၢ်ဒ်လဲၣ် တထံၣ်န့ၣ်ဒုး ဝဲထၢန့ၢ်ဝဲဃဲ နၤတထံၣ်န့ၣ်ဒုး ဝဲလဲၤထံၣ်န့ၣ်ဒုး ဟဲက့ၤထၢန့ၢ်ဝဲဃဲ ထံၣ်န့ၣ်ဒုး ဟဲက့ၤတုၤလၢဒၢးဖးလၢ်တဂၤလီၤ. အဖံဆၢသၢတသ့ဘၣ် လဲၤဝံထံတမုာ်လၢၤဘၣ်န့ၣ် ဒီးမီကဲတပဲၣ်န့ၣ်ဒုး ခးသ့သ့တနံၤ အတမူတအိၣ် အတကိးဒိၣ်ဘၣ် အမီကဲန့ၣ် တပဲာ်လီၤနၤ ခးမးမးလီၤနၤ. ထံၣ်န့ၣ်ဒုး ပှၤအဖံကွၢ်လီၤဒုးအီၤဒုး အသးလၢာ်လီၤနၤ. မ့ၢ်န့ၣ်ဒီးလံၤတဂၤဒီး တၢ်ပလိၣ်ဘိထီၣ်လံဒီး တလဲၤဃုဖံး တလဲၤဃုမၤဘၣ်နၤ. ထံၣ်န့ၣ်ဒုး ပှၤထံၣ်န့ၣ် ဝဲတလဲၤဃုဖံး တလဲၤဃုမၤဘၣ်ဘျီဒုး ဝဲအိၣ်ယါလီၤ ခးမီကဲလီၤနၤ. ပှၤတနံၤန့ၣ်ဒုး ဝဲဟးလီၤနၤ. ထံၣ်န့ၣ်ဒုး တၢ်နီၢ်ဖးဒိၣ်ဖိထီၣ်လံ နသရၣ်လဲၤ လဲၤလဲၤဝဲတုၤလၢ အဝဲဒၣ်ပှၤတဘီပူၤန့ၣ် လဲၤတုၤဘျီ လဲၤကးတကိးဝ့ခွါ ခးမီကဲဧါ. ပှၤတဘၣ်ဒီးကဘၣ်လၢဘူၣ်လီၤတၢ်လီၤယဲနၤ ဒီးပှၤတဲအီၤခးခးဒုး တဲဝဲဒၣ်ဒီး နစ့အိၣ်ဆံးဧါလီၤ. ပှၤတဲအီၤ အါ စ့အိၣ်ဧါ တဲဝဲဒၣ်. ပှၤတထံၣ်န့ၣ်ဒုး လၢတကိးနအိၣ်တဂၤနၤ ပှၤတဲဝဲဒၣ် ဒိၣ်ခွါ နခးမီကဲမ့ၢ်သ့ဒုး ယကဟ့ၣ်ထုးထီၣ်န့ၢ်နစ့နၤ သ့ၣ်ညါယဲလဲၣ်နၤ တဲဝဲဒၣ်. ပှၤဖဲအဝဲဒၣ် သးခးသ့န့ၣ်နၤ ပှၤမၤယဲန့ၣ်ဒုး အတကိးတဂၤန့ၣ် စ့အိၣ်တဘၣ် အဝဲခးမီကဲဒီး လီၤဝဲဒၣ်န့ၣ် တဂၤတသ့နၤ. ထံၣ်န့ၣ်ဒုး ပှၤကညီအိၣ်လွံၢ်ဂၤယဲၢ်ဂၤယဲနၤ ပှၤတထံၣ်န့ၣ်ဒုး ပျဲခးဆိပှၤနၤ. ထံၣ်န့ၣ်ဒုး ပှၤဒူဖိ ပှၤတမူတကိးဘၣ်န့ၣ် ခးခးန့ၢ်တဂၤလွံၢ်ဖျၢၣ်အိၣ် ယဲၢ်ဖျၢၣ်အိၣ်နၤ တပျုၤပှၤကလဲၤကးဝဲလၢဖိၣ်ဃဲဖိလံနၤ တၢ်တဲအီၤခွါ ခးဒုးနၤ တဲဒၣ် ဘၣ်က့ၤယၤလၢအအၢ ပှၤန့ၣ်တရၣ်လါလီၤခးတထံၣ်လီၤနၤ ပ့ၤမးတဲပြၢ်ကျါဘျီ အါ ပှၤအတကိးတဂၤန့ၣ်ဒုး ပှၤအီၣ်လံနၤ ဟးထီၣ်လံ တထံၣ်န့ၣ်ဒုး ပှၤသးတမုာ်ဘၣ်နၤ. တနံၤန့ၣ်ဒုး ဝဲလဲၤခးမီကဲသ့တနံၤကျၢၤန့ၣ် မုၢ်ဟါလံ ဒီးအဖံတဂၤဒီးတထံၣ်လၢ လံၤတဂၤမ့ၢ်အလဲၤလိာ်ဖုလဲၣ် သ့ၣ်ညါဘၣ်လၢန့ၣ်ခီဒုး ပှၤဘျါဖူထီၣ်လံ ပှၤဝဲတဲခွါဧၢ တဲဝဲဒၣ် ဒိၣ်ခွါဧၢ သးကဘၣ်က့ၤယၤဒီး တဲဝဲဒၣ် သးက့ၤလီၤ တဲဝဲဒၣ်အံၤဒုး အါ တဲဝဲဒၣ် ဒိၣ်ခွါ နမ့ၢ်က့ၤဒုး သးကဟ့ၣ်လီၤနၤစ့ယဲနၤ သးကဟ့ၣ်လီၤနၤစ့န့ၣ် အဝဲဒၣ်တဘၣ် တဲဝဲဒၣ် တၢ်နခးန့ၢ်က့ဒီး ပှၤတဂၤဟ့ၣ်လီၤတဘၣ် ခဲဂီၤဟဲဒီး တဲဝဲဒၣ် န့ၣ် ဝဲက့ၤတုၤအီၤဖံကလါဝဲကိးန့ၣ်ဒီး မ့ၢ်နလဲၤသံဘီက့ၤ မုၢ်နလဲၤသံဂဲၤက့ၤ ဖုလဲၣ် ဒီးယကဆၢၣ်သၢအီၤနၤ နကဝံအီၤထံ နဝံအီၤနိပှၤအံၤ ယဖံဧၢ ယလဲၤခးမီကဲ တဲဝဲဒၣ်တနံၤသ့ၣ်တနံၤကျၢၤ သးန့ၣ်တဘၣ်လီၤဒ်ယၤအံၤ အါ မ့ၢ်တထံၣ်န့ၣ်ဒုး ဝဲဖံတဲအီၤဒီး နလဲၤခးမီကဲသ့တနံၤကျၢၤတဘၣ်ဒီး နပှ့ၤအီၣ်ပှ့ၤအီၣ်ဒၣ်မး တဲဝဲဒၣ် အပှ့ၤအီၣ်သ့ဘၣ် ခဲဂီၤသးကလဲၤဒီးလီၤ. အါ အဖံတဲအီၤတၢ်ဘျုးဒိၣ်ဖိဒီး တထံၣ်န့ၣ်ဒုး ဝဲမံမံပၢ်ဆၢလၢမုၢ်လၢဆီအိၣ်ကွ့န့ၣ် ဂဲၤထီၣ်လီၤန့ၣ်ဒုး ခုမးနၤ အဖံကွၢ်အီၤအံၤ ပှၤတဂၤဒီး ဆီအိၣ်ကွ့လီၤဒီး ဂဲၤထၢၣ်ဒီးလီၤလဲၤ တထံၣ်န့ၣ်ဒုး မုၢ်ဝါလါတဝါလဲၤ လဲၤပှၤဟံၣ်ပှၤဃီ လဲၤတုၤလၢခွါလီၤ မုၢ်ဝါပှဲၤထီၣ်အံၤနၤန့ၣ် မ့ၢ်တထံၣ်န့ၣ်ဒုး မုၢ်ဝါပှဲၤထီၣ်ဘျီဒုး ပှၤ အပှၤဆီလီၤဒီးမီကဲလံ နၤတထံၣ်န့ၣ်ဒုး မ့ၢ်ပှၤနီၢ်ဒိၣ်နီၢ်ဆံး ဟဲခးဖိဝဲမီကဲဖဲန့ၣ် နၤတထံၣ်န့ၣ်ဒုး ပှၤ ဖိၣ်ဃဲတဲဒုး ထံၣ်ညါကဲခွါတဲဝဲဒၣ် နတဘၣ်ဟ့ၣ်လီၤသးစ့လၢၤဘၣ်နၤ တဲဝဲဒၣ်, သးကၢ်စ့အိၣ်လံ အၢဒီး မ့ၢ်တထံၣ်န့ၣ် ဖိၣ်ဃဲလီၤဝံၤဒ်အီၤန့ၣ် တဲဝဲဒၣ်တလီၤဆီဘၣ် တဲဝဲသးစ့အိၣ်လီၤ, တအိၣ်တဘၣ်လီၤ. ပှၤပာ်လီၤဝဲတဂၤတဘၣ် တဂၤတဘၣ် တဂၤတဘၣ်န့ၣ်ဒုး ပှၤ တထံၣ်န့ၣ်ဒုး ခးလံ, တထံၣ်န့ၣ်ဒုး ခးမီကဲနၤဒ်န့ၣ်, ခးတပှၢ်တၢၢ်န့ၣ်ဒုး ဝဲအီၣ်တဝီဝီ, အီၣ်တဝီဝီ ပှၤအီၣ်ဒၣ်န့ၣ်တနံၤ သ့ၣ်တနံၤကျၢၤန့ၣ်ဒုး ဘၣ်ဒီးခးမီကဲန့ၣ် မုၢ်ကဟါလီၤဘျီဒုး ပှၤတၢ်န့ၢ်ယဲဒွးလီၤဝဲဒၣ် တဘးခံဘးသၢဘး တၢ်န့ၢ်ပှဲၤထီၣ်ညီလၢပီၢ်ယဲနၤ ပှၤ န့ၣ်ဒုးသူၣ်ခုသးခုတလၢာ်ထီၣ်လၢအထဲဖိက့ၤထိး ဟးက့ၤလီၤတန့ၣ်ဒုး ဟးက့ၤပျးဒီး ပှၤသူၣ်ခုသးခု နဟးက့ၤဒီး မၤပျးဒီးလုၢ်အုၣ်ထါဒီးပှၤ ပှၢ်ဒ်သိးလၢတၢ်ဖုပှၢ်တဂၤဒီး အိၣ်လၢချၢၣ်ခံန့ၣ် ချၢၣ်ကစၢ်တဂၤဒ်န့ၣ် ကွၢ်လီၤ ဖိၣ်ဃဲဖိတဂၤအံၤ ကၠီၤထီၣ်မးဒီးစ့တဘးဒီး အမၤသူၣ်ဖှံအသး အဲၣ်ကၠီၤထီၣ်ဒီးစ့ပီၢ်ဒီး မၤသူၣ်ဖှံအသးညီမး တဘၢဘၢန့ၣ်နၤ ပှၤ ဒ်တၢ်လၢပှၤတၢ်တအိၣ်တယၢၤဘၣ်ဒုး အကါန့ၣ်လီၤနၤ တဲဝဲဒၣ် လဲၤက့ၤန့ၣ်ဒုး ပှၤတထံၣ်န့ၣ်ဒုး ပှၤဟးက့ၤအိၣ်န့ၣ်ဒီးအစ့တပီၢ်ဒုး ဟ့ၣ်လီၤဖံန့ၣ်ဒုး ပှၤသူၣ်ခုသးခု နၤတဲဝဲဒၣ် ဖံဧၢ အအံၤဒုး ယစ့မ့ၢ်အိၣ် ယစ့အိၣ်မ့ၢ်အါဒုး သးကပှ့ၤကွၢ်လၢကျီမိၢ်ဖိတဒုဒုး သးကကွၢ်ကအံၤကါန့ၣ် အဖံတီၢ် နတကျီပျုၤ နတကျီစၢၤ နကပှ့ၤထီၣ်ဒီး ဒၢလၢကျီၢ်လၢပနၢ် တဂၤကအိၣ်ကွၢ်နလီၤကနဲ နဟုဖၢဆၣ်အံၤမး မး တအိၣ်ဒီး နကလဲၤပှ့ၤဒီးအါ မၤကယီယီဖံ တထံၣ်န့ၣ် ဝဲတဲဖံပာ်န့ၢ်သးနီၤ ဖံပာ်န့ၢ်အီၤ လၢအဝဲဒၣ်အတဒိးပူၤန့ၣ် ဖံပာ်န့ၢ်အီၤဖဲန့ၣ်ဃဲ ထံၣ်န့ၣ်ဒုး ပှၤ ဖးဘျဲၣ်အိၣ်ထံၣ်န့ၣ်ဒုး မံလီၤဒုး အီၣ်ဝံၤအီၣ်ဝံၤမံဘျီဒုး ပှၤမုၢ်ဆ့ၣ်ထီၣ်ဂီၤ ဖံတီၢ် နမ့ၢ်လဲၤထီၣ်ခးမီကဲန့ၣ် လဲၤကၠီၤဒီးနစ့ပိၢ်အံၤ အသးကလဲၤကၠီၤတဘၣ်လီၤ တဲဝဲဒၣ် အတၢ်သးဆ့ကၤထၢၣ်ပူၤ အိၣ်ပာ်လံ တဲဝဲဒၣ်တဘၣ် မ့ၢ်ကါန့ၣ်ဒီးကါန့ၣ် မ့ၢ်န့ၢ်ကျိၣ်န့ၢ်စ့မ့ၢ်အါတဟးက့ၤပှ့ၤအီၣ်ကွၢ်ဒီးအံဘူဒီးအံသၣ် ဒီးကကိညၢ်ဝဲနၤ ထံၣ်န့ၣ်ဒုး တထံၣ်န့ၣ်ဒုး ပှၤ ဒီးဒ့အူဒီးညၣ်ခါဖံဒီးဝဲလဲၤ ဝံၤလီၤဒီးစ့တဘးဒီးအမီကဲဖးတပဲၢ်လဲၤ လဲၤတုၤပှၤပှၤယါလံနၤ ပှၤခးလံ ယ့ပှၤတဲအီၤဒီးခွါဖိၣ်ဃဲဒီး နပီပၢၢ်ထီၣ်ကါလီၤ အပၢၢ်ထီၣ်ခါအံၤ တဲဝဲဒၣ် အိၣ်လၢဟံၣ်လၢဃီဒီး ဟဲဒီးဖံတအဲၣ်က့က့ အါ နဖံတဂၤဒီး ဘၣ်ယၤနခးမီကဲဒီး တၡိနီတဘျီဒီးအံၤဒီး ဟဲနတအဲၣ်မ့ၢ်မၤဝဲဒ်လဲၣ် အါ သ့ၣ်ညါက့ဘၣ်နၤ ထံၣ်န့ၣ်ဒုး ပှၤချၢၣ်ကစၢ်ကွၢ်ကၠိဒီးလံ လဲၤဒီးလံ ပှၤတထံၣ်န့ၣ်လဲၤတုၤဘျီဒုး ပှၤလီၤနၤထံၣ်န့ၣ် တဂၤဆံးအါလၢဒီးခွါဖိၣ်ဃဲမး နစ့အိၣ်လၢပီၢ်ညါဒီးနလီၤတဘၣ်တဘၣ်လီၤ အကဲလံသု တဲဝဲဒၣ် စ့နမ့ၢ်ဃုကိၢ်ကိၢ်ဂီၤဂီၤလီၤ တဲဝဲဒၣ် တထံၣ်ဃီန့ၣ်ယါ ခး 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 ခးတၢ်ပှၢ်မီကဲန့ၣ် ပှၤ ဝဲနၢၤမးမးန့ၣ် ပှၤတၢ်ကန့ၢ်ထီၣ်ညီလၢသၢပီၢ်ညီနၤဒ်န့ၣ် ပှၤမုၢ်ထူၣ်လီၤန့ၣ် န့ၢ်သၢပီၢ်နၤ ပှၤတကိးကၠီဝဲဒၣ်ဒုး ပက့ၤထီၣ်မ့ၤအီထံယါ တဲဝဲဒၣ် ပကခးလၢပကအိၣ်ဘှံးအိၣ်သါဆိတကၠိ အဝဲဆ့ၣ်နီၤအိၣ်သ့ၣ်ကဒုန့ၣ် အတကိးလၢအတၢ်မုာ်ဒီးတဂၤန့ၣ် ဝ့ခွါဒီးလဲၤအီၣ်မ့ၤဒီးပှၤသု တဲဝဲဒၣ် အံၤ ဒီးခွါတဲဝဲဒၣ် တၢ်သးတဟဲကၠီၤအီၣ်မ့ၤအီထံယဲ တဲဝဲဒၣ်အံၤဒုး အါ ခွါဒီးတဘၣ်လိၣ်ဘၣ် လဲၤအီၣ်မ့ၤဒီးသး ပှၤတထံၣ်န့ၣ်ဒုး ဝါထီၣ်လၢပှၤဒၢးပူၤန့ၣ်ဒုး သ့ၣ်ဃၢၤဝဲအစုအခီၣ်ဒီးခွါဒီးနဆ့တအိၣ်နကၠီၤတအိၣ်ဒီး အမိၢ်တဲအီၤဒီး တၢ်ဝဲဟဲ ပီတကိးဒီးသုဒီး ပှၤဆ့တအိၣ်ကၠီၤတအိၣ်ဒီး ဟ့ၣ်လီၤကွၢ်မး ဖိခွါတၢ်နဲသိးဒီးနၤဒီး ပှၤဝဲနၤအကူအထါအီၣ်လၢခံလၢလာ်ကသ့ၣ်ဝဲယဲၢ် နမုၢ်ပှၤတထံၣ်န့ၣ်ဒုး တဲဝဲဒၣ်ခွါလဲၤဝံၤနဆ့ကၤန့ၣ်နၤ တဲဝဲဒၣ် နဆ့က့ၤထဲက့ၤဘၣ်တၢၢ်ဝံၤ ပှၤတထံၣ်န့ၣ်ဒုး ပှၤသးတၢၢ်သးဘၣ်တူၢ်ဒဲးတအိၣ်ဘၣ် အါလါ အတကိးဒီးတလိၣ်ဘၣ် ယံာ်ဘျီမၤကွ့မၤကွီဘျီ နဟဲလၢပကျါဒီး မၤအီၣ်နသးလၢကဆှဲဆှီသးက့ၣ်နၤခံဆိ. တထံၣ်ဃီန့ၣ်ဒီး ဝဲကးတၢ်အံၤ ပှၤဆါအီၣ်အံၤဘူၣ်အံၤသၣ်မးဒီးအအိၣ်မး တဲဝဲဒၣ်သးဘၣ်သးအံသၣ်နီၣ် တပီၢ်ခံပီၢ် ညၣ်အုၣ်နီၣ်တပီၢ်ခံပီၢ် နမုၢ်ဂၤဒီးညၣ်အုၣ် ညၣ်အုၣ်ဒုးကဘၣ်တပီၢ် 10 အံသၣ်ဒုးကဘၣ်တပီၢ်ယဲၢ်ဘးလီၤ နတဲပျး ယံာ်ဘျီဝဲဟ့ၣ်လီၤပာ်မုၢ်ဂၤ ပှၤလဲၤပှ့ၤန့ၢ်အီၤဝံၤဘျီဒုး ပှၤ တထံၣ်န့ၣ်ဒုး ဟးက့ၤပာ်န့ၢ်အီၤယဲၢ်ပီၢ် ညၣ်အုၣ်ခံပီၢ်သၢပီၢ်ဖဲန့ၣ် ပှၤဝဲန့ၣ် ပှၤဒရၣ်လၢ် လၢ်လၢ်လၢ် တၢ်နံၤန့ၣ်သ့တနံၤကျၢၤန့ၣ် ဆွါနါဒ့အ့ၣ်ပီချုးလီၤဒဲး ပှၤ အဝဲတၢ်န့ၣ်ညီခွံပီၢ်နၤ ပှၤခွံပီၢ်တထံၣ်န့ၣ်ဒုး အဝဲသူၣ်ခု အဝဲသူၣ်ခုသးခုနၤသ့ၣ်န့ၣ်ဒုး ပှၤမ့ၢ်သူၣ်ခုသးခုတ့ၢ်အီၤဒုးအံၤ ကၠီဒၣ်ခွါသးခ့ၣ်နၤတပီပၢ် တခွါဒုးစံးဘျုးစံးဖှိၣ်ဟ့ၣ်ဒုးဝံဝဲဒၣ်ဒီး အဆ့ကၤလီၢ်လံၤန့ၣ် တဝံတဝဲဒၣ်နဘၣ်ဆူၣ်ဆ့ကၤကၢ်ဒီး ထးတၢၢ်ထးပျါဟ့ၣ်လီၤဝဲ တၢ်နဟဲဒီးနဃးနါနဘၣ်အၢဘၣ်သီမိၢ်ပျံၤမိၢ်ပျၢ်ယါန့ၣ် မၤတဂ့ၤနၤ ပှၤတထံၣ်န့ၣ်ဒုး ဖိၣ်ဃဲဖိဟဲက့ၤကွံာ်ဒၣ်ရံၣ် က့အိၣ်တၢ်ခွံပီၢ်ဒီးန့ၣ် က့အိၣ်ဒံးဃိးပီၢ်ဒံး ဟဲက့ၤတုၤဘျီဒုး ပှၤဖံယဖံဧၢ သ့ၣ်ညါဒုးဘၣ်ဒီးယပှ့ၤကျီၢ်ကန့ၣ် ကိးကၤနကျီၢ်နကနၣ်တဂ့ၤ ကန့ၣ်ဃ့ၢ်ချုးဟးတချုး ပှၤယသကိးဂၤအဲၣ်ယၤဂ့ၤမးနၤ တဲဝဲဒၣ်အံၤဒုး ကွၢ်ကွၢ်အံၤ ဟ့ၣ်လီၤမးယၤဒီးဆ့ဘုၣ်ဆၢဆ့ကၤ တဲဝဲဒၣ်ဒီးတၢ်အီၣ်တၢ်အီဟဲက့ၤပုၢ်ပှၢ်ဖံန့ၣ်ဒုး ပှၤသးလံၤဖိဒုး တဒူဝဲတတဲလၢၤဘၣ် လဲၤခးကိးမုၢ်နံၤ ကိးမုၢ်နံၤနၤ ပှၤတန့ၣ်သိးလၢ ပှၤကၠီၤပၤဖိခွါညီထံၣ်တဂၤန့ၣ် ပှၤတထံၣ်န့ၣ်ဟဲလီၤဟးတ့ၢ် ဟဲလီၤဃုခးမီကဲ လၢအတမူကျါတကိးကျါနၤထံၣ်န့ၣ်ဒုး ဟဲလီၤဃုခးဝဲဒၣ်မီကဲန့ၣ်ဒုး ပှၤတထံၣ်န့ၣ်ဒုး တိလိာ်သးလံ နၤထံၣ်န့ၣ်ဒုး တိလိာ်သးဘျီဒုး ပှၤတနံၤန့ၣ်ဒုး တဲဝဲဒၣ်ခွါဧၢ တဲဝဲဒၣ်အံၤဒုး ခဲဂီၤခဲတဂီၤဒုး သးတဟဲဘၣ် တဲဝဲဒၣ် သးဘၣ်အိၣ်လၢဟံၣ်လၢဃီက့ၤ နၤထံၣ်န့ၣ် ဝဲခးဒီးတနံၤတၢ်ကန့ၣ် တမၢဘျဲၣ်နၤဘၣ်ဒီး တဲ တမၢဘျဲၣ်လၢညါဒုး က့ၤတၢ်ဖိနၤထံၣ်န့ၣ်ဒုး ပှၤ က့ၤဒီးတုၤဝဲဒုး သးကဘၣ်အိၣ်ဘှံးလီၤ တဲဝဲဒၣ် ဟ့ၣ်လီၤအသကိးန့ၣ်န့ၣ် အကစၢ်မၤက့ၤဝဲခွံပီၢ်လီၤထံၣ် ဟ့ၣ်လီၤသကိးဘျီက့ၤကၠိအီၣ်ဝဲဒီးအဖံဒီးတၢ်အီၣ်တၢ်အီဒီးဒ့ၣ်အူဒီးညၣ်ခါဘ့ၣ်ဒ့ၣ်ဖိညၣ်ဖိ ဆိပြး နၤထံၣ်န့ၣ်ဒုး အဖံဒုးပှၤမၤသးဒီး အီၣ်ဘၣ်ချၢကစၢ်ကွၢ်လီၤဒီးလံ ဖးက့ၤလံ နၤထံၣ်န့ၣ်ဒုး ပှၤတဲယဲတဲ ချၢကစၢ်ဟဲတရိးခိၣ်လၢ မ့ၢ်တၢ်လံၤဧၢ မုၢ်နံၤနံၤ နလဲၤမးလၢန့ၣ် မုၢ်သီသီ လဲၤမးန့ၣ် မ့ၢ် နလဲၤဃုမတၤအါ ဖုဧၢ, ဒီး ယကလဲၤဃုမတၤဒ်လဲၣ်, ယတၢ်မၤတအိၣ် အိၣ်လၢဒၢးဒီးယဖံတဲလၢယကၢၢ်သံယကျူသံ, ဒီးယတၢ်ဖံးတအိၣ် ယတၢ်မၤတအိၣ်ဒီး ယဘၣ်လဲၤခးအီၣ်မီကဲန့ၣ်, ဒီးနခးအီၣ်မီကဲန့ၣ်ယၤ, အန့ၣ်ဝဲယၤ, အါ မ့ၢ်န့ၣ်ဒုး ဘၣ်လံ, ဖုတဲ, လၢခံလၢလာ်ပတိသးနီၤ, ယဝဲကွၢ်ဖုတဂၤက့ၤထီၣ်ချၢခံက့ၤအိၣ်ဝဲန့ၣ် လီၤမၢ်, ယဘျီလီၤမၢ် ဖုအါ ဖုဂၤလီၤကအိၣ်ဝဲချၢခံလီၤ အဝဲက့ၤတုၤဘျီဒုး ပှၤတထံၣ်န့ၣ်ဒုး ပှၤကၠီၤပၤဖိခွါဟဲလီၤခးမီကဲလံ, ဖိၣ်ဃဲဖိတလဲၤထီၣ်ဘၣ်. ပှၤတထံၣ်န့ၣ်ဒုး အတကိးဂၤဟဲလၢ အိၣ်နၤဟဲကးဝဲဒၣ်ဖိၣ်ဃဲဂၤန့ၣ်, မ့ၢ်ဟံးအိၣ်ယဲဖုလဲၣ် ပှၤတဲအီၤလူၤ, တၢ်နဲၣ်တၢ်က့န့ၣ်မ့ၢ် နလဲၤကွၢ်ကွၢ်, အဟံၣ်အဃီအိၣ်လၢန့ၣ် နလဲၤကွၢ်မး, ပှၤတထံၣ်န့ၣ်ဒုး တကိးဂၤလဲၤလဲၤတုၤလၢဟံၣ်ဘၣ် ဒီးခွါဧၢ, အဝဲမးဝဲကံဝဲကီနၤ ဒီးအဒိးဒံးဒိးမတၤဒုးလဲၣ်ဒီးအါ, ကၠီၤလိၣ်ကၠီၤပၤဖိခွါဟဲခးမီကဲဟီညါန့ၣ်ဒုး က့ဟီညါဒုး, နကွၢ်တၢ်မုာ်ဘၣ်နၤဒီး မ့ၢ်ဘၣ်လဲၣ်မ့ၢ်, ပှၤခဲဂီၤဒုး, အါ ယကလဲၤ အါခဲဂီၤဒုး, လဲၤဃီဖီမ့ၤမ့ၢ်ဂီၤ, ကန့ၣ်ဒီးကန့ၣ် တနံၤဘျီဒုး, ဖိၣ်ဃဲဖိကတဲာ်ကတီၤထီၣ်ဝဲအသးမူးမူးနီၢ်နီၢ်ဘျီဒုး ပှၤဟဲလံ, နၤတထံၣ်န့ၣ်, ဖိၣ်ဃဲဖိဟဲဘျီဒုး ပှၤပှၤပှၤမ့ၢ်တထံၣ်န့ၣ်ဒုး တဘၣ်ကိၢ်တဘၣ်ဂီၤဘၣ်, တထံၣ်န့ၣ်ဒုး အတုၤဘျီဒုး ပှၤမ့ၢ်အတကိးတဂၤဒုး, နက့မ့ၢ်တအါဘၣ်န့ၣ်, ပှၤကၠီၤပၤဖိခွါလီၤထံဂီၤန့ၣ်ဒုး ဟဲတုၤဘၣ်, တပီၢ်, တပျၢ်တပီၢ်, ပှၤ အိၣ်ဒီးခွါဧၢ က့ဟဲကၠီၤတပီၢ်တအိၣ်ဒီးတဲဝဲဒၣ်, ဟဲကၠီၤ 20 30 ဒီး အါ, ခွါဝဲတဘၣ်ကိၢ်ဘၣ်ဂီၤဒံး သးအိၣ်လံ သးကဲတဲာ်, တဂၤန့ၣ် ဝဲတခွါလီၤန့ၢ်အီၤတပီၢ်, ဘျီန့ၣ် ဝဲပာ်ဘျီဘျ့ ကၠီၤပၤဖိခွါလွံၢ်ဂၤယဲၢ်ဂၤ, ရှ့နၤဒ်န့ၣ် ဝဲခးမးန့ၣ် သ့တနံၤကျၢၤမဲာ်သူနါသူနီၤသူဘျ့နၤဒ်န့ၣ် ပှၤမ့ၢ်တထံၣ်န့ၣ်ဒုး ဝဲန့ၢ်ညီက့ခံဂၤန့ၣ်ဒုး တဘျုးထီၣ်ညီယံၤနၤတထံၣ်န့ၣ်ဒုး ပှၤ ကၠီၤပၤဖိခွါဒီးက့ၤတန့ၢ်ဘၣ် ခဲဂီၤဒုးဘၣ်ဟဲလီၤလီၤ, မၤထီၣ်လံနၤတထံၣ်န့ၣ်ဒုး ပှၤခွါဧၢ တဲဝဲဒၣ်က့ၤ ခဲဂီၤဒုးဘၣ်ဟဲလီၤ ကၠီၤပၤမံၤ ခဲဂီၤကမၤပှၤမံၤမံၤ အါတလိၣ်ဘၣ် ပှၤကၠီၤပၤဖိခွါဒုး တၢ်တကဝဲၢ်ဘၣ်ဒုး ခးတပှၢ်မ့ၢ်ဖိၣ်ဃဲဖိတဂၤဒုး န့ၢ်ဝဲက့တပူၤ နၤခံဂၤ ခံဂၤန့ၣ်ဘျီဒုး ပှၤန့ၢ်ဝဲက့ဒုးဘၣ်ဒီး န့ၢ်တဘျုးထီၣ်ညီက့နၤ, ပဲာ်ဖးအီၣ်နီၤလၢသးခံဂၤန့ၣ်, တဂၤပှဲၤသီလီၤတထံၣ်န့ၣ်ဒုး ပှၤခံဂၤဒုး အဲၣ်လီၤကွံလီၤဂ့ၤမးနၤတထံၣ်န့ၣ် တဂၤပှဲၤသီလီၤဒုး ပှၤတထံၣ်န့ၣ်တနံၤနံၤ ဒီးတဲဝဲဒၣ် ဖုသးပှၢ်ဟဲက့ၤတိၢ်ဒီးနလဲၤညီကိးမုၢ်နံၤ တတၢ်လီၢ်တကဝဲၢ်နီတဘျီလၢၤ အါအါ ဖုဧၢ, ကဝဲၢ်လံ, အံၤဒုးတဲဝဲဒၣ် န့ၢ်က့ကၢ်လီၤ, န့ၢ်ထီၣ်ညီခံမၢသၢမၢယဲနီၤ ယဖံအီၣ်သ့လီၤဒီး သးမိၣ်သးပှ့ၤကျီၢ်ဒီးသးဖံတဂၤဒီးတအဲၣ်ကိၣ်အဲၣ်ဆါ မ့ၢ်မၤဒ်လဲၣ် တၢ်ဒုးသးတကွၢ်ကျီၢ်ကွၢ်နီတချုးအါ တထံၣ်န့ၣ်ဒုး ဖံတဲဘၣ်တဲဘၣ် နဖံတအဲၣ်ဘျီနပှ့ၤတဂ့ၤဒီး တထံၣ်န့ၣ်ဒုး ဖးပျဲအိၣ်ဘျီဒုး ပှၤ တထံၣ်န့ၣ်ဒုး အိၣ်ယံာ်ထီၣ်ထီထီၣ်ဘျီဒုး ပှၤတနံၤန့ၣ်ဒုး ဖုချၢၣ်ကစၢ်ဟဲလၢအိၣ်န့ၣ်နီၤ ဟဲလီၤဧၢ လံၤဖိ, ဧၢ လံၤဖိလီၤလၢ အဝဲဒၣ် ထံကျိနံၤထံမၢ တထံၣ်န့ၣ် ပှၤ တထံၣ်န့ၣ်ဒုး အိၣ်ဖုချၢၣ်ကစၢ်အိၣ်ခိးဒ်အီၤန့ၣ်ဒုး တၢ်ကျဲအိၣ်ခိးလံ ဖဲန့ၣ်ဘျီဒုး ပျၢ်ပျၢ်ဝဲလဲၤထီၣ် ဝ့ၢ်ဖု တနဟဲတုၤက့ၤ တဟဲတုၤခါအံၤလဲၣ်ဒီး ဟဲဟးလၢနိၣ်ဒီးတထံၣ်တသ့နၤဒီးမ့ၢ် နကလဲၤနက့ၤဝဲလဲၣ် တဲဝဲဒၣ် အၢ သးလဲၤလီၤလၢထံကျိန့ၣ် သးလဲၤအီလုၢ်ထံဒီးသးဖီဒီးညၣ်ဒီးန့ၢ်မးဒီးညၣ်တဘ့ၣ်ခံဘ့ၣ်မး အံၤဒုးတဲဝဲဒၣ် အါ မ့ၢ်နအီၣ်တၢ်ဒီးညၣ်ဒီး နဖီသ့ နအီၣ်ဒီးကိးညါဝဲယါ တထံၣ်န့ၣ်ဒုး ပှၤ သးလုာ်လုာ်သးဘဲဘဲနၤ တထံၣ်န့ၣ်ဒုး ပှၤ သးပှ့ၤကျီၢ်ဒီးသးဖံတဲသးကဘၣ်လဲၤထီၣ်ပှ့ၤဆီတဘ့ၣ်နၤ တဲဝဲဒၣ် တထံၣ်န့ၣ်ဒုး ဖးပျဲလဲၤထီၣ်လၢ အတကိးဂၤအိၣ်န့ၣ် အဘံစီ နမ့ၢ်လဲၤထီၣ်လၢဒူပူၤသဝီပူၤန့ၣ် ဟးသူၣ်ဂဲၤဟးမီၤန့ၢ် ဟးအ့ၣ်လီၤအကၠိက့ၤနကိးဒီးပကဟးအ့ၣ်လီၤဧါ တဲဝဲဒၣ် ပတမူပတကိးဒီးမုာ်လိာ်သးဒီးပှၤတဘၢဘၢအံၤဒီး နကဟးအ့ၣ်လီၤကၠိက့ၤလိာ်သး နကမၤဒ်လဲၣ် တဲဝဲဒၣ် ဟါ တဲဝဲဒၣ်တထံၣ်န့ၣ်ဒုး ဝဲလဲၤထီၣ်လၢသဝီပူၤန့ၣ်ဒုး ပှၤ တထံၣ်န့ၣ်ဒုး လၢအတကိးတဂၤတကိးထံၣ် အါ ခွါနဟဲတုၤလံ အတုၤလံ တဲဝဲဒၣ် ဒီးမ့ၢ်နကလဲၤနက့ၤဝဲဒၣ် တဲဝဲဒၣ် သးပှ့ၤကျီၢ်ဒီးသးဖံတဲ သးအံၤသးကပှ့ၤဘုၣ်လီၤကွၢ်လၢဆီနီတဘ့ၣ် ပှၤဆါ အါ တဲဝဲဒၣ် ဆီအံၤမးဒီဒူၣ်ပဘုၣ်အံၤ ပှၤ ဆါန့ၢ်သးမးတဘ့ၣ်ဆံးအါလဲၣ် အကဘၣ်ဆီဖါအိၣ်အိၣ်ဒုး ကဘၣ်လၢတဘ့ၣ်တဘၣ်နၤ တဲဝဲဒၣ် ဆီဖါအိၣ်န့ၣ်ဒုး သးကမၤဆီဖါအိၣ်န့ၣ်တဘ့ၣ်ဒီးအမိၢ်နီၢ် လွံၢ်ဘ့ၣ်တဲဝဲဒၣ် ယဲၢ်ဘ့ၣ်န့ၣ်ကဲလီၤတဲဝဲဒၣ် တၢ်တကိးတဂၤဒီး ဆါန့ၢ်အီၤန့ၣ် န့ၢ်ဝဲဒၣ်ဆီဖါအိၣ်န့ၣ်တဘ့ၣ်ဒီးဆီမိၢ်န့ၣ်လွံၢ်ဘ့ၣ်ဘျီ အီၣ်မ့ၤအီထံလၢတကိးဒီးဘျီပုၢ်ထီၣ်ဟးက့ၤန့ၣ်ဒီး က့ၤက့ၤဟးက့ၤတုၤလၢဟံၣ် ဟးက့ၤတုၤလၢဟံၣ်ဘျီဒုး တ့န့ၢ်ဝဲဒီးအထၢဒီးအဃးကၢနၤ တထံၣ်န့ၣ်ဒုး တ့န့ၢ်ဝဲဒီးအထၢဒီးအဃးမူးမူးနီၢ်နီၢ်န့ၣ်ဒုး ပှၤ ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ် ဘုလီၤဝဲဒီးဆီန့ၣ် နတထံၣ်ဒီးအဖံတဲအီၤ တၢ်လံၤဖိဧၢ, ဒီးတၢ်နဖိတလိၣ်ဘိဖိထီၣ်ဒီးနကဖိသၣ်ခွါဒီးနတမူတကိး လဲၤလၢအံၤလၢဘၣ်ဒီး နကဘၣ်ဖံးအီၣ်မၤအီၣ်ဝဲက့ၤယၤ အါ သ့ၣ်ညါဘၣ်တဲဝဲဒၣ် ဖံးအီၣ်မၤအီၣ်ဒီး တထံၣ်န့ၣ်ဒုးသးကလဲၤထီၣ်ဟးလၢသးတကိးအိၣ်န့ၣ်တဲဝဲဒၣ် မ့ၢ်ပှၤငါပှၤပျဲၢ်အိၣ်ယၤခဲကိး ပှၤငါပှၤပျဲၢ်မ့ၢ်အိၣ်ဒီးသးကလဲၤကဲပှၤပျဲၢ် အဖံတဲအီၤနကဲပှၤပျဲၢ် ကဲပှၤဘီၣ်န့ၣ် အတမုာ်ဘၣ် ပှၤဒူပှၤတဲပှၤပိာ်နၤလၢအံၤလၢဘၣ် နအိၣ်လၢနကစၢ်ပျဲၢ် နလဲၤဖဲးလၢသံၣ်ဖဲးလၢဃုာ်ဒီးဖံဧၢ တဲဝဲဒၣ်ဒီး ပကဖဲးအီၣ်သံၣ်ဖဲးအီၣ်ဃုာ်ဒီး ပဖဲးသံၣ်ဖဲးဃုာ်ဒီး တဲဝဲဒၣ် ဃဲၤအိၣ်ကျါဒိၣ်ဒီး လဲၤထီၣ်ပှ့ၤန့ၣ်မး လၢဒူပူၤသဝီပှၤလၢ စီၤပၤခူစီၤပၤဝ့ၢ်ဒီး လဲၤထီၣ်ပှ့ၤကွၢ်မး အါ တထံၣ်န့ၣ်ဒုး ဖုသးပှၢ်ဟဲလီၤလံ တထံၣ်န့ၣ်လၢအအိၣ်န့ၣ် ဖုသး ဝဲလံၤဖိဧၢ, နတဲမတၤဒ်လဲၣ်နၤ အါ သးတဲသးဖံယဲၢ် တဲဝဲဒၣ်ကလဲၤဖဲးအီၣ်သံၣ်ဖဲးအီၣ်ဃုာ်အီၤ ဃဲၤတအိၣ်ကျါတအိၣ်တၢ်တအိၣ်နီတမံၤ မၢလီၤပယၤဒီးနၤန့ၣ် အ့ကၠိၣ်အ့န့ပယၤတဲဝဲဒၣ် အါ တဲဝဲဒၣ်ဖုကဟဲဆှၢနၤဃဲၤ တဘၣ်ကိၢ်ဘၣ် ဘီကဆူသဲးလၢဖုအိၣ်န့ၣ် ဒီဒူၣ်တပာ်ယံာ်တပာ်ယံာ်န့ၣ် မ့ၢ်ပယၤလီၤဖုမ့ၢ် ပၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖးပျဲၢ် မုၢ်ဆ့ၣ်ထီၣ်န့ၣ်ဘျီဒုး ဖုက့ၤနီၤ တဲဝဲဒၣ်အံၤဒုး မုၢ်ဆ့ၣ်ထီၣ်တနံၤဒုး ဖုကဟဲလီၤ ဖုကဟဲဆှၢနၤအၢ ညီမုၢ်ဟါဖုက့ၤ က့ၤမံမုၢ်ဆ့ၣ်ထီၣ်တနံၤဘျီဒုး ဖုဟဲလံ နတထံၣ်န့ၣ်ဒုး အဖုဟဲဟ့ၣ်လီၤဝဲဒၣ်ဃဲၤလီန့ၣ် ဘီကဆူလီဃဲၤလီကိးဝဲဒၣ် ပှၢ်တထံၣ်န့ၣ်ဒုး ဘၣ်လံ တထံၣ်န့ၣ်ဒုး ယဖုဟဲဟ့ၣ်လီၤယၤ ဃဲၤလံနၤ ပှၢ်တနံၣ်ညါခဲဒုး ဝဲလဲၤထီၣ်ဟးလၢတကိး အကိးဒီးနံၣ်ညါခဲမၤသးလဲၣ်နၤ ခ့ခါဘၣ်ဒီးလၢ အါ သးကဖံးမၢ သးဖဲးအီၣ်သံၣ်ဖဲးအီၣ်ဃုာ်က့နၤ အ့ဒီးဟဲအိၣ်ဒီးပှၤလၢမီၢ်ခဲဝဲပျဲၢ် ကဲတသ့ဘၣ် သးဖံးတအဲၣ်ဘၣ်တဲဝဲဒၣ် ပှၢ် မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး လဲၤတုၤလၢတကိးဝံၤဘျီဒုး တဲတကိးဒၣ်ဝံၤဘျီဒုး ဝဲဘျံးခိၣ်ဟးက့ၤနၤတထံၣ်န့ၣ်ဒုး ဟးက့ၤတုၤလၢအဟံၣ်တုၤလၢအဃီတထံၣ်န့ၣ်ဒုး တုၤဘျီဒုး ပှၢ်ဖံထီၣ်နလဲၤဃုမနုၤလီၤ နလဲၤထီၣ်လၢဒူပူၤတဝီနလဲၤဃုမနုၤလီၤ အိၣ်လၢဟံၣ်လၢဃီ, ဆူအီၣ်ယီၣ်အီၣ်, တသ့ အိၣ်ဒီးဟး, ဒ်ညါတဲဝဲဒၣ်, သးဘၣ်သးလဲၤလၢသးတကိးအိၣ်ဒီးသးကလဲၤဟးညီဒံး, ထံၣ်န့ၣ်ဒုး ပၢ် မ့ၢ်တထံၣ်န့ၣ်ဒုး, အဖံန့ၣ်အိၣ်လၢအတၢ်ဆ့ဘၣ်လၢပှၤဖဲးသံၣ်ဖဲး, တၢ်လံ, လဲၤအီၤ လဲၤဖဲးသံၣ်ဖဲးဃုာ်ဃီတဲဝဲဒၣ် တထံၣ်န့ၣ်ဒုး အခ့အခါဘၣ်လံအံၤဒုး, ဘူးထီၣ်လၢပဘၣ်ဖဲးသံၣ်ဘၣ်ဖဲးဃုာ်, ပှၤ တထံၣ်န့ၣ်ဒုး ပှၤလဲၤဆှၣ်ဒူလၢ်ဒီဒူၣ် နလဲၤကွၢ်လၢပှၢ်ပူၤန့ၣ်, နကတိၤဒီး တမူတိၤဒီးတကိးဒီဂီၢ်, ပှၤမ့ၢ်ဘၣ်လၢအဖံမ့ၢ် န့ၣ်မုၢ်က့ၤဒီးတနံၤ, အဖံဖီထီၣ်န့ၢ်ဝဲအမံၤလၢတပၢၤကဘုးပူၤန့ၣ်ဒီး တဘိၣ်ဖိ, ဘိၣ်ထီၣ်ဝဲဒီးမိၢ်ဂ့ၤဒီးအံသၣ် ဒီးဒ့အူညၣ်ခၣ်, ဒီးမ့ၢ်ဘိၣ်န့ၣ်လဲၤ လဲၤ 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 လဲၤဝံၤ အဝဲလဲၤကနၣ်န့ၣ်ဃီဒီး ပှၤလဲၤတဲတၢ်သီၣ်ကလၢၤပၢ်နၤဒ်န့ၣ် ပှၤဝဲလဲၤတိဒီး ပှၤတိလိာ်သး, ဒီးမုၢ်ဂၢ်ဖါတံၢ်သ့ၣ်သုကလဲၤလဲၣ် အါ ဖိဒိၣ်ခွါဧၢ, တဲဝဲဒၣ် ပကဘၣ်လဲၤဆှၣ်ဒူလၢ် တဲဝဲဒၣ်, မ့ၢ်ဘၣ်လဲၤဆှၣ်ဒူလၢ်ဒီး သးဝဲဒၣ်သ့ၣ်ကလဲၤဆှၣ်ဒူလၢ်ယဲၢ် မ့ၢ်မၤသးဒ်လဲၣ် သ့ၣ်ညါပှၤဖဲးသံၣ်ဖဲးဃုာ်သးဖံတဂၤ မၢဒီးအ့စိာ်ဒီးအ့န့ မၢဒီး တဲဝဲဒၣ်မၤဘၣ်နီတလိၣ်ဘၣ်အံၤ ပှၤဒီးလဲၤပိာ်ပခံဒီး ဖိဒိၣ်ခွါဧၢ တမ့ၢ်မုၢ်တၢ် တထံၣ်န့ၣ် ပျၢ်ထီၣ်မုၢ်ဂၢ်ဒီးဖါတံၢ်ခံဂၤခံန့ၣ် လဲၤပျၢ်ဆှၣ်ဆှၣ်ဝဲ တၢ်တလိၣ်အံၤနဖဲးသ့နၤ နကဖဲးလီၤပှဲၤပိလဲၣ် သ့ၣ်ညါလဲၣ်, သ့ၣ်ညါလဲၣ် သးကဖဲးလီၤပှဲၤပိလဲၣ်, သးတယာ်တအိၣ်ဘၣ် တဲဝဲဒၣ်, ဒီးနတဂၤဒုး နကဖဲးဝဲကလီၤသၢပိလီၤသၢ မုၢ်ဂၢ်ဒီးဖါတံၢ်ဒီး ကန့ၣ်လီၤဒီး မ့ၢ်တထံၣ်န့ၣ်ဒုး သ့ၣ်ညါဘၣ် ထံၣ်န့ၣ်ဒုး မုၢ်ဆ့ၣ်ထီၣ် အဝဲဒၣ်တပျၢ်ခံပျၢ်လီၤဒုး ဝဲကျီလီၤန့ၣ် မုၢ်ဂၢ်ဖါတံၢ်တဲအီၤဝဲန့ၣ် ဝဲကျီနီၣ် မုၢ်ဂၢ်ဖါတံၢ်ဖဲးလၢ အမဲာ်ညါတစဲး ဝဲဖဲးလၢတၢ်ပာ်န့ၣ် ပှၤကျီသီၣ်လံ ထံၣ်န့ၣ်ဒုး ဝဲဒီးဝဲတထံၣ်န့ၣ်ဒီး အဃဲၤတဘ့ၣ်န့ၣ်ဒုး တဘိၣ်ဒီးတချုးကျီဒဲး တဖိကျီညီသ့ၣ် ပှၤကျီကျါကျီကျါ ပှၤဃဲၤလီၤဒုးမ့ၢ်နၤပၢ တထံၣ်န့ၣ်ဒုး အတၢ်တဖိကျီသ့ၣ်ကျီဝါဒုးမတၤဒုး ပှၤတဘၣ်လိၣ်ယၤထီၣ်ဘၣ်နၤ အတၢ်ကျီဃဲၤပြါ ပြါ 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 ပှၤကျီတဂၤနၤထံၣ်န့ၣ်ဒုး တပျုာ်တပျုာ်ပျုာ် တၢ်ဟဲထီၣ်လၢခိၣ်တဒီပှၢ်ထံၣ်န့ၣ်ဒုး ပှၤအိၣ်မုာ်ဘၣ်ဟးက့ၤန့ၣ် ဟးက့ၤဘျီ တုၤဘျီဒုး ပှၤထံၣ်န့ၣ်ဒုး အဖံဒီးနဖဲးမၤသးလဲၣ် န့ၣ်တဒီဘိမးဒွဲ ပှၤမုၢ်ဂၤဖါတံၢ်ဟးက့ၤကွၢ်ဒီး ပှၤဖိဒိၣ်ခွါဂၤကျီတၢ်ဖးချ့တဲအီၤလၢဖဲးဘၣ်သံၣ်ဖဲးဘၣ်ဃုာ် နီၢ်ခဲနီၢ်ခီၣ်ဒီးအံၤဒုး တနံၤခံနံၤသၢနံၤလွံၢ်နံၤဒုး ပှၤတၢ်န့ၣ်ဒုးဝံၤညီနၤထံၣ်န့ၣ် ဝံၤဘျီဒုး ဘျံးခိၣ်ဟးက့ၤဘျီဒုး ပှၤထံၣ်န့ၣ်အဖံကဝံၤလၢ သးကဖဲးနီၣ်န့ၣ်လီၤ တဲဝဲဒၣ် ပှၤမုၢ်ဂၤဒီးဖါတံၢ်ဂၤလဲၤဖဲးခံနံၤသၢနံၤကွၢ်ဂီၤတ့ၢ်ဂီၤဒုး ဖိဒိၣ်ခွါဒီးအတဂၤဂီၢ်ဒုးယၢလံမုၢ် ထံၣ်န့ၣ်ဒုး ယၢဘျီဒုးထံၣ်န့ၣ်ဒုး ဘျံးခိၣ်ပှၢ် ထံၣ်န့ၣ်ဒုး ဟးက့ၤတုၤဘျီအဖံတဲအီၤအံၤဘူးထီၣ်လၢတၢ် ကၠီဒုးဒီးဆူအီၣ်ယီအီၣ်စၢၤကွၢ်နၤယဲၢ်ဒီးသးပှၢ်ဒီးဖံးတကဲမၤတကဲ ထံၣ်န့ၣ်ဒုး ဝဲဆူအီၣ်ယီအီၣ်ဘုန့ၣ်သ့ၣ်ညါဘၣ် အိၣ်ဝဲတုၤလၢ အဝဲဒၣ် ပှၤဒွဲၣ်ကီန့ၣ် နၤထံၣ်န့ၣ်ဒုး တုၤဝဲလၢပှၤဒွဲၣ်ကီဘျီဒုး ပှၤ ဖးဘျဲအိၣ် အိၣ်ထံၣ်န့ၣ် ဝဲလဲၤဒွဲၣ်ဝဲဝံၤလီၤ ဟးက့ၤအိၣ်ဘျီဒုး ခဲခါဘၣ်လံ အဖံတဲအီၤဒီးဘုချံဘုသၣ်လဲၤထီၣ်ဃုန့ၢ်ကွၢ်လၢနတကိးအိၣ်န့ၣ် ခဲခါဘၣ်လၢ ခါဒုးဘျီဒုး ကဘၣ်လဲၤထိၣ်ပှၢ် ထံၣ်ဝဲလဲၤကျၢလၢအတကိးတဂၤအိၣ်နၤ အတကိး တဂၤအိၣ်ဝဲတဲဒၣ်ခွါဧၢ, တဲဝဲဒၣ်သးဘုချံတအိၣ်ဘၣ်, တဲဝဲဒၣ်သးဖဲးဃုာ်ဒုးဖးလဲၢ်ညါက့ၤနၤ ကလီၤသၢပိဧါ. ဒီးနဘုချံတအိၣ်ဒီးအံၤဒုး အမုၢ်ဂၢ်တဂၤတဲအီၤဒီး ဒီးဘုချံဒီးအိၣ်မၤအိၣ်ဖျူအိၣ်ဂီၤဒီးဟံးန့ၢ်ကွၢ်မး ဖိဒိၣ်ခွါဧၢ တဲဝဲဒၣ် တၢ်ဟ့ၣ်လီၤဝံၤဒီးဒီးဘုချံခံနၤ ဟးက့ၤနၤ ဟးက့ၤတုၤလၢ ချၢကစၢ်တရိးဒီးခိၣ်လံ, ဝဲထါလံ, ဒီးနလဲၤဖုလဲၣ် ဒီးယလဲၤဟံးဘုချံ တဲဝဲဒၣ်, လဲၤဟံးဘုချံဒီးနမၤဘၣ်အံၤ မၤဘၣ်ဘၣ်န့ၣ် ဘုချံခံနၤဒီး, ဖုက့ၤလီၤနၤ အဝဲဒၣ်ထံတခါနီၤ, ဃါဃုာ်ဒီးနဘုချံနီၤ နမ့ၢ်သူၣ်လီၤန့ၣ်, ဖုက့ၤလီၤဒီးထံတပလ့ဖိဘျီကၠီ ဟးက့ၤပာ်ဝဲလၢထၢၣ်ပူၤန့ၣ် အိၣ်အိၣ်ဝဲတုၤလၢ အလဲၤဒွဲၣ်သံၣ်ဒွဲၣ်ဃုာ်ဝံၤလံ, ထံၣ်န့ၣ်ဒုး ခ့ခါဘူးလၢတၢ်စူၤလီၤဘျီဒုး ဖးပျဲၢ်လဲၤထိၣ်လီၤ, တထံၣ်န့ၣ်ဒုး ပၢ်မ့ၢ်အဃဲၤဒုးလဲၤတုၤတ့ၢ်ဃီန့ၣ်ဒုး ဃဲၤကျီမၤဘူးလၢကလဲၤကျီန့ၣ်တဲလဲၣ် ပၢ်မ့ၢ်အဃဲၤဒုးကျဲၣ်မး, ပၢ်ဘီဆူဘ့ၣ်န့ၣ်ဒုး ထီလီၤဒုး မိၢ်သးဆူတၢ်န့ၣ်နၤ ပၢ်ဟူးမးကဒု မ့ၢ်တထံၣ်န့ၣ်ဒုး ပှၤဝဲဖျါလီၤဝဲအဘုချံခံနၤဒီးအထံန့ၣ်ဒုး အဖုဟ့ၣ်လီၤဘျီဒုး ပှၤမ့ၢ်တထံၣ်ဒုး ဃါလီၤဝဲဝံၤလံ. တန့ၣ်ဒုး ဃါလီၤဝဲဝံၤဘျီဒုး ပှၤထိၣ်လီၤဒ်န့ၣ် ဒီးမါဘိန့ၣ် လဲၤဝဲကၠၢ ကၠၢ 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 အကစၢ်ထိၣ်လီၤနၤ, ပှၤဝဲတမံၤအီၣ်သးနၤ, ယပှ့ၤလီၤယံၤ, ဘီဆူဝဲကၢ်နၤဒီး ကၢ်သိးယဃဲၤလီၤဒီး, လီၢ်ခံဃီန့ၣ်ဒုး ဘှဲၣ်မးဘှဲၣ် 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 ဘှဲၣ် ဘှဲၣ် ယဲၢ်ဖျၢၣ် ဃုဖျၢၣ် နွံဖျၢၣ် မါဘိလဲၤမးလဲၣ်, တပျုာ် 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 တနံၤမုၢ်န့ၣ်နၤ ကဘၣ်ထိၣ်တဂၤ ပှၤလီၤတမံၤအီၣ်ဒီးပှၤသးဒီး ပၢၢ်ဒီးပှၤဖိၣ်ဃဲဂၤမးထိၣ်ဃုာ်သူၣ်ဂဲၤတၢ်လၢတနံၤဒီး အဘုချံခံနၤန့ၣ် လၢာ်ပျီၢ်ဖဲကလ့နၤဒ်န့ၣ်, ပှၤဒီးပှၤဖိၣ်ဃဲတဂၤအံၤဒုး ဖးကၢ်နၤယၤဒ်န့ၣ်, အဖံတဲဒ်လၢကၢၢ်သံကျူသံဒုး အတမ့ၢ်ဘၣ် ဖိၣ်ဃဲတဂၤ ဖိၣ်ဃဲမူၤနီၢ်နၤဒ်န့ၣ်, ပှၤမ့ၢ်တထံၣ်န့ၣ်ဒုး ဖးဖျဲးအိၣ် အိၣ်ဒၣ်ဒုး ပှၤဘုကျီနီၢ်လံ, တ့န့ၣ် ဘုကျီနီၢ်ကျီမံၤနၤဧၢ, တထံၣ်န့ၣ်မုာ်မး တဂၤလီၤ ပှၤခ့ခါဘၣ်ဝဲလဲၤထိၣ်ဒဲးညီ, အဖုဟ့ၣ်လီၤဝဲဒၣ် အိ မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲထိၣ် ဝဲကျီဝဲနီၣ်န့ၣ် အဃဲၤ ကျီန့ၢ်ဝဲဘုန့ၣ် နီၣ်န့ၣ် ကျီပှၢ်မးန့ၣ်ဒုးတဘၣ် ကစၢ်တပၣ်ဘၣ်, အဃဲၤဒုးပှၤဝဲလီၤနမံၤ ပှၤဖိၣ်ဃဲတဂၤဒုး ကျီနီၣ်ဒီးအိၣ်ဒီးပျီဒုး ကလၤနၤဒ်န့ၣ် ပှၤဖိၣ်ဃဲတဂၤ ဖိၣ်ဃဲဖးမူၤနီၢ်နၤဒ်န့ၣ် ပှၤအဘုန့ၣ်ဟဲထီၣ်ဂ့ၤမးဒ်န့ၣ်, ဒီးထိၣ်လီၤခါဒီး ဝဲဟးဆှၣ်ကွၢ်ဃုာ်ဃဲ ဃဲဖီသူဖီစ့ဖီဂီၤဖီဘီ လၢဃုာ်ဃၢထိၣ်လီၤခါတထံၣ် ဖီသူဖီစ့အံၤ မိၢ်ဂ့ၤသူ မိၢ်ဂ့ၤသၣ်လၢအလီၢ်ဒ်သူဒ်သၣ်လၢအလီၢ်ပၢ ဟဲဖျိထီၣ်မးကမဲာ်စ့ကၠိမ့ၢ်ပထိၣ်သူဒိသၣ် ဝါ ဝဲအဃုာ်န့ၣ်နၤထံၣ်န့ၣ်န့ၣ် ပၢ ဃုာ်ဒီးထံၣ်န့ၣ်ဒုး ပှၤ အီၣ်တၢ်အံၤအီၣ်ဘူးဧါ, ပှၤတထံၣ်န့ၣ်ဒုး ဝဲလဲၤလၢဖု လၢချၢကီၢ်ထံးနၤထံၣ်ဝဲက့ၤဒုး ဝဲလဲၤလီၤဒီးယဖုဧၢ ဒီးဒၣ် ဒိကျၢၤထီၣ်ဒီးချၢန့ၣ် ဖုဟဲလီၤလံ ဒီးဖုဧၢ တဲဝဲဒၣ်ဒီးနဟ့ၣ်လီၤဘၣ်ယၤဒီး ထံတကိးဒီးဟဲမဲထီၣ်မးဒီးဖီသူဖီစ့ဒီးမ့ၢ်ပတီၢ်သူပတီၢ်သၣ်တၢ်အီၣ်တၢ်အီမ့ၢ်ပၢဒီးမ့ၢ် တဲဝဲဒၣ်အီၣ်ဘူးဧါ အါလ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 ါ အီၣ်ဘူးဘၣ်သ့ဧါ ဖုဟ့ၣ်လီၤနၤန့ၣ် အံၤအခ့အခါမ့ၢ်ဘၣ်လၢနကဘၣ်ဖဲးအီၣ်သံၣ်ဖဲးအီၣ်ဃုာ်န့ၣ် ခဲကိးန့ၣ် ကၢ်ပာ်န့ၣ် အချံကၢ်ပာ်န့ၣ်မ့ၢ်မိၢ် ပှၤတထံၣ်န့ၣ်ဒုး ဖုတဲအီၤဘူးလီၤဒုး ဘျံးခိၣ်ဟးက့ၤလီၤဒုး အက့ၤဝဲလၢအဟံၣ်ဘျီဒုး ပှၤဒီးအဖံတဲအီၤ ဖးကၢၢ်သံနလဲၤပလီၢ် နကဘၣ်လဲၤလၢသံၣ် နကဘၣ်လဲၤဃုာ် နဟးတိၢ်ပျိၢ် နဟးအူဘျဲအ့ ဒီးယဖံအိၣ် ယလဲၤဟးလၢဖုဝဲ အါ နဘၣ်လဲၤလၢနဖုနပျံၤအိၣ်ဒီးဖုလီၤ. ပှၤ ဖံအ့န့လၢလိၤ ပှၤအံၤ မ့ၢ်တၢ်မၤခိၣ်ဒုး တၢ်ဘျဲတထံၣ်န့ၣ်ဒုး ဝဲတဟးလၢၤဘၣ်ထံၣ်န့ၣ် ဝဲတဲဖံဧၢ အံၤဒုး သးကလဲၤထီၣ်မံလၢဃုာ် သးကလဲၤဘၣ်မံလၢဃုာ် တဲဝဲဒၣ်အံၤ အဘှံးထီၣ်ဝဲဒီးအတပၢၤဒံၣ်ဖိဖျၢၣ်ဖိ ဒီးခံဖျၢၣ်လဲၤလီၤထံၣ်န့ၣ်ဒုး ဝံၤဒီးတပၢၤဒံၣ်ဖိလဲၤ လဲၤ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 တုၤဝဲဒၣ်လၢအဃုာ်န့ၣ် လဲၤတုၤလၢအသံၣ် လဲၤတုၤလၢအဃုာ်ဘျီဒုး ပှၤ တထံၣ်န့ၣ်ဒုးလၢဒဲပူၤန့ၣ်ဒုး အဝဲအိၣ်လီၤထံၣ်န့ၣ်ဒုး လဲၤတုၤဝဲလၢအဒဲပူၤဘျီဒုး ပှၤ ခွဲးလီၤဝဲအဒဲပူၤတိၤပူၤသ့ၣ်မတၤကၠၢ်ကၠၢ်နးနး နထံၣ်န့ၣ်ဒုး ခွဲးလီၤဝဲဒၣ်အတိၤပူၤအဒဲပူၤမုၢ်မုၢ်နီၢ်နီၢ် နထံၣ်န့ၣ်ဒုး ခွဲးလီၤဝဲဝံၤဘျီလံ ထံၣ်န့ၣ်ဒုး ဆ့ၣ်နီၤကွၢ်လီၤတၢ်လၢ အဘုကျါန့ၣ် ကွၢ်တၢ်ဝးဝးဝး နထံၣ်န့ၣ်ဒုး ကွၢ်တၢ်ဝးဝးဝးဘျီဒုး ထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး ကွၢ်ဝဲဒၣ်ဝးဝးဝးဘျီဒုး တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲလဲၤထီၣ်မံလၢအဃုာ်နၤ ဆ့ၣ်နီၤကွၢ်တၢ်လၢအဃုာ်ဒီးဝးဝးဝးနကွၢ်တၢ် ပှၤ ထံၣ်န့ၣ်ဒုး ကွၢ်လီၤတၢ်ဝးဝးဘျီဒုး ဟးကျီလီၤက့ၤဝဲမုၢ်ဆ့ၣ်ထီၣ်တနံၤ ဟးကျီလီၤက့ၤဝဲဒၣ်အနီၣ်တီၢ်လီၤသ့ၣ်မတၤဒုး ပှၤ သ့ၣ်ကိၢ်သ့ၣ်ပဒၢကဖိမုၣ်သဲးဒုး ပှၤ ဝးဝးနၤထံၣ်န့ၣ် ပှၤဝးလံ ပှၤ အမ့ၢ်တထံၣ်န့ၣ်ဒုး တုၤလၢ ဒီးဘုဆွဲဘီဘျီထိၣ်ဖုဟဲလံ ပှၤမုၢ်ဂၤဒီးဖါတံၢ်ဟဲကွၢ်အါလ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 ါ ဖိဒိၣ်ခွါမ့ၢ်နဃုာ်ဒုးဘုဂ့ၤ နလဲၤကွၢ်လၢပဃုာ်ဒုး အတဂ့ၤထဲန့ၣ်တၢ်ဘၣ် တဲအါ သ့ၣ်ညါလဲၣ်နၤ တဲဝဲဒၣ် ပှၤမ့ၢ်တဲထံၣ်န့ၣ်ဒုး မုၢ်ဆ့ၣ်ထီၣ်အဲၣ် ဟဲကွၢ်တဲအိၣ်တကိးသးတပျၢ်ခံပျၢ်ဘျီဒုး ပှၤတ့ၢ်န့ၣ်ဒုး ဖိၣ်ဃဲဖိ အိၣ်ဖီအီၣ်တ့အီၣ်စံၣ်လီၤဖီအီၣ်ဒ့ၣ်ပုၢ်ညၣ်လံ လဲၤပဲအီၣ်တခွဲ တဂၤလီၤနၤ ထံၣ်န့ၣ်ဒုး ပှၤ တပျုာ် တပျုာ် တပျုာ်ဝဲတုၤလၢ အဘုဘၣ်ကူးထီၣ်လံ အိၣ်ဝဲတသီဝံၤတသီ တလါဝံၤတလါနၤ ထံၣ်န့ၣ်ဒုး တုၤမးလၢအဘုဘၣ်ကူးထီၣ်ဒုး ဖိၣ်ဃဲဖိန့ၣ်ဒုးကူးဘုလံ ထံၣ်န့ၣ်ဒုး လဲၤလၢအဖုအနၤဒဲးဒီး ဘုကဘၣ်ကူးလီၤဒုး ဘၣ်ကူးဘုလီၤ လဲၤထီၣ်ဃ့န့ၢ်ဝဲဒၣ် အထါဂဲၤလီဒီးတဘ့ၣ်ဒီး တဲဝဲဒၣ် တၢ်ဟ့ၣ်လီၤဝဲဒီးထါဂဲၤလီဒီးတဘ့ၣ်ဒီးလံ တၢ်တ့ၢ်န့ၣ်ဒုး ပှၤအံၤ မ့ၢ်တထံၣ်န့ၣ် တၢ်ဟ့ၣ်လီၤဒီးတၢ်ဂဲၤလီတဘ့ၣ်န့ၣ်ဒုး ဟးက့ၤပာ်ဝဲဒၣ်ဝံၤလံ အိၣ်ဝဲတ့ၢ်န့ၣ်ဒုး ဘျးဝဲထိၣ်ဘျးဆှါ ဖံတဲအီၤယၤန့ၣ် ဝဲမၤယၤန့ၣ်လီၤနၤတ့ၢ်န့ၣ် ဘၣ်ဃ့ဘုဃ့ဟုန့ၣ် ဘၣ်ဘျးဝဲဆှါဝံၤဘျီဒီးထ့ဝဲချီၣ်ဝံတၢၢ်ဝံဘုန့ၣ် မၢဝဲပှၤထ့ဒီးကစၢ်ထ့ဝဲသ့ညီက့ တဲဝဲဒၣ်ဒုး ပှၤမၤလိမၤထ့ဝဲဒီးချီၣ်ဝံဘုဖိသဲးပဒါဝံၤလၢာ်လံ လိာ်သးဒုး ပှၤ ထံၣ်ဒုးဘုဘၣ်ကူးလံ နထံၣ်ဒုးအဖံဟဲလံ ဘုဘၣ်ကူးအဖံဟဲတဲပျးဘျီဒုး ဘၣ်ကွၢ်န့ၣ်ဒီးချဲလီၤယၤအံၤ ကွၢ်ဝဲဘျီဒုး ကၠီဘျီဒုး တ့ၢ်န့ၣ်ဝဲကူးလံ တဂၤ တဘၣ်လိာ်ကူးဘၣ် ဘၣ်ပာ်ဖှိၣ်လီၤ အထါဂဲၤန့ၣ်ဒုး လဲၤဝဲလၢမဲာ်ညါန့ၣ် ညဲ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  တဒိၣ်ပာ်ဖှိၣ် တဒိၣ်ပာ်ဖှိၣ် တပျုာ်တပျုာ် တနံၤခံနံၤ သၢနံၤလွံၢ်နံၤဘျီဒုး ပကတဲမးလၢအချ့ အတၢ်ဝံၤ နထံၣ်န့ၣ်ဒုး ဖိၣ်ဃဲဖိအတၢ်ဒုးဝံၤလံ အဃုာ်ဒုးပှၤဝဲပှၤကူးဝံၤတနီၤ ပှၤကသိးအါရၢ ပှၤတၢ်ဒုးဝံၤဝဲတၢ်ဝံၤ န့ၣ်ဃ့ဒီးပဝဲဘုဖိဟုဖိ ဃ့ဝဲဝံၤလၢာ်ဘျီဒုး ထံၣ်န့ၣ်ဒုးဘၣ်ကိၢ်လၢၤဝဲလဲၣ် ဃ့ဝဲဝံၤလၢာ်ဘျီဒုး ပာ်က့ၤဝံၤပာ်ဝဲလၢချဲလီၢ်ပူၤ မူနီၢ်နီၢ် တ့ၢ်န့ၣ် အိၣ်တဂၤလီၤ လၢလးကပီၤကျါန့ၣ် ပၢၢ်ပၠးဘုတၢ် တၢ် တပျုာ်တပျုာ် ဝံၤလၢာ်လံ တထံၣ်န့ၣ်ဒုး ပှၤထံၣ်န့ၣ်ဒုးတဂၤန့ၣ်ဒုး မၤထီၣ်န့ၢ်ဝဲဒၣ်ဒီး နီၣ်ဝံၣ်သဲးတ့ထီၣ်ဝဲဒၣ်ဘျီဒုး မၤဝဲဝံၣ်ဝဲတဂၤ ထံၣ်န့ၣ်ဒုးတပျုာ်ဝံၣ်တပျုာ်ဝံၣ်ဝဲဘျီဒုးဝံၤလံ ယမ့ၢ်ဘၣ်မၤဒ်လဲၣ်နၤ တနံၤညါဒုးယဝံၣ်ဘု ဝံၤညီလံဒုး ယကက့ၤကးဝဲယဖံဒီးယထံၣ်ဧဲ တဲဝဲဒၣ်ဖံဧၢ တဲဝဲဒၣ် ဒီးအံၤဒုးဝံၣ်ဘုဝံၤလံဒီး မ့ၢ်ဘၣ်မၤယၤအါ ဖံတဲအီၤတဘၣ်က့ၤတ့ထီၣ်ဒ့ရ့ၣ်ယၤဒီး ထံၣ်န့ၣ်ဒုး ဘၣ်က့ၤတ့ထီၣ်ဒ့ရ့ၣ်လၢဟံၣ် ဘၣ်တ့ထီၣ်ဝဲလဲၤဆ့ၣ်ပာ်ဝဲဘုဖီဖုဒါဘျီခူၣ်လီၤဝဲအတၢၢ်ဘျီလၢခါက့ၤဝံထီၣ်ဝဲအဘုန့ၣ်နၤ ပှၤ ယဲၢ်ပျၢ်ဝးဝး အထံၣ်န့ၣ်ဒုးအဖံတဲအီၤဒူၣ်ထီၣ်ဝဲဝံၤလီၤဒုးပှၤ ဝံၤလံ ဒူၣ်ထီၣ်ဝံၤဘျီဒုး ပှၤအဖံတဲအီၤအံၤဒုး နဘၣ်လဲၤဝံက့ၤလီၤဒ်န့ၣ် ပှၤ တထံၣ်ဒုးဒီးဝံဒုးသံယၤသု ဖိၣ်ဃဲဝဲဒီး ပှၤ တထံၣ်န့ၣ်ဒုး မၤတဘၣ် တထံၣ်န့ၣ်ဒုး ဝဲလဲၤလၢ ဖုချၢၣ်အိၣ်န့ၣ် အဝဲဒီး ဖုချၢၣ်ဧၢ တဲဝဲဒၣ် ယဘၣ်ဝံဘုအံၤတဂၤလီၤဘျီဒုး ဒီးဘုပှဲၤန့ၣ်ဒုး ယကဘၣ်သံယၤအ့ၣ် ဖုချၢၣ်တဲအီၤဒီး နအံၤအိၣ်ဒီးနတမူအိၣ်ဒီးနတကိးဒီးလဲၤဃ့ကွၢ်နတမူတကိး အလံာ်ဖိကျီၢ်ဖိမး တဲဝဲဒၣ် ပၢဒီးတဲလၢပှၤမုၢ်သီနလဲၤဟးကွၢ်ဒီးနဃုဃ့န့ၢ်ပှၤကညီဒီး ပှၤဝံစၢၤ နငါကိးအါ တအိၣ်ဘၣ် ပှၤလဲၤငါတဘၣ် လဲၤတဘူၣ်ဘၣ် မ့ၢ်တဘူၣ်ဘၣ်ဒုး ဖုကဟ့ၣ်လီၤနၤတၢ်တမံၤ တထံၣ်ဒုး ဖုကဟ့ၣ်လီၤနၤ လၢာ်တဖျၢၣ်နၤ ဖုဒီး နကမ့ၢ်ကမၢထီၣ်လၢကိာ်ပူၤဒုး ဂံၢ်ဆူၣ်ခုမး နကမၢမ့ၢ်ဝံၤဟးဆှၢန့ၢ်က့ၤဖုအီၤ တထံၣ်ဒုး ဝဲလဲၤလီၤတ့ၢ်နမုၢ်ဝါထီၣ်ဖီမ့ၤဝံၤဘျီဒုး ပှၤဝံဘုနၤဒ် လဲၤတုၤလၢချဲလီၤဟးက့ၤဝံဂ့ၤတဘျီခံနၤသၢနၤ ဟးက့ၤလူလီၤလဲၤ ဟးက့ၤလူလီၤလဲၤ ပှၤဒီးတၢ်ဟူးဒီးတၢ်န့ၣ် ဝဲဝံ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  ပှၤဘူၣ်ထီၣ်ညီလၢ်လၢ် တၢ်ဝံၤပူၤ တၢ်ဝံၤလံ တထံၣ်န့ၣ်ဒုး အကၢ်ဝံၤဘျီဒုးဝဲအိၣ် တထံၣ်န့ၣ်ဒုး အတၢ်ဝံၤဘျီဒုးဝဲအိၣ် အိၣ်အိၣ်တၢ်န့ၣ်ဒုး ပှၤတၢ်န့ၣ်ဒုးတုၤလၢ ပှၤလဲၤဆိးအီၣ်ကဲမိၢ်ဂ့ၤသူမိၢ်ဂ့ၤသၣ် ဟးက့ၤဝံလိဃ့ဒံသူဒံသၣ်ဒီဒူၣ်ဒီထၢ သံဂီၤယါန့ၣ် ပှၤလၢလဲၤအီၣ်တနီၤဒီးအီၣ် တထံၣ်န့ၣ်ဒုး အိၣ်ဝဲယၤဝဲဟးက့ၤလၢသံလၢဃုာ်ဘျီဒုး ပှၤ ဖံနုာ်ဟးက့ၤလံ, တုၤလၢဟံၣ်လံ, ထံၣ်န့ၣ်ဒုး ဟးက့ၤတုၤလၢသံးတုၤလၢဃုာ်လီၤဒုး, ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး, ဝဲဟးက့ၤတုၤဒုးဝဲအိၣ်လၢနထံၣ်န့ၣ်ဒုး, ဟးက့ၤတုၤအိၣ်ဘျီဒုး တဲဝဲဒၣ် ဖံဧၢ တဲဝဲဒၣ် အံၤဒုး ယဲဒၣ်ဒုး တဘၣ်ကိၢ်ဘၣ်ဂီၤဘၣ် အံၤဒုး, အိၣ်က့ၤလၢတကူၣ်လၢနယီၣ်ဒဲး နကၢၢ်သံယါန့ၣ် ပှၤကၢၢ်သံယါသိးနၤတထံၣ်နီတဂၤဘၣ် မၤဝံၤန့ၣ် ပှၤဖံအိၣ်တဂၤ ဖံသးပှၢ်တဂၤလီၤဒီး နဘၣ်ဆူနဘၣ်ယီၣ် အီၣ်စၢၤနဖံဒီးနတကျၢၤမုၢ်နံၤနံၤအိၣ်ဒီး နကထီၣ်လၢဒူပူၤ နကလဲၤဟးလၢသဝီပူၤလီၤဒုး ခီမ့ၢ်အိၣ်ဘၣ်, ဖံဒီး ဖံဧၢ, လၢဒူပူၤသဝီပူၤန့ၣ်ဒုး အခီမ့ၢ်တအိၣ်ဘၣ်ဒုး တဘၣ်လိၣ်တဲဘၣ် တဲဝဲဒၣ်အံၤဒုး, သးဝဲဒၣ်အံၤ သးမ့ၢ်လဲၤထီၣ်န့ၣ် သးဘၣ်သးခးမီကဲလီၤဒီး ခ့အခါတဘၣ်ခးပှၤ, တထံၣ်န့ၣ်ဒုး ဝဲလဲၤလၢချၢၣ်ခီၣ်ထံးန့ၣ် လၢဖုချၢၣ်န့ၣ် ဝဲလဲၤတကျိၤလီၤချၢၣ်ကျီကျီ တဲဝဲဒၣ်ဖုဧၢ တဲဝဲဒၣ်, သးကလဲၤထီၣ်ဟးလၢသဝီပူၤအံၤ, တဲဝဲဒၣ်သးကလဲၤဟးတပျၢ်နၤ တဲဝဲဒၣ်, ဒီးဖုထီၣ်ဒီးနလဲၤဟးဒီး နဘၣ်ဟဲတဲဒိးဒီးယၤဘျီဒုး တထံၣ်န့ၣ်ဒုး သးကလဲၤထီၣ်ဟးန့ၣ်ဒုး သးဖံတဟ့ၣ်လီၤဝဲသးစ့နီတဘ့ၣ်ဘၣ်န့ၣ် ဖုထီၣ်တလိၣ်ကျိၣ်လိၣ်စ့ဘၣ်, တၢ်နလဲၤထီၣ်ဟးလၢနတမူကျါနကိးကျါ နလိၣ်စ့ဧါ တထံၣ်န့ၣ်ဒုး ဝဲလဲၤလီၤန့ၣ်ဒုး လဲၤ လဲၤ လဲၤတုၤလၢ အဝဲဒၣ်ကျဲန့ၣ် တုၤလၢတကိးအိၣ်န့ၣ် တုၤလၢတကိးတကိးဒီးတၢ်မုာ်ဒီးမးပၢ်, တဲဝဲဒၣ်ခွါဧၢ တဲဝဲဒၣ်, အအံၤ နကလဲၤဖုလီၤ ဒီးသးဟဲဟးဝဲနအိၣ်အံၤ သးတမူတအိၣ် သးတကိးတအိၣ်ဘၣ် တဲဝဲဒၣ်လၢနအိၣ်အံၤဒုး မ့ၢ်ဘၣ်မၤဒ်လဲၣ် တဲဝဲဒၣ်, သးဟးယံာ်ယံာ်ဒီးသးဖံတဲ တဲဝဲဒၣ် ပကဘၣ်လဲၤလိၣ်စီၤပၤမၤဘူၣ်န့ၣ်လီၤ တဲဝဲဒၣ်, စီၤပၤမၤဘူၣ်မၤဘါန့ၣ် နွံနံၤနွံနၤဒုး သးလဲၤတသ့ဘၣ် တဲဝဲဒၣ်အံၤဒုး, သးမ့ၢ်လဲၤဒုးသးဖံအ့န့ဒီးသးဒီးလီၤအံၤဒုး, နဖံကအ့န့ သးဘၣ်က့ၤတဲဘၣ်ဆိသးဖံနၤ တဲဝဲဒၣ်, ယံာ်ဘျီဒုးဟးက့ၤ, ဟးက့ၤဘျီဖုချၢၣ်ကစၢ်စံၣ်လီၤတရီခိၣ်လၢမဲာ်ညါန့ၣ်, ဝဲဒၣ်လံ, လဲၤနကိးကျါဆါလီၤ, တဲဝဲဒၣ်သးလဲၤလၢသးတကိးကျါ, သးကဘၣ်လဲၤကွၢ်ဘူၣ်ဝဲ တသ့ဃီဒီးသးက့ၤတဲဘၣ်သးဖံ, မ့ၢ်က့ၤဒီးက့ၤဘျီဒုး ပှၤ တထံၣ်န့ၣ်ဒုး ဝဲက့ၤတဲဝဲဒၣ်ဖံဧၢ တဲဝဲဒၣ်သးတကိးကွဲသးနၤ တဲဝဲဒၣ်အံၤဒုး သးကဘၣ်လဲၤမၤဘူၣ်မၤဘါလၢပှၤစီၤပၤမၤဘူၣ်မၤဘါန့ၣ်ဒုး ဘၣ်လဲၤအီၣ်ဝံၣ်ဆူၣ်အီၣ်ဝံၣ်ဆၣ် မၤဘူၣ်မၤဘါမ့ၢ်ကျီညၣ်ပနါညၣ်မ့ၢ် ထိးမံၤညၣ်သ့ၣ်ညါဘၣ်အမျိုးမျိုးန့ၣ် သးတကိးတဲသးစီၤပၤမၤဘူၣ်ဒုး ပှၤ ဘၣ်လဲၤလီၤနၤထံၣ်န့ၣ်ဒုး တထံၣ်န့ၣ်ဒုး ဝဲမုၢ်ဆ့ၣ်ထီၣ်ဂီၤဘျီဒုး ဝဲဟဲထီၣ်နၤ ဟဲထီၣ်အဖု တရီခိၣ်လၢကျဲနၤဒ်န့ၣ် အဖု အဝဲဒၣ်ဖုချၢၣ်တဲ နကလဲၤလၢအံၤ ကလဲၤ ကလဲၤမၤဘူၣ်မၤဘါ, နမ့ၢ်လဲၤမၤဘူၣ်မၤဖုကဟ့ၣ်လီၤနၤ အဝဲဒၣ် စ့တသံး, ဒီးနကမၤမလဲၣ်ဖုစ့တသံးလီၤဘျီ ဒီးနလဲၤမၤဘူၣ်မၤဘါ နလဲၤတရဲၣ်ထံယါထံၣ်န့ၣ်ဒုး စ့တသံးအံၤ နမ့ၢ်လဲၤဆူမဲာ်ညါ နကဘၣ်ပှ့ၤအီၣ်ဒၣ်အတကိးဟဲအလီၢ်တဲဝဲဒၣ်, နပှ့ၤအီၣ်ဒၣ်န့ၣ် အဟ့ၣ်လီၤဝဲဒၣ်စ့တသံးလီၤ ကၠီၤထီၣ်လဲၤ ဒီးသးတၢ်ပာ်လံအတပီၢ်ဒီး အတလိၣ်ဘၣ်, ပှၤ တထံၣ်န့ၣ်ဒုးလဲၤလီၤနၤထံၣ်န့ၣ်ဒုး ဝဲလဲၤ ဝဲလဲၤတုၤလၢတကိးဘျီဒုး ပှၤခဲမၤဒုး ပကလဲၤထီၣ်ကွၢ်ဒီးဘူၣ်ကွၢ်ဒီးပှဲၤလၢကၠီၤလိၣ်ကၠီၤပၤအိၣ်န့ၣ်နၤ တဲဝဲဒၣ်အံၤဒုး, ပှၤထံၣ်န့ၣ်ဒုးလၢကီၢ်ဘၣ်ဒီးကၠီၣ်စၢ်သ့ၣ်ကအိၣ်လၢခံလၢပျၢၤယလီၤ ထံၣ်န့ၣ်တဲပျး သရၣ်ဝါထီၣ်လံ, ထံၣ်န့ၣ်ဒုးဝါထီၣ်လဲၤဝဲတုၤလၢ အဝဲဒၣ် စီၤပၤဟံၣ်န့ၣ် မုၢ်ဟါလီၤဘျီဒုး ပှၤမၤဘူၣ်မၤဘါတထံၣ်န့ၣ်ဒုး စီၤပၤဖိမုၣ် ပှၤ အဟဲလီၤတထံၣ်ဃီန့ၣ် ဒိၣ်တၢ်ဂ့ၤသံဝါလၢပၢၢ် အတကိးပၢ်န့ၣ်ဒုးန့ၣ် စီၤပၤဖိမုၣ်ဟဲလံ အဝဲဒုးကွၢ် ကွၢ်နာ်က့ဒုး တလိၣ်တမၤဃုာ်ဒံး တဲဝဲဒၣ် တၢ်လၢကၠီၤလိၣ်ကၠီၤပၤ မ့ၢ်တဲဂ့ၤနၤဂ့ၤလီၤ မ့ၢ်တဲသံနၤသံလီၤ မ့ၢ်တဲအၢနၤအၢလီၤ သးဝဲဒၣ်အံၤ ပှၤဒ်ဒီးစီၤပၤဖိမုၣ် လဲၤတုၤလီၤဒုး ပှၤမုၢ်ဟါလီၤကၠီၣ်နုာ်လီၤကၠီၤပၤ ဟးကွၢ်ဒၣ်ဝဲ ဝဲဝဲန့ၣ် ပှၤကဂ့ၤ ပှၤ စီၤပၤဖိမုၣ်ဒီးပျဲၢ်ဒီးဘီၣ်ဟးကွၢ်ဒၣ်ဝဲ ဝဲ ဟဲဟဲဟဲဘျီဒုး ပိၢ်တထံၣ်န့ၣ်ဒုး ဝဲဆ့ၣ်နီၤလၢပှၤကျါလီၤဆီတဂၤ စီၤပၤဖိမုၣ်ကွၢ်လီၤဒီးအၢဝဲ ပှၤတဂၤဒီးတမၤဘူးမူမၤဘူးကိးကိးကိးတဲ ပိာ်မုၣ်ပိာ်မၢၤစီၤပၤဖိမုၣ်ဟဲဆ့ၣ်နီၤလၢအဂီၤထံးန့ၣ်ဒုး လၢဖိၣ်ဃဲဂီၤထံး တဲဝဲဒၣ်တမ့ၢ်ဘၣ် အဝဲဒၣ်ခွါဖိ တဲဝဲဒၣ် ဒီးနၤတဂၤအံၤ တဲဝဲဒၣ်ပှၤကွၢ်ဒီးကၠီၣ်ကွၢ်ဒီးကၠီမးဒီးတမူဒီးတကိး နဲဒၣ်တဂၤအံၤဒုး နမၤမးတဂၤ ပှၤ တ တဲဝဲဒၣ်မိၢ်တအိၣ်ပၢ်တအိၣ်, အိၣ်တ့ၢ်ဂ့ၤဒီးဖံယါအံၤတၢ်တအိၣ်တလၢတပှဲၤဒီး တလိၣ်ဘၣ်, သးဝဲဒၣ်အံၤဒ်သိး နါကွဲၤကွၢ်လီၤ တဲစီၤပၤဖိမုၣ်ဒၣ်ဒ်လဲၣ်ဒီးန့ၣ်, တဲဝဲဒၣ် ခွါမုၣ်ဧၢ, တဲဝဲဒၣ် ပှၤတဲဝဲလၢထါတဖျၢၣ်, ထိၣ်ကံၢ်ဖိယူၤဖိယူၤရိ, တဲဝဲဒၣ်နါကွဲၤကွၢ်ဒီးယူၤဒၣ်တၢ်တဘ့ၣ်ဝဲ, သးကလဲၤတဲဒၣ်ဒီးတမုၢ်ဧၢ, တဲဝဲဒၣ်, အဒိၣ်န့ၣ် ဒ်စီၤပၤဖိမုၣ်တပဲာ်ဖးအီၣ်နီၤတၢ်ဘၣ်နၤလဲၣ်, ပှၤဒိၣ်န့ၣ်တအိၣ်ဒီးထံးဘၣ်, တဲဝဲဒၣ်ပှၤဖီၣ်န့ၣ်တအိၣ်ဒီးထံးဘၣ်, ကွံန့ၣ်ကဲထီၣ်စှဲၤသ့, စှဲၤန့ၣ်အကဲထီၣ်ကွံသ့လီၤ, တဲဝဲဒၣ်ခွါဖိၣ်ဃဲဧၢ လဲၤတဲကၢ်ဃီဒီးနတမူဒီးနတကိးဒီး အတကိးန့ၣ်တဲတၢ်ဒီး မူဒီးတကိးဒီးမုၢ်ကိၢ်မုၢ်, အဝဲန့ၣ်ဆ့ၣ်နီၤလၢတၢ်ဃၢန့ၣ် ပှၤထံၣ်န့ၣ်ဒုး, စီၤပၤဖိမုၣ်ဟဲလီၤတုၤဒီးပျဲၢ်ဒီးဘီၣ်ဖဲမလီၤ ပျဲၢ်သ့ၣ်ဘီၣ်သ့ၣ်တဲဝဲဒၣ်, ကွၢ်လၢပှၤတဂၤအံၤဒုး နၤတုၤကျၢၤပဆ့ၣ်နီၤတဲတကိးဒၣ် ပကွၢ်ဒီးကပအီၣ်ပယၤပာ်လီၤကထံၣ်န့ၣ်, ပှၤစီၤပၤဖိမုၣ်ပာ်လီၤဝဲဒၣ် ဒီးတဘျုးဒီးသ့ၣ်ဖံနၤထံၣ်န့ၣ်ဒုး ပှၤအီၣ်ပၢ်တကိးကွၢ်တမုာ်လၢၤဘၣ်နၤထံၣ်န့ၣ်ဒုး အတကိးပၢ်န့ၣ်ဒုး လဲၤပိာ်လီၤက့ၤအီၤန့ၣ်, နဖီၣ်သံနနၤသံပှၤစီၤပၤဖိမုၣ်ဘၣ်ဟဲတဲတၢ်ဒီးနၤပၢၢ်, ပှၤကွၢ်တမုာ်လၢၤနၤထံၣ်န့ၣ်ဒုး ပှၤထံၣ်န့ၣ်တဲတကိးဝဲဒၣ်ဒ် အဝဲတဲတၢ်ဘူၣ်ဘူၣ်တဘူၣ်ဘူၣ်ယဘၣ်, တၢ်ဝဲစီၤပၤဖိမုၣ်တဲအီၤ ခွါဖိၣ်ဃဲဧၢ, တၢ်တဲအိၣ်န့ၣ်တဲတခီ, တဲခီဒီးပအီၣ်ပယၤတဘျုး ပှၤယၤထီၣ်တဘျုး, ပှၤဝဲအီၣ်တဘူၣ်ဘၣ် ယစီၤပၤဖိမုၣ်တ့ၢ်လီၤညီတဘျုးလၢသဲသၣ်ကြဲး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 ဘျီတၢ်ယါအီၤတမီၤပှၤ, မ့ၢ်အတကိးပၢ်န့ၣ်ကွၢ်သးဟ့အီၤတဘီနၤ, နဖိၣ်ဃဲန့ၣ်ဆဲခိၣ်နဲပိာ်လၢပခံ ပစီၤပၤဖိမုၣ်ပတဲတၢ်တဘူၣ်နၢၤ တထံၣ်န့ၣ်ဒုးပှၤ, ထံၣ်န့ၣ်ဒုးပှၤတကိးဘၣ်န့ၣ်ဒုးတၢ်ကွၢ်, တဲ တဲတဲတၢ်ဝံၤဘျီဒုး ပှၤကွၢ်ဒီးကၠီၣ်ကွၢ်ဒီးကၠီၣ်တၢ်န့ၣ်ဒုး ပှၤတကွၢ်လၢကၠီၣ်လၢကၠီၣ် ပှၤကွၢ်ဖိၣ်ဃဲတဲတၢ်န့ၣ်ဒီးပျဲၢ်ဒီးဘီၣ်ဒီး ဒ်ဘျီဒုးအတကိးဘၣ်ဒုးသးဟ့အီၤလၢာ်လံ, ထံၣ်န့ၣ်ဒုးပှၤ အတကိးသးဟ့အီၤလၢာ်ဘျီဒုး ပှၤမ့ၢ်တထံၣ်န့ၣ်ဒုး တကိးပုၢ်ထီၣ်လံ ပှၤဝဲနက့ၤလၢကျဲဒုး ပကဘၣ်မၤသံဝဲလီၤ ထံၣ်န့ၣ် ဖိၣ်ဃဲတဂၤဒုး ပှၤတထံၣ်န့ၣ်ဒုး မုၢ်ဝါထီၣ်လံ ဘျီစီၤပၤဖိမုၣ်တဲ ခွါဖိၣ်ဃဲအီၤဘၣ်က့ၤထီၣ်မံယဲၢ် ပကွၢ်ဒီးတၢ်နဲထီၣ်ဒီး နကဘၣ်က့ၤက့ၤယၤ တဲဝဲဒၣ်, က့ၤတုၤလၢပှၤကွံမ့ၤအီၣ်မ့ၤဝံၤအီၣ်ထံဝံၤ တဲဝဲဒၣ်သးတကိးမ့ၢ်က့ၤဘျီဒုး သးဘၣ်က့ၤလီၤနၤ ထံၣ်န့ၣ် ပှၤမုၢ်ဆ့ၣ်ထီၣ်တမုၢ်ဝါထီၣ်ဘျီဒုး အတကိး ပှၤက့ၤပှၤတကိးလီၤဘၣ်, ထံၣ်ဒုးဝဲအိၣ်တီၢ်ဖဲန့ၣ်တဂၤဒ်န့ၣ်, ဝဲအိၣ်တီၢ်ဖဲန့ၣ်ဘျီဒုး ဒီးတဲဝဲဒၣ်ဒီးတကိးဘၣ်တက့ၤ ပှၤတဲအီၤ တမူသ့ၣ်တကိးသ့ၣ်ဟဲအီၣ်မ့ၤအီထံဝံၤမးက့ၤ ပှၤတဲဟဲအီၣ်မ့ၤအီထံဝံၤက့ၤအီၣ်မ့ၤ, ဖံဘျီဝဲလဲၤအီၣ်မ့ၤ ဒရၣ်လဲၤအီၣ်ဝဲမ့ၤဖိထံဖိဝံၤဘျီ အီၣ်ဝံၤဘျီဒုး ပှၤထံၣ်န့ၣ်ဒုးဘၣ်က့ၤ အီၣ်ထီၣ်ဒီးမိၢ်ဖိကွၢ်ဖိဘျီဒုး ဟးက့ၤလီၤသ့ၣ်န့ၣ် ဒရၣ်ဟးက့ၤ ဟးက့ၤ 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 တုၤလၢ ဒၢး ဒီးဖံတီ ဒီးကၢ်လီၤ ဒီးနလဲၤတၢ်ဒီးတမူဒီးတကိးနၤ က့ၤဒီးတထံၣ်လၢတကိးတဲဝဲဒၣ် တကိးဒီး ထံၣ်ကွၢ်ဒီးထံၣ်န့ၣ်ဒုးတထံၣ်ဘၣ် တဲဝဲဒၣ် ပှၤတထံၣ်န့ၣ်ဒုး ပှၤက့ၤတုၤအိၣ်ဝဲန့ၣ်ဒုး အိၣ်ယီၤဘုယီၤ ပှၤတကိးန့ၣ်သးတမုာ်အီၤဘၣ်န့ၣ် ပှၤမ့ၢ်တထံၣ်န့ၣ်သးမုာ်ဘၣ်ဒုး အတကိးတဂၤန့ၣ် မၢလီၤထီၣ်အီၤန့ၣ် ဝဲလဲၤနၤမုၢ်ဘျီဒုး တၢ်ဖီၣ်စၢထီၣ်ဝဲဒီးတကိးဒုး ဖီၣ်စၢထီၣ်ဝဲန့ၣ်ဒုး လဲၤမၤသံဝဲလၢ အဝဲဒၣ်တၢ်ဃၢၤန့ၣ် ဖိၣ်ဃဲသံ ဖဲန့ၣ်တလူၤကူ ပှၤမၤသံအီၤဝံၤဘျီဒီး အဖံလၢလီၢ်ခံအီၤဒီး အၢယလံၤဖိတဂၤဒီး လီၤမုၢ်လီၤမၢ် ဒီးမ့ၢ်အလဲၤကျဲပိာ်ဒီးဖုလဲၣ် နထံၣ်ဒုးပှၤအံၤ ယလံၤဖိတဂၤဒီးဖံကးန့ၣ် လဲၤထီၣ်ဖဲန့ၣ်ဒဲးန့ၣ်ဒုး ပှၤအံၤ ပှၤတထံၣ်ပှၤတသ့လၢၤဘၣ်ထံၣ်န့ၣ်ဒုး လီၤချၢၣ်ကစၢ်တယၤတၢ်တဘၣ်လၢၤယဘၣ်ဘၣ်ဒီး ပှၤထံၣ်န့ၣ်ဒုးလၢ ဖိၣ်ဃဲသွၣ်ခိၣ်အဃံကိပူၤန့ၣ်နၤ အဝဲဟဲမဲထီၣ်ဒီးဖီတမူလါတခိၣ်န့ၣ်မ့ၢ်ဂ့ၤအီၤညါန့ၣ် တထံၣ်န့ၣ်ဒုး ပှၤ မ့ၢ်ပှၤလဲၤတထံၣ်ပှၤတထံၣ်ဘၣ် ပှၤလဲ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 ၤ အါစုအါဘျီပှၤလဲၤဘၣ်န့ၣ်နၤ ပှၤလဲၤထံၣ်ဝဲဒၣ်ဖီတခိၣ်န့ၣ်ဒုး မၤအဂ့ၤဂ့ၤဝါဝါတၢ်ဒုး တထံၣ်န့ၣ်ဒုး ပှၤဟးတဲတၢ်န့ၣ်ဒုး တထံၣ်န့ၣ်ဒုး ဟူဝဲလၢ အဝဲဒၣ် စီၤပၤဖိမုၣ်နၢ်နၤထံၣ်န့ၣ်ဒုး ပှၤတဲဖီအိၣ်လၢန့ၣ်တခိၣ်ဒုး ပှၤလဲၤမၤဒီး ပှၤလဲၤတုၤအဂီၢ်ထံးန့ၣ် ပှၤလဲၤမ့ၢ်ဘူးထီၣ်ဒုး ပှၤမ့ၢ်လဲၤခူၣ်ပှၤတဲဘၣ်ခံန့ၣ်ဒုး ပှၤလဲၤပှၤတထံၣ်လၢၤဘၣ်, ဖီပိၢ်န့ၣ်ဒုး မ့ၢ်ဖီပိၢ်ယါလဲၣ် ပှၤမ့ၢ်တလဲၤ ဖီယိယိန့ၣ်ဒုး အဝဲအိၣ်နၤဖျါနၤဒ်န့ၣ်, တၢ်လီၢ်န့ၣ် ပှၤလဲၤဆဲးနီၣ်လီၤဒုး ပှၤဒ်န့ၣ် အတကိးဒုးကွၢ်ဟုၣ်ဝဲပ့ၤပ့ၤ နၤဒုးဖိၣ်ဃဲလီၤဖီခိၣ်ဒုးဘၣ်ဒီး ကွၢ်ဒ်န့ၣ် ဒ်သိးလၢပှၤစီၤပၤဖိမုၣ်ဘျီဒုး လဲၤကွၢ်ဝဲနၤပၢ် အမ့ၢ်ဖီခိၣ်ဒုး ဖီဂ့ၤသံဖီဝါလၢနၤ ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲဒၣ်ဆဲးနီၣ်ပာ်စၢၤဖဲအခီၣ်ထံးန့ၣ်, ဒ်န့ၣ်ဒုး အပျဲၢ်အဘီၣ်ဆဲးနီၣ်ဝဲခီၣ်ထံးဘျီဒုး ပှၤသးကက့ၤခူၣ်, ပှၤတဲအီၤဝဲဟဲလၢဆံလၢခွံ, ပှၤကက့ၤခူၣ်န့ၣ် ပှၤကမၤန့ၣ် နဘၣ်တဲဧါ, တဲဝဲဒၣ်ပှၤက့ၤခူၣ်ပှၤကမၤအီၣ်ဒီးကသ့ဒီးဒံးလီၤ တဲဝဲဒၣ်, နဲဒၣ်လၢနကမၤထီၣ်တဘျီဒုး ကန့ၢ်ဧါ, တဲဝဲဒၣ်ပှၤဟဲလၢဆံခွံပှၤထံၣ်လၢၤဘၣ်, ပှၤန့ၣ်ဒုးပှၤလဲၤပှၤထံၣ် အစီၤပၤဖိမုၣ်ထံၣ်, ပှၤခူၣ်ထီၣ်န့ၢ်ဝဲကနၤ, တၢ်ထံၣ်န့ၣ်အပျဲၢ်အဘီၣ် ခူၣ်ထီၣ်န့ၢ်ဝဲန့ၣ် ဟးက့ၤတုၤဝဲလၢအဟံၣ်နၤဒ် ဟးက့ၤတုၤလၢအဟံၣ်ဒီး တထံၣ်န့ၣ်ဒုးပာ်ဝဲလၢ အကရၢၢ်ပူၤအလီၢ်မံခိၣ်န့ၣ်နၤ တ့ၢ်ပာ်န့ၣ်လၢ အဒီခိၣ်ဂၤ, ဖီတခိၣ်န့ၣ်ဒုး ဒိၣ်ထီၣ်ဝဲတစဲးကဲး, ဟဲတစဲးကဲးနၤတ့ၢ်ဒုး ဒိၣ်ထီၣ် ဒိၣ်ထီၣ်ဘျီဒုး ပှၤတ့ၢ်န့ၣ်လၢ လၤကပီၤကျါန့ၣ် တ့ၢ်ဒုး စီၤဖိမုၣ်န့ၣ် ကိးလၢအလီၢ်မံအဟံၣ်ပီၤအိၣ်န့ၣ်, ကွၢ်လီၤတၢ်လၢ အဖီန့ၣ် ဝဲထံၣ်လၢ ခွါဖိၣ်ဃဲန့ၣ် လိာ်ကွဲလၢဖီခီၣ်ထံးန့ၣ်နၤ ဝဲကွၢ်လီၤအီၤ တၢ်ဒုး ခွါဖိၣ်ဃဲဒုး မၤဟံၣ်အဃီပူၤလဲၣ်, တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲသ့ၣ်ညါန့ၣ် ခွါဖိၣ်ဃဲဂၤ ဟဲစံၣ်လီၤလၢဖီနမူလါတဖိးကိးပူၤဒုး တထံၣ်န့ၣ် ပှၤတထံၣ်န့ၣ် ဝဲဟးကၠါလီၤန့ၣ်, ဝဲတထံၣ်န့ၣ်ဒုးလၢ အံၤဝဲလဲၤဟးဟးဟးကၠါဒီးပျဲၢ်ဒီးဘီၣ်တုၤဝဲလၢ ပဝဲဒၣ်တကိးတၢ်အိၣ်န့ၣ် တဲဝဲဒၣ်တၢ်ဟံၣ်အိၣ်ဒံးလၢညါန့ၣ်, အံၤဘျီလဲၤကးလဲၤကးလဲၤကးဝဲဒၣ်န့ၣ် တုၤလၢဟံၣ်လၢညါန့ၣ် လဲၤကးဝဲတုၤဘျီဒုး လဲၤကွၢ်အၢဖံဧၢ, အဖံဃီဒုးကိးဆၢထီၣ်ဘၣ်လဲၣ်လံၤမုၣ်, အံၤပှၤကၠီဖျိကၠီပၤဖိမုၣ် ဟဲမုာ်တၢ်ဒုး ကၠီလိၣ်ကၠီပၤဖိမုၣ်ဟဲကၠါအံၤဒုး ပှၤပကဘၣ် ဖံခွဲလီၤဝဲဒၢးပူၤသဲးမနုၤသဲးဘျီဒုး ဆ့ၣ်နီၤလဲၤတဲအီၤ ပာ်လီၤဝဲတဘျုးသ့ၣ်ဖံးနၤ တဲဝဲဒၣ်ဖံဧၢ, ဒီးမ့ၢ်နၤလၢညါန့ၣ် မ့ၢ်နလံၤန့ၣ် အိၣ်တဂၤဧါ, သးလံၤခွါန့ၣ် အိၣ်တဂၤ, နထံၣ်ဒုးသးလံၤခွါအိၣ်တဂၤန့ၣ်ဒုး ပှၤ သးမၢအီၣ်တၢ်န့ၣ် သးစံးကၢၣ်အီၤစံးကၢၣ်တၢ်န့ၣ် သးမၢအီၣ်တၢ်န့ၣ်လီၤနၤ တဲဝဲဒၣ်အံၤဒုး သးတၢ်လီၤမုၢ်လီၤမၢ်လၢာ်လံ, တဲတၢ်လဲၤထီၣ်လၢသးတကိးအိၣ် တုၤမုၢ်မဆါနံၤညါခဲဒုး တထံၣ်ဟးက့ၤဘၣ် တဲဝဲဒၣ်. တၢ်လၢနလံၤန့ၣ် လၢအဝဲဒၣ်မ့ၢ်အဆ့က့အထဲက့လၢ ညါညါကတၢၢ်အကူဝဲန့ၣ် မ့ၢ်တၢ်အိၣ်ဒံးဧါ, တၢ်အိၣ် အဖံနဲၣ်ထီၣ်ပျးဘျီဒုးပှၤ အီၤတဂၤဃီ တထံၣ်န့ၣ်ဒုး ပှၤ ဝဲစံးကူၣ်တၢ်တဘၣ်နၤ ဖီတခိၣ်န့ၣ်ဒုး ဝဲတဲတကိးတၢ်ဘျီဒုး အိၣ်အီၣ်မ့ၤအီထံဝဲန့ၣ်ဖံန့ၣ် ဘၣ်တဲအီၣ်ဘျံးခိၣ်ဟးက့ၤထီၣ်နၤ ဟးက့ၤတုၤဝဲလၢအဒၢးန့ၣ်ဒုး ဝဲဆိကမိၣ်ဒုး ဖံတဂၤဒုးအလံၤခွါတဂၤန့ၣ် ဘၣ်ဒီး ဘၣ်ကူၣ်ထီၣ်ဖးလီၤဒ်လဲၣ်န့ၣ်ဒုး ပကူၣ်ထီၣ်ဒုး ဝဲကူၣ်ထီၣ်တဘၣ်နီတလိၣ်ဘၣ် စီၤပၤဖိ အပျဲၢ်ဘျီတဟါန့ၣ် ဝဲကိးမံဝဲဒၣ်အပျဲၢ်လၢအဂီၤထံးန့ၣ် ခံဂၤသၢဂၤ ဝဲကိးမံဝဲလံ တထံၣ်န့ၣ်ဒုး အတၢ်ဟဲထီၣ်မံဒီးန့ၣ် တဲဝဲဒၣ်ပကွၢ်တကိးဖီ တဲဝဲဒၣ်ဟါညါ ဘၣ်လၢလါပှဲၤန့ၣ် တထံၣ်န့ၣ်ဒုး ဝဲကွၢ်တကိးဝဲဖီန့ၣ်လွံၢ်ဂၤန့ၣ် ကွၢ်တကိးဝဲဖီတခိၣ်န့ၣ်ဒုး ကွၢ်ဖဲလီၤလံ တထံၣ်ဂၤ လါကပီၤကျါန့ၣ်ဟဲလီၤလံ ဒီးခွါဖိၣ်ဃဲတဂၤန့ၣ် တဂၤဃီ မ့ၢ်ကလဲၣ်မ့ၢ်လဲၣ် တဲဝဲဒၣ် တထံၣ်န့ၣ်ဒုး ဝဲကွၢ် ကွၢ်ကွၢ်န့ၣ် ခံဂၤသၢဟါဘျီဒုး တယာ်ဝဲမ့ၢ်သီၣ်ထီၣ်ဘျီဒီး ဖီတခိၣ်န့ၣ် ထံၣ်က့ၤဖီတခိၣ်န့ၣ် ပှၤတဂၤတထံၣ်လၢၤ မ့ၢ်ဟူးထီၣ်သီၣ်ထီၣ်ဘျီအဝဲ မ့ၢ်ဘၣ်မၤဒ်လဲၣ် တၢ်န့ၣ်ဒုး အံၤဘျီဒုးဖးပျဲၢ်အိၣ် ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဖးပျဲၢ်အိၣ် ပှၤကကူၣ်ထီၣ်ဖးလီၤဘၣ်ဒ်လဲၣ် နမၤကူၣ်တသ့ဘၣ်န့ၣ် ဒ်သိးလၢသရၣ်အိၣ်တဂၤန့ၣ် ပှၤတၢ်ဒုး ဖုချၢၣ်ဒုး သ့ၣ်ညါလံ ဝဲဒၣ်ပျံၤ တနၤမုၢ်န့ၣ် ဖုချၢၣ်အိၣ်လၢ အဝဲဒၣ် အချၢၣ်န့ၣ်ဘျီဒုး ပှၤဝဲသ့ၣ်ညါအလံၤဖိၣ်ဃဲန့ၣ်သံလၢန့ၣ်ဘျီဒုး ဖုချၢၣ်န့ၣ်ဟးကွၢ်ဒၣ်ဝါဝါ, ဖုချၢၣ်န့ၣ်ဆဲးဒိၣ်ထီၣ်သးဒီးကွၢ်လီၤအီၤ လံၤဖိၣ်ဃဲအိၣ်လၢ အံၤမတၤဒုး ဖုချၢၣ်မုၢ်နၤခီဒုး စီၤပၤဖိမုၣ်တဂၤန့ၣ်ဒုး ပှၤတထံၣ်န့ၣ်ဒုး မံဘၣ်သးတယိာ်ဘျီန့ၣ် ဖုချၢၣ်လဲၤယိာ်လီၤသးထဲးန့ၢ်ဝဲဒၣ်ဖီဘျီဒုး ကၠီထီၣ်ဝဲလီၤဒုး ဟးက့ၤနၤတ့ၢ်န့ၣ်, ဟးက့ၤပာ်လီၤလၢန့ၣ်ဘျီဒုး ဖုချၢၣ်အူဒီးထံန့ၣ်တ့ၢ်န့ၣ်ဒုး အူဖှံ အူဖှံဝဲတၢ်ဃံတကုာ်န့ၣ်သ့ၣ်ညါဘၣ်, အူဖှံ အူဖှံ အူဖှံဝဲဒုး ပှၤတၢ်လံၤဖိၣ်ဃဲဒုး ဖီတခိၣ်ဒီးတထံၣ်လီၤအိၣ်, တၢ်မ့ၢ်အဖံတံၢ်က့ၤဝဲဒုး ဖုချၢၣ်လဲၤဆီမ့ၢ်ဖံသူၣ်ခုဖံသးခုနၤ, တဲဘၣ်န့ၣ်ဒုး ပှၤဒ်သိးလၢ ပှၤစီၤပၤဖိမုၣ်ဂၤဒုး ဖုသ့ၣ်နီၣ်ဒုး တထံၣ်လၢဖီတခိၣ်န့ၣ်လၢၤဘၣ်, တထံၣ်န့ၣ်ဒုး တထံၣ်လၢဖီတခိၣ်ဘၣ်ဒုး ကးဝဲဒၣ်အပျဲၢ်အဘီသ့ၣ် မ့ၢ်သုဟဲထဲးအီၣ်ဟုၣ်တဂၤ, ကးဒူပူၤသဝီပူၤ ခူပူၤဝ့ၢ်ပူၤ ပှဲၤခူပူၤဝ့ၢ်ပူၤန့ၣ်ဒုး ရှဲ ပှၤတလဲၤထဲးနီတဂၤဘၣ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖုချၢၣ်ဒုး ပှၤတထံၣ်န့ၣ်ဒုး ပှၤဖံထံၣ်ဝဲဒၣ်အလံၤဒုး ကးသူၣ်ခုသးခုဝဲနၤ တထံၣ်န့ၣ်ဒုး ပှၤဒ်သိးလၢပှၤစီၤပၤဖိမုၣ်ဂၤဒုး တထံၣ်လၢဖီတခိၣ်ဘၣ်ဒုး အီၣ်မ့ၤတဝံၣ် အီၣ်ထံတဝံၣ်လၢၤဘၣ် နမ့ၢ်အပၢ်ဒုးသူၣ်ကိၢ်သးဂီၤနၤ တထံၣ်န့ၣ်ဒုး ပှၤသူၣ်ကိၢ်သးဂီၤဒုး မ့ၢ်မၤဒ်လဲၣ်နၤ တထံၣ်န့ၣ်ဒုး ပှၤစီၤပၤဖိမုၣ်န့ၣ် တနံၤဒီး လီၤဘဲတကဲးကဲး, တနၤဒီးလီၤဘဲတကဲးကဲးနၤ ပှၤအမိၢ်မၢအီၣ် တအီၣ်မ့ၤ မိၢ်မၢအီထံ တအီၣ်ထံနၤ တထံၣ်န့ၣ်ဒုး ပှၤတအီၣ်လၢမ့ၤအီၣ်လၢထံလၢၤဘၣ်, ကိးသံအသးလၢမ့ၤလီၤနၤ, တထံၣ်ဝဲဒၣ်ဖီတခိၣ်လၢၤဘၣ်ဒုး တထံၣ်ဖီတခိၣ်လၢၤဘၣ်ဒုး ကိးသံလီၤသးလၢမ့ၤဘျီဒုး ဖိဒုး ပှၤစံးကူတၢ်တဘၣ်ဘၣ်, တထံၣ်န့ၣ်ဒုး ပှၤတၢ်ကိၢ်တၢ်ဂီၤဘၣ်ဒီးလၢ ဖုချၢၣ်ဒီးပှၤအံၤ မ့ၢ်တလဲၤထဲးဖီဝဲဒီးဝံၤလီၤ သးဝဲဒၣ်အံၤ အိၣ်လၢချၢၣ်ဒီးသ့ၣ်စှၤတယါန့ၣ် တထံၣ်န့ၣ်ဒုး ဝဲအိၣ်လၢမုၢ်မနၤခီန့ၣ်န့ၣ်ဒုး လၢစီၤပၤဖိမုၣ်အနၢ်ပူၤန့ၣ်နၤ ပှၤတဲဝဲဒၣ် လံၤမုၣ်ဧၢ, တဲဝဲဒၣ်အံၤဒုး နမ့ၢ်မၤဘူၣ်ဒၣ်ဒုး နဖီတခိၣ်န့ၣ်ဒုး နကထံၣ်က့ၤ, တဲဝဲဒၣ် နမ့ၢ်တမၤဘူၣ်ဒၣ်ဘၣ်ဒုး နဖီတခိၣ်ဒုး နတထံၣ်က့ၤလၢၤဘၣ်, တဲဝဲဒၣ်အံၤဒုး ပှၤဝဲဒၣ် မံမီၢ်ပျီတီဒၣ်ဒီး ဖုသ့ၣ်ညါညီဖြၣ်ကလာ်ဒုးအီၤန့ၣ်ဒုး ပှၤတဲညီ အပျဲၢ်အဘီၣ်န့ၣ် ပှၤအံၤ တဲဝဲဒၣ် အပျဲၢ်သ့ၣ်ဘီၣ်သ့ၣ်ဧၢ သးမိၢ်သးအီၣ်မးလၢမ့ၤ ပှၤအပျဲၢ်အဘီၣ်ဃုထီၣ်ခွဲးလီၤ. ဘျီဒုး ပှၤတထံၣ်ပှၤလဲၤထီၣ်တဲဘၣ်လၢအမိၢ်ပၢ်ဒီး အမိၢ်ပၢ်သူၣ်ခုသးခု တဲဝဲဒၣ်အံၤဒုး သးကတဲတၢ်တမံၤ အံၤဒုး တဲဝဲဒၣ် သးမ့ၢ်တဲတၢ်ဒုး သုကနၣ်အီၤသ့ၣ်ညါဘၣ်. နဘၣ်မၤဘူၣ်တၢ် တဲဝဲဒၣ် မ့ၢ်မၤဘူၣ်တၢ်ဒုး သးဖီခိၣ်ဒုးထံၣ်က့ၤလီၤနၤတထံၣ်န့ၣ် ဝဲတဂၤဃီဒုး ပၢ်ဃီဒုး ပၢ် တထံၣ်န့ၣ်ဒုး မၤပျဲၢ်ဟးဆဲးလံာ်ဆဲးလဲၢ်မၤဘူၣ်မၤဘါသုနၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် မၤဘူၣ်မၤဘါ ပှၢ်ဖိၣ်ဃဲနၢ်ဟူထီၣ်လံနၤ အါ စီၤပၤမၤဘူၣ်မၤဘါနၤဧၢ တထံၣ်န့ၣ် အါ တထံၣ်န့ၣ်ဒုး ဖုချၢၣ်တဲအီၤ တၢ်လံၤဧၢ တထံၣ်န့ၣ် ပှၢ်ပကလဲၤမၤကွၢ်ဒိးဘူၣ်လၢပှၤစီၤပၤဝ့ၢ်နၤ မၤဘူၣ်မၤဘါနၤဝဲ ပှၤမ့ၢ်တထံၣ်ဒုး အဘၣ်လဲၤဝဲယအဖံတီၢ် ပှၤကၢၢ်သံလဲၤဒီးလံအီၤ ခဲကီး နကဟးဖျိးဟးမှံၤလၢပှၤဒူပူၤပှၤသဝီပူၤ ပှၤတထံၣ်သ့နၤဘၣ်အံၤ နကွၢ်လီၤမူလီၤမၢ်ဒၣ်အံၤ အနံၣ်ဘူးကန့ၢ်လၢအနံၣ်အီၤ ပှၤတထံၣ်န့ၣ်ဒုး အဘၣ်လဲၤ ပှၤတထံၣ်န့ၣ်ဒုး ဖုချၢၣ်တဲအီၤလဲၤအံၤ ဖုကဟ့ၣ်လီၤနၤ အဝဲဒၣ် ပသံးတဘိအံၤ နမ့ၢ်လဲၤန့ၣ်ဒုး ဒ်သိးနတမူတကိးမၤနၢၤအီၣ်ဃီၣ်နၤတန့ၢ်ဘၣ်အံၤဒုး သိးထီၣ်သးပသံး လဲၤသိးထီၣ်ဖုချၢၣ်ပသံးလဲၣ် တထံၣ်န့ၣ်ဒုး ပှၤတထံၣ်န့ၣ်လဲၤဒ်အီၤန့ၣ် ပှၤတကိးတ့ၢ်အီၤနၤ ဝ့ခွါဧၢ နကလဲၤဖဲလဲၣ် အါ ဘၣ်လဲၤလၢစီၤပၤမး အါ ဒီးပကလဲၤဝဲက့ယၤတထံၣ်န့ၣ်ဒုး ပှၤတထံၣ်န့ၣ်အတကိးဒုး ပှၤဒုးမၤသံတသံဘၣ် တကိးလူၤဆီမုၢ် က့ၤအီၤလံနၤတထံၣ်န့ၣ်ဒုး ပှၤ န့ၣ်ဒုးလဲၤလီၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤလဲၤစီၤပၤဖိမုၣ်ဒုး အိၣ်ခိးကွၢ်ဝဲအဖီတခိၣ်န့ၣ် နၤတထံၣ်န့ၣ်ဒုး ပှၤမ့ၢ်ပှၤကွံမ့ၢ်ကွံတံၤဘူၣ်ဘၣ် ဂဲၤဘၣ်ဘျီဒုး ပှၢ်ဖိၣ်ဃဲလဲၤကွၢ်ဒီးကက့ၤနၤဒ်န့ၣ် လဲၤထံၣ်နီၤဒီးလၢအလီၢ်န့ၣ် ဃဲကလါ အထဲတကွဲးလီၤလီၤ ပှၢ်ဒုး ပှၤစီၤပၤဖိမုၣ် ဟဲလီၤဘျီဒုး ဝဲကံၣ်ပလဲၤကံၣ်အိၣ်ခိးသူၣ်တၢ် တထံၣ်န့ၣ် ဝဲကံၣ်အိၣ်ခိးသူၣ်တၢ် ဒုးလီၤဒုး ပှၢ်လၢမုၢ်ဝါထီၣ်လံ ပှၤကွံမ့ၤကွံထံဒုး စီၤပၤဖိမုၣ်ဒုးကမံလၢ် ပှၢ်တထံၣ်န့ၣ်ဒုး ဘၣ်လၢ ပှၤကွံမ့ၤစီၤပၤဖိမုၣ်ဟဲလီၤကွံမ့ၤကွံထံဘျီဒုး ပှၢ်မ့ၢ်ထံၣ်န့ၣ်ဒုး ဘၣ်ကိၢ်ဘၣ် ဝဲလဲၤအီၣ်မ့ၤဒီးနပှၤထံၣ်န့ၢ်ဝဲအတီၤန့ၣ်တထံၣ်န့ၣ် ပှၢ်တထံၣ်ဒုး စီၤပၤဖိမုၣ်အီၤတဲလိာ်သးဒီး ခွါဧၢဒီး မ့ၢ်နလဲၤနက့ၤဖုလဲၣ် ယထံၣ်မးနၤလၢဖီတခါအံၤအကိာ်ပူၤဒီး ဖီခိၣ်နလဲၤတၢၤဖုလဲၣ် တဲဝဲဒၣ် အါ ဖီခိၣ်မ့ၢ်ယါလီၤ တဲဝဲဒၣ် ယဖုမၤန့ၣ် ကွၢ်ကွၢ်အံၤ နမ့ၢ်မိၣ်သးထံၣ်ဖီအံၤ ယစုအံၤအိၣ်လီၤ ကွၢ်ဝဲကွၢ်ဖီခိၣ်ဆဲးထီၣ်သးကနၣ်ဒီး အိၣ်လၢ ကွၢ်ထံၣ်န့ၣ်ဒုး စီၤပၤဖိမုၣ်ဒုး ကွၢ်ပှၤဝဲဒုး ပှၤမုၢ်နီၢ်နၤဧၢ တထံၣ်န့ၣ်ဒုး တဲဝဲဒၣ်နသးကက့ၤဆံးယံာ်လဲၣ် တဲဝဲဒၣ် အါ အီၣ်မ့ၤအီထံဝံၤဒုး ပကဘၣ်က့ၤလီၤ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး စီၤပၤဖိမုၣ်ခီချံးထီၣ်ပာ်ဒီး အကူဒီးအသိးကနၣ်နၤ အံၤဒီးဖိမုၣ်ကလဲၤဖုလဲၣ် အါလဲၤဘၣ်လံ တထံၣ်ဃီဒုးလဲၤပျးဖိၣ်ဃဲခံနၤဒုး လဲၤပျးဝဲပှၤဖိၣ်ဃဲခံဘျီဒုး ပှၢ်တထံၣ်လဲၤတုၤဝဲလၢ အဝဲဒၣ်ပှၤဖံအိၣ်ဘျီဒုး အါပှၢ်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  တထံၣ်အံၤဒုး လဲၤတုၤလၢဖံအိၣ်လံ တ့ဒုးပှၤအံၤ တ့ဒုးဟဲပိာ်စၢၤ ဒီးကလံၤဖိဧၢ နကလဲၤထီၣ်ဒီးစီၤပၤဖိမုၣ် စီၤပၤဖိမၢၤဒီးဒုး အအံၤဒုးနကမၤဒီးဒ်လဲၣ် အအံၤဒုး ကဲကိးပှၤကၠီၤလိၣ် ပှၤစီၤပၤမ့ၢ်တဲဆူးတဲဆါနၤဒုး ဝဲဒုးတပၣ်ဒီးယၤဘၣ် ကလံၤဖိဧၢ အါ တဘၣ်ကိၢ်ဘၣ် တထံၣ်ညါခဲဒုး တဲဝဲဒၣ်တဘၣ်ကိၢ်ဘၣ်ဂီၤဘၣ်အံၤ တဲဝဲဒၣ်ယဖံဧၢ ပှၢ်တထံၣ်န့ၣ်ဒုး အဖံဂီၤဒုးမၤတဘၣ်လၢ ထံၣ်န့ၣ်ပှၤစီၤပၤဒုးသးဖိမုၣ်မ့ၢ်တသံဘၣ်ဒ် ကဲလီၤ ဖိၣ်ဃဲအဆဲခိၣ်ဧါဒုး မၤတဘၣ်ဘၣ် သးကဖျီတံၢ်တံၢ်လီၤ တထံၣ်န့ၣ်ဒုး သးဖိမုၣ်မ့ၢ်အိၣ်ဘၣ်လၢ တထံၣ်န့ၣ်ဒုး ဒ်သိးလၢ အဝဲဒၣ်စီၤပၤန့ၣ်ဒုး အဝဲဒၣ်တဲဝဲဒၣ်ဖိမုၣ်ဧၢ တဲဝဲဒၣ်နတၢ်ဟဲဝံဖဲန့ၣ်ဒုး နကဘၣ်ဝံဖဲန့ၣ် တထံၣ်န့ၣ်ဒုး နမ့ၢ်တသံဘၣ်ဆါဘၣ် နမ့ၢ် အဝဲဒၣ် တဘၣ်ဘၣ်ဘျိးဘၣ်ဒါဘၣ်န့ၣ်ကဲလံ နမ့ၢ်အိၣ်ဆူၣ်အိၣ်ချ့ဘျီဒုး ပှၤအဖိမုၣ်န့ၣ်ဒုး ဖျီကွံာ်ဝဲဒီးဖိၣ်ဃဲတဂၤလၢနၤ တထံၣ်န့ၣ်ဒုး ဖျီကွံာ်ဝဲဘျီဒုး ပှၤတထံၣ်န့ၣ်ဒုး အဝဲစီၤပၤန့ၣ်အိၣ်ဖျီဝဲဝံၤဘျီဒုး ဖျီဝဲဝံၤဘျီဒုး ပှၤတထံၣ်န့ၣ်ဒုး ဖိၣ်ဃဲန့ၢ်ထီၣ်ဘၣ်ဝဲဒီးအမါလၢစီၤပၤဖိမုၣ်န့ၣ်ဒုး မ့ၢ်ပှၤဟဲတဲဆါအီၤ နဃးအုၣ်သံ နလၤအၢသံ နကလဲၤန့ၢ်ထီၣ်နဖိနမါဒီးစီၤလိၣ်စီၤပၤ မ့ၢ်နတၢ်ဝံခါဒုးဖး ပဝဲမးပအိၣ်ဒီး ကသ့ၣ်အိၣ်ဒီးကဆီ ပတန့ၢ်ဘၣ်ဘၣ် တဲဝဲဒၣ် ပှၤတထံၣ်န့ၣ်ဒုး ဖိၣ်ဃဲအီၤသ့ၣ်ညါလဲၣ်နၤ သးတၢ်ဝံဒီးသးကစၢ်လီၤနၤ တထံၣ်န့ၣ် ပှၤတဖုချၢကွၢ်လီၤဘျီဒုး အါ ဖုချၢကွၢ်လီၤလံ ပှၤဝဲဒုး န့ၢ်ဘၣ်ဒီးစီၤပၤ စီၤပၤအီၤဒုးတၢ်ဖိမ့ၢ်တသံဘၣ်ကဲလီၤဒီး ဖျီဝဲဒ်န့ၣ်ဘျီဒုး ပှၤတထံၣ်န့ၣ်ဒုး ဝဲန့ၢ်ဘၣ်ဒီး ဖိၣ်ဃဲလံ တထံၣ်န့ၣ် ပှၤတ့အီၤဖျီဝံၤဘျီဒုး ဝဲအိၣ်လီၤ တထံၣ်န့ၣ်ဒုး အိၣ်ဒၣ်န့ၣ်ဒုး ယံာ်ထီၣ်ထီထီၣ်လံက့ၤဘၣ်ဒီး ဖိၣ်ဃဲန့ၣ်ဒုး မၤအဝဲဒၣ်သံၣ်မၤဃုာ်န့ၣ် အီတလၢာ်အီၣ်ဘၣ်တကၠီက့ၤဘၣ် တနၤပက့ အမါန့ၣ်နာ်က့ စီၤပၤဖိမုၣ်နာ်က့ အီၣ်တလၢာ်အီတကၠီက့ၤဘၣ်ဒီး ပှၤတထံၣ်န့ၣ်ဒုး ဖိၣ်ဃဲန့ၣ် ပှၤစီၤပၤဖိမုၣ်ဟဲအိၣ်ဒီးယၤဝဲ ဘုဖိဟုဖိအီၣ်လၢ အီၣ်လၢကိၣ်ဆဲးညၣ်ယဲၢ်လၢ တၢ်ဖံးတၢ်ညၣ်ဃီဒုး ပှၤဝဲမၤတဘၣ်နၤ တထံၣ်န့ၣ် ပှၤတထံၣ်န့ၣ်ဝဲလဲၤလၢ အဖုချၢအိၣ်န့ၣ် တထံၣ်န့ၣ် အဝဲလဲၤလၢအဖုချၢအိၣ်န့ၣ် တဲဝဲဒၣ်ဖုချၢဧၢ, တဲဝဲဒၣ်ယအီၣ်ဒၣ်ယမါအီၣ်လၢအိၣ်လၢအကူအဝ့ၢ်, အီၣ်တၢ်အီၣ်လၢအဂ့ၤ, ဒီးတဟဲအိၣ်ဒီးယၤဒီးအီၣ်မးမ့ၤ ဒ့ၣ်ဖိညၣ်ပီၢ်ဒီးအီၣ်ဘၣ်ဘျီဘျီ, မ့ၢ်လဲၤဃုအီၣ်ဃးအီၣ်, မ့ၢ်လဲၤဒီးအီၣ်ဘၣ်ဘျီဘျီနၤ တဲဝဲဒၣ်လၢလၢဘၣ်အအံၤဒုးမၤဒ်လဲၣ်, နၤတဲဝဲဒၣ်အံၤဒုး အါ, သးတသ့ၣ်ညါက့ဘၣ် တဲဝဲဒၣ်, အအံၤ, ယကတဲနၤ, ဖုကဟ့ၣ်လီၤနၤ အဝဲဒၣ် အဝဲပသံးတဘိအံၤ ပသံးတဘိအံၤဒုး လၢယသိးခါဒုး ပသံးဝဲဒုး တၢ်ကူၣ်ဘၣ်ကူၣ်သ့ တၢ်ခဲလၢာ်အိၣ်ခဲလၢာ်လီၤ. နအီၣ်နကိးဒၣ်ဒီးတပၢၤတၡိ ဒ်သိးနမါန့ၣ် သ့ၣ်ညါဒုးသ့ၣ်ညါတဂ့ၤ တပၢၤ နမ့ၢ်အီၣ်လၢစီၤပၤတၢ်အီၣ်ဒီး ခဲအံၤဝဲကစးထံနၤ, တမ့ၢ်ကးနၤလဲၤဃုအီၣ်ဃးအီၣ်ယါနၤ. ယထံၣ်ဒီးဖုကျဲလီၤဝဲဒၣ်တပၢၤတၡိ တပသံတဘိ, ဝဲဟးက့ၤနဟးက့ၤဘျီဒီးအဖံထီၣ်ဒီး အိၣ်ထီၣ်ဒီးဖိအိၣ်ထီၣ်ဒီးမါဒီး ပဖးပၢကၢ်ဒီးဝဲကၢ်ကၢ်အံၤ မ့ၢ်အလဲၤက့ၤဆူလဲၣ် ယလံၤဖိတဂၤအံၤဒုး အိၣ်လၢအိၣ်လၢဒၢးမါအိၣ်လၢဒၢးတဖံးအီၣ်မၤအီၣ်ယီၣ်အီၣ်စၢၤဖိမါဘု အဖိအမါဃီကအိၣ်စံာ်အိၣ်ဃၢၤဒီးအတကျၢၤပျုၤအတကျၢၤစၢၤအံၤ ဟးက့ၤတုၤဘျီဒီးတဲဝဲဒၣ်ယဖံဧၢ တဲဝဲဒၣ်တဲဒၣ်ကၢ်န့ၣ်တဂ့ၤ, အံၤယမါကဆံးဒၣ်ကစးဘၣ်ဂီၤတဲဝဲဒၣ်, ပှၤအမါဟီဒုးတဘၣ်ကိၢ်ဘၣ်အံၤ တဲဝဲဒၣ်ပှၤဖုပှၢ်ဧၢ, တၢ်ပှၤကညီန့ၣ်အိၣ်ဒီးတၢ်လဲၤတၢ်က့ၤ အဝဲန့ၣ် နမ့ၢ်တဲထီၣ်အဝၤန့ၣ် အကၢ်န့ၣ်လီၤ, ထီၣ်ခးဝၤန့ၣ်, အဖံအီၤတဲ ထီၣ်ခးဘၣ်အံၤ ဖံတဲဝဲဒၣ်တၢ်ပှၤကညီဘၣ် ပှၤဟးက့ၤမုၢ်ဟါ, မုၢ်ဂီၤခီန့ၣ် ပှၤတထံၣ်န့ၣ်ဒုး ပှၤဘၣ်ဒီးဖဲအတၢ်န့ၣ်ဒုး ဒ်သိးလၢလ့ၣ်ကျိၤဖျိကျဲကဖျိ က့အသိး အတၢ်န့ၣ်ဒုး တထံၣ်န့ၣ်ဒုး ပှၤအမါတဲအီၤတမ့ၢ်ဘၣ် တဲဝဲဒၣ် အဝဲဒၣ်ပှၤဖုပှၢ်တဲဝဲဒၣ် မ့ၢ်ပှၤသိး လဲၤယါန့ၣ်နမိၢ်သးလဲၤယါအါ တဲဝဲဒၣ် ပဝဲဒၣ်အိၣ်ဖှီၣ်ဖှီၣ်လၢအဃံ ဒိၣ်ဒိၣ်လၢအဃံလီၤဒီး အိၣ်လၢသးလဲၤဘၣ်တဲဝဲဒၣ် မ့ၢ်မၤဒီးလဲၤလဲၤဒီးက့ၤက့ၤယါန့ၣ်တၢ်အံၤ ယသံဝံၤတဝီလံ တဲအမါန့ၣ် ပှၤတထံၣ်န့ၣ်ဒုး တဘၣ်ကိၢ်ဘၣ်နအိၣ်ဒီးယၤဝဲ ပှၤအမံၤပှၢ်ဒုးကနၣ်ကၠိလီၤန့ၣ် မ့ၢ်သးမၤတဂၤဒုးမၤယါလဲၣ် အဖိမုၣ်မဲာ်ကအ့ၣ်လီၤ အကၠီၤက့ၤကအိၣ်အသ့ၣ်ညါ အမံၤပှၢ်ကနၣ်တပၣ် အိၣ်ဒၣ်န့ၢ်ထီၣ်ဖျဲးတနံၣ်ခံနံၣ်နၤ ထံၣ်န့ၣ် ထီၣ်ဖျဲးညီလွံၢ်နံၣ်ယဲၢ်နံၣ် ယပှၤမံၤပှၢ်ကနၣ်ကၠိပှၤခံဂၤဒုး ဒ်သိးအမါတဲန့ၣ် ဖိၣ်ဃဲတဲန့ၣ် ယမၤဖိၣ်ဃဲတဲ မ့ၢ်ဖှီၣ်ဖှီၣ်လၢဒိၣ်မ့ၢ် အဝဲဒၣ်မ့ၢ်ဒိၣ်ကဲလၢဒိၣ် မ့ၢ်ဖှီၣ်ဖှီၣ်လၢအဃံန့ၣ် ပှၤမ့ၢ်တထံၣ်န့ၣ် ဒုးသ့ၣ်ညါဘၣ် မုၢ်ဂီၤဂီၤဒီးအမါကၠီၣ်ထံအသးဒီးပှၤတဂၤဒီးအၢ ဘၣ်ယၤတလဲၤထံၣ်ဃုဖံးအီၣ်မၤအီၣ်လၢဝံၣ်ဆၢဘၣ်ဒီး ဖံးဒုးအီၣ်ဘၣ်မၤတၢ်လၢဝံၣ် လၢစီၤပၤတၢ်အီၣ်နၤ ကၠၣ်ထံအဝၤ အါ တဲဝဲဒၣ် လဲၤဃုစီၤပၤတၢ်အီၣ်ယါလဲၣ် တဲဝဲဒၣ် ဒီးတဲဝဲဒၣ်န့ၣ် ဟ့ၣ်ဒုးအီၣ်သးဒ်သိးမးလၢ အိၣ်သးအိၣ်ဒီးသးမိၢ်သးပၢ်အံၤလီၤ အါ တဲဘၣ်လဲၣ် တထံၣ်န့ၣ်ဒုး အိၣ်တယံာ်တမီၢ်ဒီးအမါန့ၣ် အိၣ်စံာ်အိၣ်ဃၢထီၣ်နၤထံၣ်န့ၣ်ဒုး အိၣ်စံာ်အိၣ်ဃၢဒုး ထံၣ်န့ၣ်ဒုး ပှၤ တထံၣ်န့ၣ်ဒုး အိၣ်ခွံလါဒုး ဖိခွါအိၣ်လီၤတဂၤယ့ၣ် နၤန့ၣ်န့ၣ် ဖိကတဲမးလၢအချ့က့လီၤ အဖိခွါအိၣ်လီၤတဂၤန့ၣ်ဒုး သ့ၣ်ညါဘၣ် ပှၤ တထံၣ်န့ၣ်ဒုး အိၣ်လီၤတဂၤန့ၣ်ဒုး ဒိၣ်ပိာ်ခွါဘၣ်ကၢ်နၤ နၤထံၣ်န့ၣ်ဒုး ပှၤ ထံၣ်န့ၣ်ဒုး ကွၢ်ဝဲဒၣ်ဒုး ဖိၣ်ဃဲဒုး အတလဲၤမၤတၢ်ဟုတၢ်ဘၣ် အသ့ၣ်ညါလၢဖဲးအီၣ်သံၣ်ဖဲးအီၣ်ဃုလီၤ အကျီၢ်ပနၢ်ဒုး ဘၣ်သးဒုးတထံၣ်ဝဲဘၣ် တထံၣ်န့ၣ်ဒုး အိၣ်ဝဲထံၣ်န့ၣ်ဒုး ဖဲးအီၣ်သံၣ်ဖဲးအီၣ်ဃုဝဲဒၣ်တဂၤလီၤ မၤဒီးတမုာ်မးဒီးအမါတဲအီၤဒီး ပှၤကညီဒီးဘၣ်လဲၤတၢ်ဒီးကိးန့ၣ် ပှၤတထံၣ်န့ၣ်ဒုး ဒ်သိးလၢအဖိခွါတဂၤန့ၣ် ဒိၣ်ထီၣ်ကဲးကဲး ကဲးကဲးန့ၣ် ဖးဒိၣ်ထီၣ်လံ တထံၣ်န့ၣ်ဒုး ဖိၣ်ဃဲဒုး ထါညါ မၤဆိက့မၤဆါဘီဒုး ဝဲဆိက့ဆါဘီဒုး ဘှီလီၤက့ၤသးဘျါလံ တထံၣ်ဒုး ဘှီလီၤက့ၤဝဲဒၣ်သးဘျါဘျီန့ၣ် တထံၣ်န့ၣ်ဒုး ပၢ် အဝဲတဲမၢလိာ်ဝဲဒၣ်မုၢ်ဂၤဖါတံၢ်ဖဲန့ၣ်အိၣ်ဘူးဒီးဟံၣ်ဒီးဃီအံၤ ကွၢ်န့ၢ်သးဟံၣ်ယဲၢ် သးကလဲၤလၢ အဝဲဒၣ် သးသရၣ်ဖးဒိၣ်အိၣ်န့ၣ် တဲဝဲဒၣ်တထံၣ်န့ၣ်ဒုး ဒ်န့ၣ်တထံၣ်န့ၣ်ဒုး ဖိၣ်ဃဲဆီဖိဝါန့ၣ်လဲၤ ဒီးပုၢ်ထီၣ်ဒီးစ့တပုၢ်တထံၣ်န့ၣ် လဲၤဝဲလၢအသရၣ်အိၣ်န့ၣ်ဒုး ပှၤ လဲၤတုၤလံလၢအသရၣ်အိၣ် လဲၤတုၤလၢအသရၣ်အိၣ်ဘျီဒုး ပၢ် တဲဝဲဒၣ်သရၣ်ဧၢ မ့ၢ်ဘၣ်မၤဒ်လဲၣ် တဲဝဲဒၣ်အိၣ်တဆူၣ်အိၣ်တချ့ ဆိက့ဆါဘီန့ၣ် ဘျါထီၣ်က့ၤယီယီယီလံ ပၢ် သရၣ်တဲအီၤသ့ၣ်ညါဘၣ် အံၤဒုး ကမၤန့ၢ်ဒီးနၤတဝီဒီးလီၤ ပၢ် တထံၣ်န့ၣ်ဒုး ဝဲဟ့ၣ်လီၤဝဲဒၣ်အသရၣ်အစ့န့ၣ်ဒုး တပူၤညီက့နၤတၢ် ဝဲလဲၤလူၤမၤန့ၢ်ပှၤတၢ်လၢလၢပှၤ တကၠိၣ်တမျးဒီးပာ်လိၣ်ပာ်ခီပာ်အီၤ ဟ့ၣ်လီၤက့ၤအီၤက့ၤ နၤတထံၣ်န့ၣ်ဒုး ဟ့ၣ်လီၤဝဲအီၤဘျီဒုး ပၢ် တထံၣ်န့ၣ်ဒုး ဝဲလဲၤဟ့ၣ်လီၤအသရၣ်က့ၤ နၤတထံၣ်န့ၣ်ဒုး အသရၣ်တဲအီၤအါ တဲဝဲဒၣ်န့ၣ် နဟးဒၣ်အံၤန့ၣ် ကဟ့ၣ်လီၤကနၤလၢတၢ်ဟးတၢ်ဂ့ၤတၢ်ဒူတၢ်ရဲၣ်န့ၣ် ကဆဲးန့ၢ်က့ၤနတသံၣ်နသီလၢလၢပှဲၤပှဲၤ ဒ်န့ၣ်ဒ်သိးသရၣ်ဒၣ် မၢလဲၤဃုတကွံမံ မၢလဲၤဃုဃီၤသၣ်လီၤဒုး ဒ်သိးလၢဆီဖိဝါန့ၣ်လဲၤဃုဝဲလီၤဒ်န့ၣ် လဲၤဃုဝဲတကွံမံဃီၤသၣ်ဝံၤလံ ထံၣ်န့ၣ်ဒုး လဲၤဃုဝဲဝံၤဘျီဒုးပၢ် မ့ၢ်တထံၣ်န့ၣ်ဒုး အဝဲကၠီဒုးလီၤ ထံၣ်န့ၣ်ဒုး အဝဲကဆဲးလီၤထံၣ်န့ၣ်ဒုး ဒ်သိးလၢဖိၣ်ဃဲဆီဖိဝါန့ၣ် လဲၤဃုဝဲတကွံမံဃီၤသၣ်ဝံၤလံ ထံၣ်န့ၣ်ဒုး လဲၤဃုဝဲဘျီဒုး ပၢ် ထံၣ်န့ၣ်ဒုး သရၣ်တ့လီၤန့ၣ် တၢ်ကလိၤကကၠီလၢတၢ်လီၢ်တၢ်ကျဲန့ၣ် တ့ထီၣ်ဘၣ်ဝဲဒၣ်ဝံၤလံ တထံၣ်န့ၣ် တၢ်ကတ့ထီၣ်တဝီဒီး ထံၣ်န့ၣ်ဒၣ်တၢ်တ့ထီၣ်တဝီဒုး ထးသူဖိတဘ့ၣ် နုာ်တပၢၢ်လၢၤဘၣ်နၤ လၢအညၣ်လါန့ၣ်နၤ ထံၣ်န့ၣ်ဒုး ထးသူဖိဒုး နုာ်တပၢၢ်လၢၤတၢ်နီတမံၤဘၣ် ပံၤဒီးကိၣ်ပံၤဒီးခံပံၤခဲလၢာ်ပျီတ့ဆွံနၤ သရၣ်တ့အီၤထံၣ်န့ၣ် သရၣ်တ့အီၤဆွံလံ ထံၣ်န့ၣ်ဒုး သရၣ်ဆဲးန့ၢ်ကသံၣ်ဆဲးတံၢ်န့ၢ်ကသံၣ်အကသီ မူမူနီၢ်နီၢ်လၢာ်လံ ထံၣ်န့ၣ်ဒုး ဆဲးတံၢ်န့ၢ်ဝဲဒၣ်ဒုးကနၣ်လံ ထံၣ်န့ၣ်ဒုး လဲၤဖဲလဲၣ်လဲၤဘၣ်သးန့ၣ် တဲဝဲဒၣ် တၢ်ဖိဒိၣ်ဆီဖိဝါဧၢ တဲဝဲဒၣ် အထံၣ်ညါခဲအံၤ တၢ်ကိၢ်တၢ်ဂီၤဒီးနၤဒုး တဘၣ်အိၣ်လၢၤဘၣ် တထံၣ်န့ၣ်ဒုး ပၢ်ဒ်သိးလၢ ဆီဖိဝါန့ၣ်ဒုး မုၢ်ဆ့ၣ်ထီၣ်တနံၤကျီန့ၣ် ဝဲတကွံသူတကွံသၣ် ကလိၤကကၠီဝဲဒၣ်အဖုန့ၣ် တထံၣ်န့ၣ်ဒုး ကလိၤကကၠီဝဲဒၣ်သရၣ်ဖးဒိၣ်အဖုသးပှၢ်န့ၣ်ဝံၤလီၤဒုး မုၢ်ဆ့ၣ်ထီၣ်တနံၤဟးက့ၤလီၤနၤက့ၤန့ၣ် မုၢ်ဆ့ၣ်ထီၣ်နံၤဟးက့ၤလီၤ ဟးက့ၤတုၤအိၣ်လၢဟံၣ်အိၣ်လၢဃီန့ၣ် ကွၢ်အဝဲဒီးပှၤဟ့ၣ်လီၤအကျီၢ်ပနၢ်ကျိၣ်အစ့တၢ်အိၣ်တၢ်လံၤဒီး ပှၤဟဲအိၣ်လၢအသိးန့ၣ် ဝဲမၤမၢအီၣ်ဝဲကန့ၣ်လီၤနၤန့ၣ် မၢအီၣ်ဒ်သိးလၢ တစိၢ်တမျၢ်ဖးဒိၣ်ဖးထီလၢ ပှၤဒူပှၤသဝီန့ၣ်ဒုး ပၢ်တထံၣ်န့ၣ်ဒုး တမျၢ်တမျၢ်ဒုးကူၣ်ကဒါက့ၤ ဆီဖိဝါလံ နၤတထံၣ်န့ၣ်ဒုး ပၢ်တမျၢ်ဟးတမျၢ်တၢ်တသ့တဘၣ်လၢၤ မ့ၢ်တမျၢ်မ့ၢ်တိဒီး ဆီဖိဝါန့ၣ်ဒုး ဘၣ်စံၣ်တမုာ်ဘၣ်တိၤကလီၤကိးဂၤဒဲးလီၤနၤတထံၣ်န့ၣ်ဒုး ပှၤမ့ၢ်ဘၣ်မၤဒ်လဲၣ် တထံၣ်န့ၣ်ဒုး ဒီးထံၣ်ဒုးတမျၢ်ဒုး လၢန့ၣ်တဒူၣ်လၢန့ၣ်တဒူၣ် အိၣ်လၢသဝီလၢန့ၣ်တဖျၢၣ်ဝီ တၢ်ကူၣ်ထီၣ်ဖးလီၤလံ တမျၢ်ဒုးဟးအိၣ်သဝီကိးဖျၢၣ်ဒဲး ဒ်ဝဲန့ၣ် ကိးက့မါ ပှၤ တထံၣ်န့ၣ်ဒုး ဆီဖိဝါန့ၣ်ဒုး အိၣ်လၢအတၢ်လဲၤတၢ်က့ၤက့ၤ တထံၣ်ဒုးပှၤဟဲကူၣ်ထီၣ်ဖးလီၤလံ တထံၣ်န့ၣ်ဒုး တထံၣ်န့ၣ်ဒုး အဝဲလဲၤလၢ ပှၤသဝီတဖျၢၣ်န့ၣ် အမုၢ်ဂၤအိၣ်တဂၤ လဲၤဝဲလၢပှၤသဝီန့ၣ်န့ၣ် လၢအမုၢ်ဂၤန့ၣ် လဲၤန့ၢ်ဖိန့ၢ်ဝၤတဘၣ် ပှၤသဝီန့ၢ်ဝဲဒၣ်လၢ တမျၢ်ခိၣ်ယဲနၤန့ၣ်အဝဲန့ၣ် ပှၤအမုၢ်ဂၤတဲဟဲဟးက့ၤလၢ အဝဲဒၣ် အဒူလီၢ် လီၢ်ဒုး ပှၤတၢ်ဟဲအဖိဒိၣ်ခွါဆီဖိဝါဧၢ တဲဝဲဒၣ်နတ့အီၣ်က့ၤဟံၣ်တ့အီၣ်က့ၤဃီ မုၢ်မုၢ်နီၢ်နီၢ် မ့ၢ်ဒီး မုၢ်မုၢ်နီၢ်နီၢ်လီၤတထံၣ်န့ၣ်ဒုး တ့ထီၣ်ဝဲဟံၣ်ဃီမုၢ်မုၢ်နီၢ်နီၢ်လံ တထံၣ်န့ၣ်ဒုးဝံၤဘျီဒုး ပှၤတထံၣ်န့ၣ်ဒုး အမုၢ်ဂၤတဲအီၤ လဲၤဟးအိၣ်တကံၢ် လဲၤဟးအိၣ်တကိးပှၤယဲၢ်သု နအိၣ်ဒီးနအိၣ်ယဲၢ်လီၤ နလဲၤဟးအိၣ်ကိးပှၤ တအိၣ်ဒ်လဲၣ် တထံၣ်န့ၣ်ဒုး ဝဲလဲၤ ဟဲလီၤက့ၤလီၤနၤ တဲဝဲဒၣ်က့ၤဘၣ်စၢၤ တဲဝဲဒၣ်မုၢ်ဂၤ သးကလဲၤလၢခံဘျီမ့ၢ်ချုး သးကလဲၤလၢခံတဘျီ တဲဝဲဒၣ်မ့ၢ်ချုးဒုး တဘၣ်ကိၢ်ဘၣ် ယံာ်ဘျီဒုးဝဲအိၣ်ဝဲမး ဒီးတၢ်ဖံးတၢ်မၤဖဲးတံၢ်ဖဲးဃု မၤကျိၤမၤသဝီဒ်န့ၣ်လီၤ. ပှၤမ့ၢ်တဟဲမၢအီၤ မ့ၢ်တဟဲတဲအီၤနီတဘျီဘၣ်န့ၣ် ဝဲလဲၤဘၣ် အိၣ်လၢဟံၣ် တထံၣ်န့ၣ်ဒုးဝဲအိၣ်ဘျီဒုးပၢ် တထံၣ်န့ၣ် အိၣ်ဝဲမံနီၤလၢအီထီၣ်န့ၣ် အဝဲတဲဒၣ်တမူတကိးသ့ၣ်ဧၢ တဲဝဲဒၣ် အအံၤဒုးသးကလဲၤဟးလၢ ပှၤဒူပှၤသဝီတထံၣ်လၢသးမုၢ်ဂၤအိၣ်နၤ တဲဝဲဒၣ် နမ့ၢ်လဲၤဒီးလဲၤလီၤဒုး ဝဲလဲၤဝဲလၢအမုၢ်ဂၤအိၣ်န့ၣ်န့ၣ်ဒုး လဲၤဝဲလၢအမုၢ်ဂၤအိၣ်န့ၣ်ဒုး ပှၤတထံၣ်န့ၣ်လဲၤတုၤဘျီဒုး ပှၤထံၣ်ထီၣ်ဝဲအမုၢ်ဂၤဘျီဒုး အကၢ်သူၣ်ခုသးခုက့ၤ မုၢ်ဂၤဖါတံၢ်အဖါတံၢ်တဂၤဒီး ပကွၢ်ဒီးဝဲအီၤဟ့ၣ်ယူၤ ကလါနၤထံၣ်န့ၣ်ဒုး အ့ ဒီးမ့ၢ်မုၢ်ဂၤဒီး ပအိၣ်လၢသးဝဲဒၣ်လီၤ. ယမုၢ်ဂၤတဂၤဒီး တဲမးယၤဒီးနံၤဒီးဖးလဲၢ် ယဖါတံၢ်တဂၤဒီး တဲမးတၢ်သးဒီးတအိၣ်ဒီးတဆ့မ့ၢ်ဒ်လဲၣ် တဲဝဲဒၣ်တကိးလဲၤတၢ်ခံဂၤ, သ့ၣ်ညါယလဲၣ်, တဲဖိသူၣ်လီၤသးက့ၤ တၢ်ဒုးတၢ်တကျိးပျုၤဘၣ် တဲဝဲဒၣ်. ယံာ်ဘျီဒုး ပှၤအဖါတံၢ်န့ၣ် လဲၤဃီၤတဂီၤလၢပှၤအူတၢ်သ့တဂၤဒီးန့ၣ်နၤ, ပှၤတထံၣ်န့ၣ်ဒုး လဲၤတဲဘၣ်သးခ့လီၤနၤ နဲလဲၤအူသံဝံၤပှၤတဂၤန့ၣ်ထံၣ်နၤ, တဲဝဲဒၣ်ပှၤတထံၣ်န့ၣ်ဒုး အဖါတံၢ်န့ၣ် လိာ်ကပၤသးဟးက့ၤကၠီၤဒီးသံးဖိမ့ၤဖိတကိးက့ၤ, တဲပယီၤဒၣ် ကၠီၤဘျီဒုးဒ့ၣ်လီၤအီဝဲဒၣ်ယ့ၤ ပှၤတၢ်သံးဒုး အိၣ်လၢညါခါလံ ဘၣ်ဒီးယဆိကမိၣ်ဒုး ခါအံၤဒုး တမ့ၢ်ဘၣ်လၢညါဒုးအိၣ်လံ. ဒီးထံၣ်န့ၣ်ဒုး ပှၤထံၣ်န့ၣ်ဒုး ဟးက့ၤအီတကိးသံးတဲမံၤဖးလဲၢ်နၤန့ၣ် ပှၤအူတၢ်တဂၤဒုး သ့ၣ်ညါဝဲဒီးအမံၤဒီးသၣ်နၤ, ထံၣ်န့ၣ်ဒုး အတၢ်အူအီၤနၤ ထံၣ်န့ၣ်ဒုး အူဒီးထွံၣ်လီၤထးဟဲဝံၤဝဲဒီးဃဲၤတဘ့ၣ်ဃဲၤဖးဒိၣ်တဘ့ၣ်န့ၣ် အူလံၤလူၤ အူလံၤလူၤ အူလံၤလူၤကသံးလီၤလၢဆီဖိဝါဟုဖၢပူၤန့ၣ် ပှၤအဝဲအူလံၤလူၤမး အူလံၤလူၤ အူလံၤလူၤ အဃဲၤမၤကူးပှၢ်သံဘ့ၣ် နဲက့ၤဝဲစုထးသူဖိဘ့ၣ်န့ၣ် ဝဲသံးမးသံး န့ၣ် ဆီဖိဝါဃီအီသံးမူမံခ့မံကၠူ မံခ့မံကၠူဝဲသံးတပၢၢ်ဒီး သံးတလိၣ်လိၣ်တပၢၢ် သံးခံပူၤတပၢၢ် သံးတပၢၢ်နီၣ်လိၤ လၢတကိးတဂၤ လၢတကိးတဂၤဒ်တၢ်တသ့တၢ်နီတမံၤ တဲအီၤန့ၣ် ပှၤကသံးလီၤဝဲဃဲၤဖးဒိၣ်ဘ့ၣ် ကရူၢ်ကျၢၤဟုဖၢပူၤဘျီဒုး ပှၤအီသံးဝံၤဘျီပှၤက့ၤဝဲတထံၣ်န့ၣ် ပှၤက့ၤဝဲတုၤလၢ ဘျီဒုးပာ်ဝဲဟုဖၢဆါထီၣ်လံ နၤတထံၣ်အံၤ တရူးတရၣ်တအိၣ်ယၤ ဖဲအံၤဆီဖိဝါတဲအါ တရၣ်ဒုး တအိၣ်ဘၣ် တဲဝဲဒၣ် ပှၤတထံၣ်န့ၣ်ဒုးက့ၤလီၤ က့ၤန့ၣ်ဒုး ပာ်ဝဲတဂၤဒုး ဝဲက့ၤပုၢ်ပၠးပုၢ် က့ၤတုၤဘျုး တဲဝဲဒၣ်က့ၤထီၣ်လၢနတရူးအိၣ်နတရၣ်အိၣ်န့ၣ် တဲဝဲဒၣ်က့ၤထီၣ်လၢကၠီၤလိၣ်ကၠီၤပၤအိၣ်န့ၣ် ပှၤဆီဖိဝါလဲၤထီၣ်ပၠးက့ၤနၤ လဲၤထီၣ်ပၠးဘျီဒုး ပာ်ပှၤဂၤဒုးဘၣ်လဲၣ်ညါ ဟုဖၢပူၤဒုးပာ်အံၤ ကနၢၤကၠိဃိမ့ၢ်မတၤလဲၣ် ကလၢာ်ဟုဖၢဆါဝဲကျ့ ပှၤလိၣ်ဒီးတၢ် ပှၤအကိာ်ပသူ ကိာ်ပသူဂဲၤပျုၢ်ဂဲၤဆှးဃဲၤဖးဒိၣ်ကူးလၢဟုဖၢဂီၢ်ဒုး ထီၣ်မုၢ်ထီၣ်တဲာ်လီၤလံၤလီၤလဲၤဖျိထီၣ်လၢကိးအံၤအံၤ တဲအီၤဒီးကၠီဝါတဲ နကွၢ်န့ၣ် ပၢတၢ်အီၣ်ဃဲၤဒီတဘ့ၣ်ညါခဲအံၤ ဒီးမ့ၢ်ဒီးသုမ့ၢ်ပံသုတကၠီၣ်ဘၣ် ကၠီပၤတဲ သုလဲၤဃဲၤဒီတဘ့ၣ်အီၣ်တၢ်ပှၤတဂၤ ပှၤတပံဒိၣ်ဒိၣ်ယဲၢ် တၢ်အီၣ်လၢဃဲၤဃဲၤပၢၢ်ထီၣ်တဘ့ၣ်ဃဲၤအီၤ ပှၤဒ်သိးလၢဆီဖိဝါန့ၣ် ကၠီၣ်ထံလီၤဒီး အါ တဲဝဲဒၣ် ပှၤစီၤပၤဧၢ တဲဝဲဒၣ်အံၤဒုး ကဘၣ်မ့ၢ်လၢသးလဲၤအီသံးလၢပှၤတဝီတဖျၢၣ်န့ၣ်လီၤ တဲဝဲဒၣ်. သးလဲၤအီသံးလၢပှၤတဝီတဖျၢၣ်န့ၣ် တၢ်ဟဲ တၢ်တံန့ၣ် လဲၤကိးန့ၢ်ဟဲအီဃုာ်သံးဝဲန့ၣ် သးကွၢ်လံ တဲဝဲဒၣ် တၢ်န့ၣ်ထးခိၣ်ဟူးစူးပံးစူးပံး ဒုးကမ့ၢ် တဲဝဲဒၣ် ဒ်သိးလၢ ဆီဖိဝါန့ၣ် အိၣ်ကစုလၢအသးလီၤနၤထံၣ်န့ၣ်ဒုး အိၣ်ကစုလၢအသးဘျီဒုး ပှၤဟးက့ၤဒုးသံတဂၤလံ ပှၤတဲလိာ်သး နတၢ်အံၤဒုး တဘၣ်ဘၣ် တဲလိာ်သး တဘၣ်လၢဆီဖိဝါ ဘၣ်လၢအတကိးတဂၤဒီး ကျိာ်ပျုၤကျိာ်စှၤဝဲလဲၣ် နတဲဝဲဒၣ် နတၢ်ဒုးတဘၣ်ဘၣ် ဘၣ်မၤသံန့ၣ်လီၤ ပှၤန့ၣ် ပှၤဒ်သိးလၢဆီဖိဝါဒုးသ့ၣ်ညါလီၤလံ ထံၣ်န့ၣ်ဒုးအမုၢ်ဂၤဝၤဒုး မ့ၢ်ဒၣ်တၢ်တမျၢ်ခိၣ်လီၤ ထံၣ်ဒုးတမျၢ်ခိၣ် တၢ်ကူၣ်သံကူၣ်ဆါအီၤယါဒုး ပှၤတထံၣ်န့ၣ်ဒုး အဝဲအးတ့ၢ်လီၤညီဒၢးလီၤ တဲဝဲဒၣ်က့ၤ က့ၤထီၣ်က့ၤလၢသုသုဃီက့ၤအိၣ်လၢ သုကၠီၤလိၣ်ကၠီၤပၤအိၣ်န့ၣ် အိၣ်ယမုၢ်ဂၤကွၢ်ထွဲန့ၢ်အသးဒီး သးဒုးသးကဟးလီၤ တဲဝဲဒၣ် သးကဟးဖဲကတိၤတကၠိၢ် ဖဲကတိၤတကၠိၢ်န့ၣ် ပှၤတထံၣ်န့ၣ်ဒုး ဒ်သိးလၢဆီဖိဝါန့ၣ်လဲၤ ဒီးလဲၤလၢအမုၢ်ဂၤဟံၣ်သ့ၣ်မတၤဒုး ပှၤတထံၣ်န့ၣ်ဒုး ဟးဒိးနုာ်ဒိးနၢ် လီၤကပၤသးလၢအီသံးအီမ့ၤလၢတမူကျါတကိးကျါ လဲၤလဲၤလဲၤတုၤလၢပှၤဖုပှၢ်ဂၤအိၣ်နၤ ပှၤအဖိဆိက့ၤဒ်န့ၣ် တထံၣ်န့ၣ်ဒုး အဖိဆိက့ၤလီၤဒုး ပှၤတဲဝဲဒၣ် ပှၤဖိဒိၣ်ခွါဧၢ, မ့ၢ်နတသ့တရူးသ့တရၣ်နီတစဲးဘၣ်, သးဖိဒုးဘၣ်ဒီးကဘၣ်တၢ်အူတၢ်လိၤနၤ တဲဝဲဒၣ်. ဒီးလဲၤဘၣ်ဒီးတၢ်အူတၢ်အါ သဝီတဖျၢၣ်အံၤန့ၣ် ပှၤလိတၢ်သ့အိၣ်ဒီဒူၣ် တဲဝဲဒၣ်. တသ့ၣ်ညါဘၣ်သးဟးတဲကမၣ်ဘၣ် လူၤသဝီလူၤသဝီလၢန့ၣ်န့ၣ် မၢ်တၢ်ဒီးအိၣ်ဒီးတကၠိၣ်ဒီးတမျၢ် တဲဝဲဒၣ်အံၤ တဘၢဘၣ်န့ၣ် ပှၤ ဒ်သိးလၢဆီဖိဝါဃီဒၣ်အဖုမၢလီၤလံဒီး မ့မ့ၢ်ပှၤအူပှၤလိၣ်န့ၣ်ဒုး စုနၢခိၣ်န့ၣ် တူလီၤထံပူၤဒ်ဂီၤန့ၣ် အီလီၤဒ်ဂီၤန့ၣ် တၢ်ဃံတၢ်ကွဲအိၣ်လၢဟုဖၢပူၤဃဲၤဖိကျါဖိ အိၣ်ဒုးတူလီၤလီၤဒုး ဒုးအီလီၤဒုး လီၤဘှ့ၣ်ပြါခဲလၢာ်နၤဒ်န့ၣ် မ့ၢ်ဘၣ်လဲၣ်ဒ်နၤ မ့ၢ်နကွၢ်သးဖိ သးလဲၤတဲဘၣ်အံၤ တၢ်မုၢ်ပှၢ်တဂၤဒီး သးအီၣ်သးကျီၢ်ဒီးအီၣ် တရီဒီးသးတဲအီၤန့ၣ် တၢ်တဲလၢအကျီၢ်န့ၣ် တၢ်သးကျီသးကျီနီၣ်ယၤဒီး အနၢၤဖီကၢ်နၤညါဒီး တဲဝဲဒၣ် ဒ်န့ၣ်ဒုး ဒ်သိးလၢဆီဖိဝါတဲ လဲၤမၤန့ၢ်ပၠး ထံတခွး တံၤတဲဝဲဒၣ်မ့ၢ်အသ့အသ့ အမ့ၢ်ဘၣ်ဘၣ်န့ၣ် တထံၣ်ဃီန့ၣ်ဒုး ပှၤ တံၤဃီန့ၣ် အဝဲတူလီၤထံပူၤတခွးဒ်ဂီၤန့ၣ်ဒုး အဝဲဒုးအီလီၤဝဲဒၣ်ပှၤဖိတဂၤန့ၣ်လီၤန့ၣ်ဒုး ပှၤလီၤဝဲကွံာ် ဟုဖၢတကၢ်မနၤဃဲၤအိၣ်လၢအကိာ်ပူၤ လီၤကဘုၣ်ဒ်သိးထံကလီကလုာ်လီၤကဲလီၤဝဲခဲလၢာ်န့ၣ်ဒ်န့ၣ်ဒုး အအီထံအံၤ တဲဝဲဒၣ်မ့မ့ၢ်မ့ၢ်လီၤကရဲလီၤလၢာ်ဒုး အကစၢ်ဒုး မ့မ့ၢ်အကစၢ်တၢ်တဂၤန့ၣ် နသ့ၣ်ညါလီၤ ကဘၣ်ဟဲဃ့ကကွံာ်ဟဲဃ့ကညးနၤဒ်န့ၣ် မ့ၢ်ကန့ၣ်ဒီးကန့ၣ် ဖုပှၢ်ကံန့ၣ် ဘၣ်ဒီးဒၢးဘူးဒီးသးပှၢ်ကံ နၤဒ်န့ၣ် ဘၣ်ဒ်သိးလၢဆီဖိဝါဂီၤပာ်ဝဲသးလၢတကျၢၤထံတကျၢၤဖိတကျၢၤတၢ်နီတမံၤဘၣ်န့ၣ်နၤဒ်န့ၣ် ပာ်ဝဲသးကန့ၣ် ထံၣ်န့ၣ်ဒုး ပှၤဒ်သိးလၢ ဃဲၤန့ၣ်လီၤကဘံၣ်လီၤကဘုၣ်တၢ်လီၤကဘုၣ်လၢာ်ကၠီ ဖံကလ့ဘျီန့ၣ် ထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤဒုး တၢ်ဟဲလံ နၤထံၣ်န့ၣ်ဒုး တၢ်ဟဲဘျီဒုး ပှၤ ဒိၣ်ဖုပှၢ်တဲဝဲဒၣ် မ့ၢ်နမၤတၢ်ဒုးလဲၣ် အါ သးတမၤတၢ်နီတမံၤဘၣ် ဒိၣ်ဖုပှၢ်ဧၢ တဲဝဲဒၣ်မ့ၢ် သးအိၣ်ယၤအံၤ သးမၤအီၣ်အုးသးဖိဒိၣ်တဂၤအံၤ အမ့ၤဖိထံဖိဧဲ တဲဝဲဒၣ် မုၢ်ဝါထီၣ်တၢ်ဟးလိာ်ကွဲဒီး ကဟးက့ၤဟးအီၣ်မ့ၤကလဲၤဟးလူၤ ပှၤဒူပှၤဒူပှၤတဝီ ပှၤဝံသးစူၤ နဒိၣ်ဖုပှၢ် မၤကမၣ်ဘၣ်အဝဲဒၣ် နဖိတဂၤဒုး တဲဝဲဒၣ် အဒုးယဃ့ဝံသးစူၤနၤ မၤဘျါက့ၤယၤက့ၤ တသးဝဲဒၣ်ဒုးသးမၤတၢ်တသ့နီတမံၤဧဲ တဲဝဲဒၣ် မၤတၢ်ဒုးသ့နီတမံၤဘၣ် တဲဝဲဒၣ် သးဒုးတၢ်နမၤကမၣ်ဘၣ်ဒီး မၤဘၣ်န့ၣ် တၢ်ပတၢ်အံၤဖိယၤတၢ်ဘျါက့ၤလံမၢ် တဲဝဲဒၣ် ဒီးထံၣ်န့ၣ်ဒုး ဝဲဃ့ဝံသးစူၤ နၤဒုးနသရၣ်ကဘၣ်အိၣ်တဂၤနၤ ဝံသးစူၤ ပှၤသးသရၣ်တအိၣ်ဘၣ် န့ၣ်ဆီဖိဝါန့ၣ် အိၣ်လၢဒၢးပူၤန့ၣ်ကနၣ် ဒီးကၠီၤက့ဒ့သးဒုးသရၣ်တအိၣ်ဘၣ် ဒ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး သရၣ်တအိၣ်ဘၣ်ဘျီဒုး တၢ်က့ၤလီၤနၤ ထံၣ်န့ၣ်ဒုး က့ၤတုၤလၢအဒၢးတထံၣ်န့ၣ်ဒုးသ့ၣ်ညါဘၣ် မ့ၢ်သူၣ်ဂဲၤမီၤန့ၢ်အ့ၣ်လီၤကျံလီၤဒၢးဖိဒၢးမါ ပှၤကလၢပာ်တီၢ်နၤ ပှၤဒ်သိးလၢ ဖုပှၢ်ကံန့ၣ် တဲဝဲဒၣ် ဖိဒိၣ်ဆီဖိဝါဧၢ တဲဝဲဒၣ် အအံၤဒုး နမ့ၢ်မၤဘၣ်ဒုးသံလၢပဝဲဒၣ်ဒီး ပှၤဒ်န့ၣ်ဒီး ဆီဖိဝါတဲအီၤ နဘၣ်လဲၤတဲလၢသူၣ်က့သးပှၢ် ပှၤဝဲဒၢးဝဲန့ၣ်တဂ့ၤဘၣ်တဂ့ၤဘၣ်န့ၣ် သုကဘၣ်မၤသံမၤဆါကွံာ်အီၤ တဲဝဲဒၣ် သုပာ်ယၤန့ၣ်ဒုး တဂ့ၤဘၣ်မၢ် တဲဝဲဒၣ်အံၤဒုး ပှၤဒ်သိးလၢဆီဖိဝါန့ၣ် တဲအီၤယါဘျီဒီး ဖုပှၢ်ကံန့ၣ် လဲၤဝဲလၢ သးပှၢ်ဘျီဒီး သးပှၢ်ကီဒီး တၢ်တူၢ်တဘၣ်ကီတကဲက့ဘၣ်နၤ တူၢ်တဘၣ်ကီတကဲလၢၤဘၣ် တထံၣ်န့ၣ်ဒုး ပှၤ အမ့ၢ်တထံၣ်န့ၣ်မၤသ့ဘၣ် ပှၤသးပှၢ်န့ၣ်ဒုး ဒိၣ်ထီၣ်ညီကျိာ်နၤ ကျၢၤ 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 ဒိၣ်ထီၣ်ကျိာ်န့ၣ် နဝဲတဲ ထံၣ်န့ၣ်ဒုး ဒိၣ်ထီၣ်ကျိာ်ဘျီဒုး ပှၤ တထံၣ်န့ၣ်ဒုး ဖိသ့ၣ်လံၤသ့ၣ်ဧၢ တဲဖီၣ်လိာ်သးဘျီ ဒၢးတဖျၢၣ်န့ၣ်ဒုး မ့ၢ်ဒၢးဂ့ၤဒၢးဝါဘၣ် တဲခိၣ်သူၣ်တဲခိၣ်လံၤလိာ်သးဝံၤလံ ဘၣ်မၤသံဝံၤလီၤ ဒူပူၤသဝီဒုး ပမၤသံသ့ဘၣ် ပကဘၣ်မၢပှၤလၢကီၢ်အံၤမၤသံနၤ ထံၣ်န့ၣ် အါ ထံၣ်န့ၣ် ဖုပှၢ်ကံတဲဒၣ်လၢ သးဒၢးသးဖိဒိၣ်တဂၤ မ့ၢ်မၢဒုးကန့ၢ်ဘၣ်ဒီး မ့မ့ၢ်မ့ၢ်န့ၢ်ဒုးကဲလံ တဲဝဲဒၣ်, ပကဟ့ၣ်လီၤတၢ် ပသဝီတဖျၢၣ် ပကဟးခွဲးန့ၢ်စ့ မ့မ့ၢ်တဂၤ 10 ဒီး 10 မ့မ့ၢ်တဂၤတပီၢ်ဒီးတပီၢ်, မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး မ့ၢ်တၢ်ကမၤဝဲဒ်လဲၣ် နဒိးပှၤသ့ၣ်ညါဘၣ် တဲဝဲဒၣ်, ဆီဖိဝါန့ၣ်ဒုး ပှၢ်တထံၣ်န့ၣ်ဒုး ဒ်သိးလၢဆီဖိဝါဒုး ပှၢ် အဝဲအိၣ်ဖဲလီၤဒုး ပှၤတဲဟးဖုပှၢ်ကံအက့ၤတဲအီၤလံ, ဒုး ပှၤဖိဒိၣ်ခွါဧၢ, တဲဝဲဒၣ်ပှၤတဂၤဒုးနဘၣ်မၤဝံၤအသု, တဲဝဲဒၣ်ပှၤကဟးခွဲးန့ၢ်နကျိၣ်, ပှၤကဟးခွဲးန့ၢ်နစ့, တဲဝဲဒၣ်နမ့ၢ်န့ၢ်ကျိၣ်မ့ၢ်န့ၢ်စ့ဒီး နအိၣ်နဆိးဝဲဒီးကသ့ကဘၣ်ဝဲန့ၣ်, မၤစၢၤတထံၣ်န့ၣ်န့ၣ်ဒုး ပှၤဆီဖိဝါတဲဒၣ်ဒီးသ့ၣ်ညါလဲၣ်အံၤဒုး, ကွၢ်လၢ သုဒူသုသဝီလီၤ. တန့ၣ်ဒုး ဆီဖိဝါဃ့ဝဲဒၣ်ဃဲၤတဘ့ၣ်န့ၣ်, ဃဲၤတဘ့ၣ်န့ၣ်ဒုး ပှၤအ့ၣ်မးန့ၣ် တဲဝဲဒၣ်ဟ့ၣ်ပှၤသးပှၢ်ဆါဃုဂၤဃုဃဲၤန့ၣ် ဘၣ်ဒီးဖးယံာ်ပှၤဟ့ၣ်လီၤ. ဆီဖိဝါကျ့တထံၣ်န့ၣ်ဒုးလၢအ့ၣ်အ့ၣ်ဒီးအံၤ ခွံတလၢ်ဧၢ လဲၤကျီသံဒီးယၤန့ၣ် ဆိကမိၣ်သးမ့ၢ် ကမၤသံကဒါက့ၤလၢတၢ်ဝံအါမ့ၢ်ဘၣ် ဆီဖိဝါဃီသးတသ့ဘၣ် သးသ့ယကါအံၤလီၤ. မ့ၢ်တထံၣ်န့ၣ်ဒုး ဆီဖိဝါလဲၤ လဲၤထီၣ်ဒီးသံးတကိးဒီးပၢ်ထံၣ်န့ၣ်ဒုး အဖိမုၣ်န့ၣ်အိၣ်လွံၢ်ဂၤ, ဖုဝါကံန့ၣ် အဖိခွါန့ၣ် ဘၣ်ဒီးအိၣ်ယဲၢ်သၢဂၤ ဘၣ်ဒီးပှၤဖိတဆံးဘၣ်န့ၣ် ပှၤမ့ၢ်တထံၣ်န့ၣ်ဒုး ဆီဖိဝါလဲၤဘျီဒီး အဖိဘၣ်ဒီးဟး, ဆီဖိဝါလဲၤတုၤ ကးဝဲဒၣ်မုၢ်ဂၤဒီး သုနဖိလံၤအီၤ တၢ်ဟးအိၣ်ကိးမုၢ်နီၢ်ဖိသၣ်ခွါ ကး အိၣ်ဝဲဒီးမိၢ်ဝၤက့ၤ အိၣ်ဒီးဖိမုၣ်န့ၣ်လွံၢ်ဂၤ ပှၤ မ့ၢ်တထံၣ်န့ၣ်ဒုး ဆီဖိဝါယၤလီၤနၤ ဆီဖိဝါယၤလံ ထံၣ်န့ၣ်ဒုး ဆီဖိဝါကျီသံဝဲတထံၣ်န့ၣ်ဒုး ဒီးဖိမုၣ်လွံၢ်ဂၤဒီး အဝဲဒၣ် အဖိခွါန့ၣ်ဒုး ပှၤတဘျုးဂၤနၤ ကျီသံဝဲဒၣ်တချုးဘၣ် လူၤကျီ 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 ဝဲဒၣ်ဒုး ပှၤသံဘူးကလၢာ်မးန့ၣ်ဒုး မ့ၢ်တထံၣ်န့ၣ်ဒုး ပှၤမၤတဘၣ်ဘၣ် ထံၣ်န့ၣ်ဒုး ပှၤလူၤကျီသံ လူၤကျီလိာ်သးတပှၢ်နၤထံၣ်န့ၣ်ဒုး ကျီသံလိာ်သးဒုး ပှၤတထံၣ်န့ၣ် ဆီဖိဝါကျီဘျးလၢာ်ကၠီ နၤတထံၣ်ဒုး ပာ်တီဒၣ်အဖိမုၣ်တဂၤ ဖိမုၣ်တဒါန့ၣ်အိၣ်တဂၤ ပှၤတထံၣ်န့ၣ်ဒုး လၢတၢ်ကကျီသံအီၤန့ၣ် မ့ၢ်ဟီၣ်ဘၣ်မးန့ၣ် ထံၣ်န့ၣ်ဒုး ဟီၣ်ကျီသံသးတဂ့ၤ ဆီဖိဝါဧၢ တဲဒၣ် သးဝဲဒၣ်အံၤ သးတသ့တၢ်နီတမံၤဘၣ်. တမ့ၢ်လၢအဝဲဒၣ်သးမိၢ်သးပၢ် ကဲကဲတမ့ၢ်ဘၣ် ဆီဖိဝါဧၢ ပှၤဟံးကွၢ်န့ၢ်သးတၢ်လီၤ. တံၤအီၤဒီး ဆီဖိဝါစံၣ်လီၤဘျီဒီး ဝဲစံၣ်လီၤလူၤပယီၤဆီဖိဝါခံနၤ ဖိမုၣ်ဂၤန့ၣ် စံၣ်လီၤလူၤပယီၤဆီဖိဝါခံလီၤဒုး ထံၣ်န့ၣ်ဒုး ဆီဖိဝါလဲၤက့ၣ်ဝဲလဲၤက့ၣ် ဆီဖိဝါလဲၤလူၤဝဲလဲၤလူၤန့ၣ် ဆီဖိဝါက့ၤတုၤဝဲလၢဖုဝါယံၤဟံၣ်ပူၤ ပှၤမုၢ်ဆ့ၣ်ထီၣ်တနံၤဘျီဒုး ပှၤဆံးပှၤလဲၤကူးလီၤဘါဘၢဘျီဒုး ပှၤတထံၣ်န့ၣ်ဒုး ပှၤမၤဘၣ်နီတဘျီဘၣ် ထံၣ်န့ၣ်ဒုး ဆီဖိဝါန့ၣ်အိၣ်ဖဲန့ၣ်လီၤ အိၣ်န့ၢ်ဟးဒူးကနူၤဒီးနၢ်ဘၣ် တထံၣ်န့ၣ်ဒုး ဒ်သိးလၢ ပှၤဟံးကွၢ်န့ၢ်တၢ်တဂၤဒုး အိၣ်ဝဲဖဲ တိၢ်ဒီးမုၢ်ဂၤဖးတံၢ်ဖဲန့ၣ်လီၤ က့ၤတဘူၣ်က့ၤတဘၣ်လီၤ အိၣ်ဒီးဆီဖိဝါနီၤ တဲဆီဖိဝါဧၢ တဲဝဲဒၣ်နမ့ၢ်လဲၤက့ၣ်ဒီးသးကလဲၤက့ၣ် နမ့ၢ်လဲၤလူၤဒီးသးကလဲၤလူၤ ဝဲတဂၤတဲအီၤဒုး ဟးပိာ်သုခံတဂ့ၤ တဲပှၤကဆိကမိၣ်ဆံးဘၣ်ဂီၤသး ပှၤကမ့ၢ်ဆိကမိၣ်ဆံးသးအံၤန့ၣ် သးဝဲဒၣ်အံၤန့ၣ် သးကျီၢ်လၢာ်လၢညါ သးလဲၤအိၣ်လၢ သးနီၢ်ဆံးဆံးခါန့ၣ် သးမိၢ်သံ သးပၢ်သံလၢာ်ကၠီ ဖံးကလ့န့ၣ် တဲဝဲဒၣ် သးအိၣ်ဂ့ၤဒီးသးမုၢ်ဂၤအိၣ်တဂၤ တၢ်ဟ့ၣ်ဒုးအီၣ်သးကွၢ်ကျီၢ်ကွၢ်ပနၢ်န့ၣ် တဲဝဲဒၣ် ကွၢ်ကျီၢ်ကွၢ်ပနၢ် ပှၤသူၣ်က့သးပှၢ်ကနၣ်ထွဲဒီးဝဲဒၣ်န့ၣ် ဒီဒူၣ်ဒီထၢ သးကလဲၤကွၢ်အိၣ်စီၤပၤန့ၣ် 7 နံၣ်ညါ တဲဝဲဒၣ် သးလဲၤအိၣ်စီၤပၤ 7 နံၣ် ဟ့ၣ်လီၤက့ၤသးကျီၢ်လွံၢ်ဒုဖိ သးဟးက့ၤကွၢ်စီၤပၤတဂၤန့ၣ် တၢ်ဘၣ်ဟ့ၣ်ဒုးအီၣ်ဟ့ၣ်ဒုးအီသးဒံး သးကျီၢ်အါထီၣ်ဒီးတမျးတမျဲၤ ဟဲကျီသံဝဲသးကျီၢ်အီၣ်ဝဲဒၣ်အဖိနီၢ်ကံက့ၤလံ အဖိမိၢ်သးအီၣ်နုာ်မိၢ်သးအီၣ်နါန့ၣ် အီၣ်ဝဲတဘၣ်တပူၤဒီးသးကွၢ်ဒိၣ်ကွၢ်ဒိၣ်ထီၣ်က့ၤလီၤဒုး သးဆါဃုဝဲဆူဝဲန့ၣ် သးဆါဘျီဒုး သးဟးဃုသရၣ်လီၤ တဲဝဲဒၣ် သးဟးဃုသရၣ်န့ၣ် ဟးဃုဂၤဃုဒီးတုၤလၢ သးန့ၢ်ဘၣ်ဘျီဒုး သးဆဲးဝံၤတသံတသီ သးမၤဝံၤ အမျိုးမျိုးအနွဲၣ်နွဲၣ်လံ သးမၤဘူၣ်သးလိၤသးယီၢ်ဒုး သးမၤဝံၤခဲလၢာ်လီၤ တဲဝဲဒၣ် တုၤလၢပှၤဖံးတဘၣ် ပှၤမၤတဘၣ် ပှၤအူတဘၣ် ပှၤလိၣ်တဘၣ် န့ၢ်ဝဲဒီးတၢ်ခိၣ်စူၤတၢ်ကနၣ်သ့ၣ်ဒီး ဖဲတဘၣ်နီၤ လဲၤခါအံၤယီၢ်ဘၣ်သ့ၣ်ခိၣ်စူၤ သ့ၣ်ခိၣ်စူၤကၤလီၤ ဆီဖိဝါဒီး ယၤအံၤ ပှၤအါ သးပှၢ်မ့ၢ်ဖိဒိၣ်မ့ၢ် ပှၤနမ့ၢ်ဘူၣ်ကကါဂီၤလၢပှၤတဝီအိၣ်တဖျၢၣ် တဲဝဲဒၣ်, နလဲၤလဲၤတိပှၤတဝီတဖျၢၣ်, နလဲၤလဲၤဒီးတိဒီးတဖျၢၣ် နလဲၤလဲၤဒီးတိဒီးတဖျၢၣ်န့ၣ်မး တဝီကဲသးပှၢ်တဘူၣ်လၢၤဘၣ်, ကဲစီၤပၤအီၤကဲတဘူၣ်လၢၤဘၣ် တဲဝဲဒၣ်တဝီ အိၣ်ဝဲထဲတမျၢ်အီၤအိၣ်က့ၤ ပှၤအူတၢ်သ့လိၣ်တၢ်သ့အီၤအိၣ်က့ၤ တဲဝဲဒၣ် ပှၤကျီသံဟုၣ်လိာ်သး ယသးလဲၤမးတဘူၣ်ဘၣ် တဲဝဲဒၣ် အ့ ဒ်န့ၣ်အီၤန့ၣ် ပှၤဒုး ပှၤမၤန့ၢ်ဖိၣ်န့ၢ်ဆီဖိဝါက့ၤလံ ထံၣ်န့ၣ်ဒုး ပှၤမၤဖိၣ်န့ၢ်ဆီဖိဝါအက့ၤဘျီဒုး ပှၤအက့ၤဒုးဘၣ်ဒီးကန့ၢ်ဝဲမူမူနီၢ်နီၢ်ယဲနၤ ဒ်န့ၣ်ဒုး တၢ်ဒီတဝီဒီတဖျၢၣ်ညါဒုး ကန့ၢ်ဝဲကျိၣ်န့ၢ်ဝဲစ့တဘျုး ယတထံၣ်န့ၣ်ဒုး ပှၤတထံၣ်န့ၣ်ဒုး ဆီဖိဝါတဲခါက့ၤလၢ ဘျီတဲဝဲဒၣ် ဟဲဟးလၢမုၢ်ဂၤအိၣ်ဖါတံၢ် အိၣ်မုၢ်ဂၤဖါတံၢ်မးတကွၢ်မဲာ်ဘၣ်, ဆီဖိဝါတဲက့ၤလီၤဒ်န့ၣ် ပှၤဒီးတၢ်ပိာ်မုၣ်တဂၤဒီးပပျး တီၢ်ဒီးဝဲအခံန့ၣ်အံၤ ဒီးမ့ၢ်မၤဒ်လဲၣ်အံၤ အါ ခွါမုၣ်ဧၢ နပိာ်ယခံတသ့လၢၤဘၣ် တဲဝဲဒၣ် ယဝဲတၢ်လဲၤဝဲ နလဲၤတသ့ဒုး ယအိၣ်နာ်က့လၢလီၢ်ခံအီၤ ပှၤအိၣ်လုၢ်အီၣ်လၢ်အီၣ်လၢယၤ ယမိၢ်အီၤဒီးသံလၢာ် ယပၢ်အီၤသံကၠီပုၢ်ဝဲၢ်ဘျီအိၣ်န့ၣ် ဘၣ်ပိာ်နခံလီၤဘၣ်ဒီး တဲဝဲ တၢ်အံၤဒုးမၤဒ်လဲၣ် အပိာ်နၤဒ်ဆီဖိဝါပုၢ်ထီၣ်ဒီးတၢ်ပုၢ်က့ပုၢ်က့ၤ က့ၤက့ၤတုၤလၢပှၤကအီၣ် ဖိဒိၣ်ဆီဖိဝါ နဲဒၣ်န့ၢ်ဒီးနမါတဂၤလံမုၢ်နီၤ နဲကလဲၤဃုဒၣ် အါ သးမါတမ့ၢ်ဘၣ် သးမူသးတကိးလီၤ ဟဲပျးသးခံအါ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဆီဖိဝါက့ၤတုၤအၢ မုၢ်ဂၤတခွဲးလီၤအံၤဃီ ဆီဖိဝါခွဲးလီၤဝံၤ အဟံၣ်ပူၤဃီပူၤဝဲ မုၢ်ဂၤဧၢ ဒီးခွဲးတကွၢ်တၢ်ယဲဒီး ပှၤတမံၤဟဲတီၢ်လၢခီ မ့ၢ်ဒီးပဟံၣ်ပူၤတပျ့ၤတပျီ ပမ့ၢ်ကဆှါဝဲယဲယၤ ပှၤဟဲဒီးကွၢ်ဒီးမ့ၢ်ကွၢ်လၢပှၤ အဝဲဒၣ် ပှၤကၠီဒုးဒီးမ့ၢ်လၢပှၤမုၢ်ခိၣ်မုၢ်ကနီၤဒီးမ့ၢ် ထံၣ်န့ၣ်ဒုးပှၤ မၤဒ်လဲၣ် တၢ်ထံၣ်ညါဒုး တၢ်ကီကတုၤနၤထံၣ်န့ၣ်ဒုး ဆီဖိဝါန့ၣ်ဟးက့ၤတုၤအိၣ်နၤထံၣ်န့ၣ်ဒုး ဒ်သိးလၢအိၣ်ဘျီအမုၢ်ဂၤဖါတံၢ်တဲအီၤတမ့ၢ်ဘၣ် ဆီဖိဝါဧၢ, နဟးဒၣ်အံၤဒုးအရၤတလၢလံ မၤအီၣ်က့ၤနမုၣ် မၤအီၣ်က့ၤနဝဲ, အါ တၢ်ဒုးဘၣ်မၤလီၤ တနံၤညါကဲယဘျီဝဲလဲၤထီၣ်လၢတံၢ်စီၤပၤဟံၣ် လဲၤထီၣ်လၢတံၢ်စီၤပၤဟံၣ်ဘျီဒုး ပှၤဒ်န့ၣ်လဲၤအူဆးလီၤတံၢ်စီၤပၤတမ့ၢ်ဘၣ် တံၢ်စီၤပၤတဲဝဲဒၣ်, တၢ်တနံၤညါခဲဒုး ဘၣ်ဒီးယကဘၣ်မၤအီၣ်မၤအီကတၢ်က့ၤ မုၢ်ဂၤဖါတံၢ်ဘၣ်ဒီးယဟးဒၣ်အံၤအရၤတလၢလံက့ၤ, သးကမၤအီၣ်မၤအီဒီး ဖိဒိၣ်နမါအိၣ်လံအီၤ အါ မါဒုးအိၣ်ဝဲလဲၣ်, ဒီးပှၤလဲၤမၤလၢနဟံၣ်န့ၣ် တဲဝဲဒၣ်ပှၤထံၣ်မး အဝဲဒၣ်နမါမၢပှၤတဲ အါအါမ့ၢ်ဝဲလဲၣ် သးတမူသးတကိးလီၤဟဲဒီး အါ တဲဝဲဒၣ် တထံၣ်န့ၣ်ဒုး နမ့ၢ်ဖျီသးဒီးတဲတံၢ်ကီ စီၤပၤတဲအီၤ အၢ နဖျီသးဒုးတဲလံ, တထံၣ်န့ၣ်ဒုး ပှၤဒီးနတၢ်လိၣ်မတၤဒုးလဲၣ်နၤ အါ တၢ်လိၣ်ဘၣ်လၢဃဲၤဖိကျါဖိ တနံၤညါကဲသးဆိကမိၣ်လၢ သးကလဲၤဖဲးအီၣ်သံၣ်ဖဲးအီၣ်ဃုာ်က့ၤတက့ၢ်မး ဒီးဘၣ်မၤ ဖိဒိၣ်နတမၤဘၣ်ဒုး တအီၣ်ဘၣ်ဘၣ် တၢ်အံၤဒုး အၢ ဒုးပှၤ ဖိဒိၣ်ဆီဖိဝါတဂၤဒုး တထံၣ်န့ၣ်ဒုး လဲၤဟံးဝဲဃဲၤဝံၤဟးက့ၤ ကျ့ဝဲဒၣ်ဒီးဃဲၤဒီးပှၤဟ့ၣ်လီၤဝဲဒီးအဃဲၤနးဘုလါတဘ့ၣ် ပှၤတဝီတဖျၢၣ်န့ၣ်လီၤ ပှၤ အတၢ်အ့ၣ်မး ပာ်ဝဲလၢအခိၣ်ဒီန့ၣ် ပာ်ဝဲလၢအခိၣ်ဒီဘျီဒုး ကျ့ကီးဝဲ ဖျိထီၣ်ဝဲထီလီၤဝဲဒၣ်ဃဲၤတိၢ်ဃဲၤကွံာ်ဘျီဒုး ပှၤ ဟးကျီပၠးတ့ၢ် ဟးကိၢ်ပျီတၢ်ဖဲဟံၣ်ဖိဟံၣ်ဃီ အဝဲတဂၤဒုး တၢ်အိၣ်ဖဲန့ၣ်ဘျီဒုး ဘၣ်ဖီအီၣ်မ့ၤဝဲန့ၣ် အိၣ်ဝဲခံဂၤန့ၣ် ဘူးတၢ်တဟံၣ်ဒီးပှၤအံၤဒီးတယံၤက့ၤ အိၣ်ဝဲန့ၣ်ထံၣ်န့ၣ်ဒုး ဝဲတဂၤမ့ၢ်ကၠီဒုးဘျီဒီး တၢ်ပှၤလၢညါဒီးသ့ၣ်ညါတၢ်လီၤ ဂ့ၤအီၣ်ဘုဂ့ၤအီၣ်ဟုဒိၣ်အလၢဒီးလိၣ်လီၤဘုဒီးပယီၢ်တပျၢၤဝဲကၢ်လီၤ ဆီဖိဝါမ့ၢ်တယီၢ်ဒီး အဝဲယီၤ ခံဂၤန့ၣ်နၤ ထံၣ်န့ၣ်ဒုး ပှၤ အိၣ်ယၤန့ၣ်ဒုး မုၢ်ဂၤဖါတံၢ် ကွၢ်ကၠိယၤဒုးတဘၣ်ဘၣ် တဲဝဲဒၣ် ပှၤထံၣ်န့ၣ်ဒုး ဒ်သိးလၢအမုၢ်ဂၤတဂၤဒုး ဟဲကးအါ သးတမၤဘၣ် တဲဝဲဒၣ် မၤဒ်လဲၣ် ပှၤတထံၣ်န့ၣ်ဒုး တသးကမၤအီၣ်သံၣ်မၤအီၣ်ဃုာ်ဝံၤမးဒီး သးမ့ၢ်အဲၣ်သးဖိသးမါဒုးဒီးသးကဘၣ်မၤ တဲဝဲဒၣ် အံၤတဂၤဒုးတၢ်ပပာ်ဝဲအီၤလၢပုၢ်လၢဝဲၢ် အမိၢ်တအိၣ်ပၢ်တအိၣ်ဒီးသးဘၣ်ကွၢ်က့ၤဝဲန့ၣ် တၢ်သးလဲၤကျီသံဝဲဒၣ်အမိၢ်အပၢ်လၢအဃိန့ၣ် သးဟံးတသ့ဘၣ်မး တဲဝဲဒၣ်အမိၢ်အပၢ်န့ၣ်ဒုး အါ တထံၣ်ဒီးနတဟံးဘၣ်ဒီးပှၤဟဲပိာ်နခံလံမးန့ၣ်လီၤ. အါ တထံၣ်န့ၣ်ဒုးကျီပျုၤဝဲလဲၣ် ဒ်သိးလၢ ခ့ခးဘၣ်လၢပှၤဖဲးသံၣ်ဖဲးထီၣ်ဃုာ်လံယ့ၣ် နတဲဝဲဒၣ်န့ၣ်ဒုး ပ ပှၤဖဲးထီၣ်သံၣ်ဖဲးထီၣ်ဃုာ်လံ. တထံၣ်န့ၣ်ဒုး အပုၢ်ဂၤတဲအီၤ လဲၤပျးနတံၢ်ခံအံၤ ဆီဖိဝါဧၢ ခဲကိးနတသ့ၣ်ညါတၢ်လီၢ် နသ့ၣ်ညါတၢ်ကျဲ ဘုကဂ့ၤဒ်လဲၣ် နီၣ်ကဂ့ၤဒ်လဲၣ် နတကျၢၤဘၣ်. တထံၣ်န့ၣ်ဒုး တၢ်အဝဲတမၤအီၣ်ဘၣ်နီတဘျီဒီး အိၣ်ဒီးစီၤပၤဒီးကွၢ်ကျီ ကွၢ်ကျီဝံၤဒီးဟဲက့ၤဖိးထီၣ်ကျဲကန့ၣ် မ့ၢ်တထံၣ်န့ၣ်ဒုး ဆီဖိဝါန့ၣ်ဒုး လဲၤပျးတံၢ်ခံအတံၢ်လဲၤဃးဒူလၢ်ဂီၤတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်ဘျီတၢ်နဲၣ်လီၤဧၢ နဲၣ်ဖဲးတၢ်တဘ့ၣ်အံၤ ဆီဖိဝါယၤက့ၤလီၤဒ်န့ၣ်ဒုး ကျီ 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 ဒီဖိဒိၣ်ဖါတံၢ်အတံၢ်ကျီလၢဃုာ်ဝဲကျီယၤဃုာ်နၤ တပျုာ်ကျီ တပျုာ်ကျီ ပျုာ်ကျီပၢ် တထံၣ်န့ၣ်ဒုး ဖဲးဝဲဒၣ်ဃုသီနွံသီသီလၢအဆံလီၤဒုးတၢ်ဝံၤထီၣ်ယဲနၤဒုး ဝံၤဘျီဒုး ပှၤတထံၣ်န့ၣ်ဒုးဝံၤလံ ဝံၤဒီးက့ၤဒၣ်ပၢၤနီၣ်ဒိဟးက့ၤလီၤန့ၣ် ဟဲက့ၤတုၤ ဒီးတဲဝဲဒၣ် ဖဲးဃုာ်ဝံၤလံ တၢ်မုၢ်ဂၤဒီးအဝံၤလံ တဲဝဲဒၣ်ဝံၤဘျီဒုးအိၣ်က့ၤလၢ ခ့ခါမးလၢဒွဲၣ်လီၤဒီး ပကဘၣ်ဒွဲၣ်လီၤတဲဝဲဒၣ် မ့ၢ်ကန့ၣ်ဒီးကန့ၣ်ဧါ တထံၣ်န့ၣ်ဒုး အိၣ်ဝဲခံဂၤန့ၣ် ခံဂၤန့ၣ်လီၤ တၢ်တမူတအိၣ်တကိးတအိၣ်ပှၤအိၣ်ပှၤဟံၣ်ကိၢ်ဟံၣ်ဃၢၤ အိၣ်ဒီဒူၣ်ဒီထၢသုဝဲအိၣ်ခံဂၤန့ၣ် တထံၣ်န့ၣ်ဒုး တထံၣ်န့ၣ်ဆီဖိဝါခ့ခါဘၣ်ဒီးလၢ အဝဲဒၣ် ဒွဲၣ်လၢအီၤဒုး အတံၤကွဲထီၣ်ဒီးလံ တထံၣ်န့ၣ်ဒုးဝဲလဲၤ တထံၣ်န့ၣ်လဲၤဆူးဒီးဝဲအသံအပုၢ် ဝံၤလံ တထံၣ်န့ၣ်ဒုး ပၢ်ဆူးဃုာ်ဝံၤဘျီဒုး ပကွၢ်ထံကွၢ်ရီဝဲခဲကဲဒုး ပှၢ်တံၤတဲဝဲဒၣ် သးတၢ်ဒုးမ့မ့ၢ်ယဲၢ်ပိာ်ဒုးတစံၣ်ဘၣ် တဲဝဲဒၣ် အတံၤလဲၤဆှၣ်ကွၢ်အါ အတံၤတဲ နတၢ်အံၤယဲၢ်ပိာ်ဒုးတကးဘၣ် ဘၣ်ဒီးဒုး မ့ၢ်ဝံပလီၢ်ပာ်ဘုချံလၢဃုပိာ်လီၤ တဲဝဲဒၣ် သ့ၣ်ညါလဲၣ် ကွၢ် တထံၣ်န့ၣ်ဒုး ဆီဖိဝါလီၤတ့ဝဲတိၢ်လီၤတ့ဒဲး တထံၣ်န့ၣ်ဒုး တ့ထီၣ်တိၢ်တ့ထီၣ်ဒဲးဝံၤလံ တထံၣ်န့ၣ်ဒုး တ့တိၢ်တ့ဒဲးမုၢ်မုၢ်နီၢ်နီၢ်နၤ အိၣ်တဂၤဒုးကလဲၤမံလၢဝဲတဂၤဒုး ပာ်လီၤဒီးဟံၣ်တဖျၢၣ်ဒုးအိၣ်ဒၣ်ဝဲကဲလီၤ တထံၣ်န့ၣ်ဒုး တထံၣ်န့ၣ်ဒုး ခ့ခါဘၣ်လံ ဒ်ယၤဒုးကဘၣ်ထိၣ်လီၤ တ့တိၢ်တ့ဒဲးဝံၤဝဲလဲၤထီၣ်လၢတံၤစီၤပၤအိၣ်န့ၣ်နၤ ပၢ်တံၤစီၤပၤကဘၣ်ဟဲပှ့ၤအီၣ်နၤဒီးပှ့ၤသု တံၤအီၤဒီး မ့မ့ၢ်တမွဲမိၢ်ဂ့ၤသၣ်အံၤသၣ်ဒုး ဟဲတချုးလၢၤဘၣ်ယၤ မ့ၢ်နံၣ်သိထံပသၢသၣ်ဒုးဘၣ်ပှ့ၤ နတဲဝဲဒၣ်ပှၤတံၤစီၤပၤဆ့နဲၣ်လီၤ နဲၣ်လီၤ နဲၣ်လီၤ လီၤလၢဆံးအါလီၤအံၤ တံၤအီၤ မ့မ့ၢ်နၤန့ၣ် အတလီၤလၢနီၢ်ကၠိၣ်ဘၣ် အတပီၢ်န့ၣ် အကဲလီၤပုၢ်ဒီးတူၢ်ဆါကဲလီၤတံၤစီၤပၤ နကွၢ်လၢနဟဲအိၣ်ဒီးယၤန့ၣ် နွံနံၣ်န့ၣ် ယဟ့ၣ်နၤကျီမိၢ် ကံတဲနဲဖိလွံၢ်ဒုလီၤ နဒွးဝဲ ယဟ့ၣ်ဒုးအီၣ်နၤကဲနၤ တဲဝဲဒၣ် ကန့ၣ်ဒီးကန့ၣ် တထံၣ်န့ၣ်ဒုး ဆီဖိဝါဝံၤဒီးဟးက့ၤလီၤ ဟးက့ၤတၢ် တၢ် တၢ်တုၤဟးက့ၤ ပှၤတနံၤတခီန့ၣ် တမျၢ်သ့ၣ်ညါနၤဧၢ လၢအဝဲလဲၤထီၣ်လၢ စီၤပၤဟံၣ်န့ၣ် ပှၤတမျၢ်သ့ၣ်ညါ တမျၢ်ဟဲအိၣ်ခိးခိၣ်နၤဒ်န့ၣ် ပှၤ တမျၢ်ဟဲခိးခိၣ်ဝံၤထီၣ်ဒီး ဃဲၤပာ်ထီၣ်ဟးက့ၤဝဲ ဒၢး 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 လၢကျဲအီၤန့ၣ် ပှၤတထံၣ်အီၤန့ၣ် တမျၢ်န့ၣ်လွံၢ်ဂၤဒီး အဝဲတဂၤလီၤ လၢတမျၢ်ကိးဃါထီၣ် ဟဲ ဟဲ တဂၤန့ၣ် ပှၤ တဖိတဘျံးကျီဝဲဆီဖိဝါက့ၤဒီး ဆီဖိဝါပလဲၤမး ပလဲၤ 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 ပှၤကျီန့ၣ်လၢပသၢသၣ်ကျိတၢ်ဆဲး ဖျၢသၢသၣ်တဲာ်ကံၣ်ကယၤနၤဒ်န့ၣ် အံသၣ်ဘိၣ်မတၤဘိၣ်ပၢ်ပၢ်ပၢ်တဒ်န့ၣ် ဆီဖိဝါတနီၣ်သးအံၤ ဒီးတၢ်အံၤပှၤကျီပှၤမုၢ်တထံၣ်န့ၣ်ဒုး ထီၣ်ထီၣ်ဃဲၤလၢအကြီပူၤထံဃီန့ၣ်ဒုး ပှၤထံၣ်န့ၣ်ဒုး ပှၤဟဲတဘူၣ်လၢၤယီၤနၤ တဘျံးကျီမးတဘျံးကျီ တဘျံးကျီ တဘျံးကျီဘျီဒုး ပှၤတထံၣ်န့ၣ်ဒုး ဆီဖိဝါသးပှံၢ်ထီၣ်ဘျီဒုး တထံၣ်န့ၣ် ဆီဖိဝါပှံၢ်ထီၣ်တၢ်လံဒီး တထံၣ်န့ၣ်ဒုး ကျီတဲာ်ဝဲဒၣ်တမျၢ်တဒူၣ်န့ၣ် စုအခီၣ်န့ၣ်လီၤ. တကျီဝဲလၢအမိၢ်လံၤမိၢ်ပှၢ်ဘၣ် ထံၣ်န့ၣ်ဒုး ကျီတဲာ်ဝဲအစုအခီၣ်လၢာ်ကၠီန့ၣ် ထံၣ်န့ၣ်ဒုး ထံၣ်န့ၣ်ဒုး တမျၢ်တဖၣ်န့ၣ်ဒုးက့ၤဃီဒီးက့ၤတသ့လၢၤ ဘၣ်က့ၤတွံၢ်အစုအီၤဒီး တအိၣ်ဘၣ်က့ၤဂ့ၤဂူာ်ဝဲအခံန့ၣ်နၤဒ်န့ၣ် ကျီတဲာ်ဝဲဒၣ်အစုဒ့ကိး ခီလၢ်မတၤပျီ နၤဒ်န့ၣ်ဒုး ကျီတဲာ် လွံၢ်ဂၤန့ၣ်ဒုးဘျ့ တဂၤမးတပာ်တီဘၣ်ဒ်န့ၣ် ပှၤ ဆီဖိဝါတဲအီၤ သုတၢ်မၤဝဲဒုး သုရဲၣ်တမ့ၢ်ပှၤဂ့ၤ တမ့ၢ်ပှၤဝါဘၣ်. ယမ့ၢ်မၤသံသုသ့ ယတမၤသံဘၣ်သ့ခိးယဲ ယမၤလၢသ့ၣ်စးတယါလီၤ ဆီဖိဝါဒီး ကွၢ်ဆီဖိဝါဘၣ်လူၤထၢထီၣ်ဝဲဒၣ် အပသၢသူပသၢသၣ်မ့ၢ်အသိမ့ၢ်အချါဘျီဒုးတဟးဂီၤကညီ ဝံထီၣ်လၢထဲတလၢပူၤ, အတဲာ်အဖီဒုးနဃုတဘၣ်တဘၣ်, ညၣ်မုၢ်ပြဲးပျီတၢ် နထံၣ်န့ၣ်ဒုး ညၣ်ဝဲလၢာ်ကၠီ ညၣ်မ့ၢ်ဒုးနဘၣ်တဲအီၤန့ၣ် ညၣ်လၢာ်ကၠီနၤထံၣ်န့ၣ်ဒုး ဝံထီၣ်ဒီးတၢ်ပိာ်လိဘျီက့ၤလီၤထံၣ်န့ၣ်ဒုး က့ၤက့ၤဝဲတုၤလၢအဟံၣ်န့ၣ်နၤထံၣ်န့ၣ်ဒုး က့ၤဝဲတုၤလၢအဟံၣ်ဘျီဒုး ပှၤတထံၣ်န့ၣ်ဒုး က့ၤတုၤဘျီပာ်သၢသူပသၢသၣ် ဒီးတၢ်ပိာ်မုၣ်တဂၤတဲအီၤတမ့ၢ်ဘၣ် ဒီးဆီဖိဝါဧၢ, နဟးက့ၤမးနစုညၣ်ခီၣ်ညၣ် တိၤပျ့တိၤပျါ တိၤပျ့တိၤပျါန့ၣ်တဲတဂ့ၤ တဲဝဲဒၣ်. တိၤပျ့တိၤပျါန့ၣ်တဲတဂ့ၤ တဲဝဲဒၣ်. ဟးက့ၤဝံၤမးဒီးပသၢသူဒီးပသၢသၣ်ဒီးသိဒီးချါ ပှၤလူၤကျီဘျ့ၣ်ဘျ့ၣ်ဝဲဖဲတလးကိးဃိ နသးစံၣ်အါယါန့ၣ် စံၣ်တပူၤလီၤန့ၣ်ကျီ, သးဆိကမိၣ်ဒုးမ့ၢ်တမျၢ်လွံၢ်ဂၤန့ၣ်ဒုး မ့ၢ်တၢ်က့ၤကတုၤ ဟးသ့ၣ်ညါဘၣ်. က့ၤမ့ၢ်တုၤဒီးတုၤ မ့ၢ်တတုၤဘၣ်ဆိ တဲဝဲဒၣ်. ပှၤတထံၣ်န့ၣ်ဒ်သိးလၢ ကၠီဝဲဒုးဒုးမၤတဘၣ်ဘၣ်, တထံၣ်န့ၣ်ဒ်သိးလၢကၠီဖိဝါက့ၤတုၤဘျီဒုး ပှၤဒ်သိးလၢတမျၢ်လွံၢ်ဂၤန့ၣ်ဒုး ဝဲတဲအီၤဘျီဒုး ပှၤမုၢ်လံၤမုၢ်ပှၢ်လဲၤဃုအီၣ်ဃုအီၣ်တိၢ်နီၣ်နၤဧၢ, ထံၣ်န့ၣ်ဒုး တိၢ်နီၣ်ကိးကၠိဝဲဒၣ်ပှၤမုၢ်ပှၢ်န့ၣ် တဲဝဲဒၣ်အံၤဒုးမၤဒ်လဲၣ် တဲဝဲဒၣ်. သးက့ၤက့ၤတသ့ဘၣ် လဲၤတဲဘၣ်ပှၤဒူပှၤသဝီအံၤ ပှၤအံၤ ပှၤကျီတူာ်သးစုသးခီၣ်အိၣ်လွံၢ်ဂၤအံၤဒုး မၤတဘၣ်ဘၣ် ထံၣ်ဒီးမ့ၢ်တဂၤကျီလဲၣ် တဲဝဲဒၣ် ဆီဖိဝါ တဲဝဲဒၣ်. အံၤဒီးဆီဖိဝါဒီး မ့ၢ်ဟဲကျီဒီးနၤတဘၢဘၢအါ တဲဝဲဒၣ်တၢ် မၤဒ်လဲၣ် တထံၣ်န့ၣ်ဒုး ပှၤလဲၤတဲထီၣ်ဝဲဒၣ်လၢသူၣ်က့သးပှၢ်ဘျီဒုး ပှၤလဲၤယိၤဆှၢဟးက့ၤဒုး အစုလၢ်ခီၣ်လၢ်တအိၣ်လၢကျီဒုး ရှ့ ဆီဖိဝါကျီ ပှၤတထံၣ်န့ၣ်ဒုး ပှၤဒိထီၣ်ကျိာ်လံ, တထံၣ်န့ၣ်ပှၤတဲလဲၤလၢဆီဖိဝါအိၣ်နၤ တထံၣ်န့ၣ်ဒုး မၤသးဒံးသးဖိကကါအံၤ, ပှၤကထီၣ်ဆီဖိဝါလၢသူၣ်က့သးပှၢ်လီၤ တထံၣ်န့ၣ်ဒုး မ့ၢ်တထံၣ်န့ၣ် ဆီဖိဝါလဲၤ, တထံၣ်န့ၣ်ဒုး လဲၤဘျီဒုး ပှၤနမၤပှၤဒံးမၤပှၤဖိယၤ, ယမၤပှၤဒံးမၤပှၤဖိန့ၣ် ဆီဖိဝါတဲဘၣ်ဒၣ်လီၤ. အကျီယၤမ့ၢ်သံန့ၣ် မ့ၢ်အဆိကမိၣ်အဂ့ၢ်အကျိၤယါလဲၣ်, ဘၣ်လဲၤလူၤကိၢ်ဃီၤကျီသံယၤ, လၢကျဲယပသၢသၣ်ဖျိးကွံာ် နတၢ်ဖျိးကွံာ် သိဖျိးကွံာ် နတၢ်ဖျိးကွံာ်, သုဖိအံၤတမ့ၢ်ပှၤဂ့ၤပှၤဝါဘၣ် ယကတဲသု, သုထီၣ်ယၤနာ်က့လၢသူၣ်က့ သုထီၣ်ယၤန့ၣ်သးပှၢ်တနၢၤဘၣ် တဲဝဲဒၣ်. သုဖိအံၤအတမျၢ်အီၣ်တၢ်တိၢ်နီၣ်တုၤလၢအခိၣ်ဝါန့ၣ် မ့ၢ်တနာ်ကး, မ့ၢ်ဘၣ်မ့ၢ်တဲအသးကကျီထးလီၤ တဲဝဲဒၣ်. ပှၤတထံၣ်န့ၣ် အမိၢ်အပၢ်ကးလီၤဒုး လဲၤန့ၢ်တရူးလဲၤန့ၢ်သရၣ်ဖုလဲၣ်, ပသုမၤဟးက့ၤမ့ၢ်အလၢန့ၣ် ပှၤမၢလဲၤတကျီသံဝံၤဆီဖိဝါ မ့ၢ်ထံၣ်န့ၣ်ဒီးပီၢ်ထီၣ်လံ, ထံၣ်န့ၣ်ဒီးပှၤထံၣ်န့ၣ်ဒီး အမိၢ်အပၢ်ဘၣ် ယၤန့ၣ်ထီၣ်ဆီဖိဝါတနၢၤနၤလၢသးပှၢ်, ဆီဖိဝါဟးက့ၤကၠီၤအီၣ်ဝဲဝံၤဘျီဒုး ဆီဖိဝါအိၣ်ပၢ်အတံၤကၠီၤပၤနၢ်ဝဲဒ်န့ၣ် နံၤဘၣ်မိၢ်လံ, မိၢ်လံ, တၢ်လၢဆီဖိဝါဒုးနမၤကနၢၤဝဲလဲၣ်, တၢ်န့ၣ်ဒုး တံၤကၠီၤပၤဆိကမိၣ်ယါမ့ၢ်ယၤယဲ ပှၤတထံၣ်န့ၣ်ဒုး ပှၤဆီဖိဝါန့ၣ် အမံၤကၠီထီၣ်, မံၤကၠီထီၣ်နၤဒ် မံၤဒိၣ်ထီၣ်ဒိၣ်ထီၣ်ဘျီဒုး ပှၤဟူလၢ ပှၤအူတၢ်သ့လိၣ်တၢ်သ့ဘၣ်န့ၣ် တဟူဘၣ်လၢၤဘၣ် ဟူဝဲလၢပှၤသဝီတဖျၢၣ်န့ၣ်ဒုး ပှၤမၤသံမ့ၢ်ဘူၣ်ဒုး ကဟ့ၣ်လီၤဝဲ နၤဒ်န့ၣ်ဒုး ပှၤအူတၢ်သ့လိၣ်တၢ်သ့န့ၣ်ဒုး အါတလိၣ်ဘၣ်ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး ဖးဖျဲၣ်အိၣ်လီၤထံၣ်န့ၣ်ဒုး ဟးက့ၤတုၤဘျီဒုး အခ့အခါဘၣ်ဘျီဒုး ပှၤလဲၤလီၤထိၣ်ဃုာ်ထိၣ်မတၤယဲ ထံၣ်န့ၣ်ဒုး အဝဲခိးထိၣ်အဝဲဒၣ် အခွါမုၣ်တဂၤန့ၣ် ခိးဘှဲ နၤခံဂၤန့ၣ်ဒုး ထိၣ်တဂၤဘှဲတဂၤတပျုာ် တပျုာ်တသီဝံၤတသီ တသီဝံၤတသီဒုးဝံၤပူၤ တဲဝဲဒၣ်က့ၤ တဲဝဲဒၣ် နမ့ၢ်က့ၤအိၣ်လၢဟံၣ် နမ့ၢ်က့ၤအိၣ်လၢဃီ ယကဘၣ်အိၣ်ခိးကွၢ်ထိၣ်လွံၢ် ထိၣ်ကနၣ်ကအီၣ်ဝဲဒၣ်ကၠီဒုဒီး ဝဲတဂၤဝံထီၣ်ဒီးအကုဟးက့ၤ ဝဲတဂၤအိၣ်ဝဲလၢဃုာ်န့ၣ် ဝဲတဂၤဟးက့ၤလၢဟံၣ်ဆူအီၣ်ယီအီၣ်လိလီၤဘုမၤတၢ်လၢသ့ၣ်ညါဘၣ် အမျိုးဒီးအမျိုးန့ၣ် ပၢ်တံၢ်န့ၣ် တနံၤန့ၣ် ဘၣ်လၢတံၢ်စီၤပၤဟဲလီၤဟးယ့ၤနၤ ကဟဲကးဝဲဒၣ် မ့ၢ်ဖိဒိၣ်ခွါဆီဖိဝါဒုးမ့ၢ်မၤ မၤဟဲလီၤလံ ထံၣ်ဝဲဒၣ် တၢ်မုၣ်ပိာ်မုၣ်တဂၤန့ၣ် ဖှံထီၣ်ခိၣ်ဟူထီၣ်တနၤခါ ပၢ်တံၢ်စီၤပၤဟဲလီၤဒီးပျဲၢ်ဒီးဘီၣ် ပၢ်ဖိဒိၣ်ခွါမၢ်နၤ ဖိဒိၣ်မုၣ် ဖိဒိၣ်ခွါမၢ် တဲဝဲဒၣ် အါ ဖိဒိၣ်ခွါန့ၣ် အိၣ်လၢဃုာ်န့ၣ်လီၤ ဒီးသုတၢ်ဒီးတဘူၣ်တကဲနီတဘျီ မ့ၢ်သုဖိကအိၣ်ဒံးဧါအံၤ မၤဒ်လဲၣ်အါအါဒ်န့ၣ် ဝဲတဂၤဒီးအိၣ်ဧါ တၢ်အိၣ်လၢဃုာ်တဂၤလၢအံၤတဂၤ ဝဲတဂၤဒုးတတဲ ယန့ၣ်ဒုးပၢ်ဒ်န့ၣ်ဒုး မၢလီၤက့ၤဖိဒိၣ်ခွါ ဆီဖိဝါသု တဲဝဲဒၣ် နမၢလီၤဒုးကျိးဝဲလဲၣ်ဧါ မၢလီၤသ့ဧါ တဲဝဲဒၣ် ဘၣ်ကျိးနီၢ်ကၠီမံၤန့ၣ်ဒုး ကနဲနမၢဘၣ်ဝၤဝဲပှၢ်တဃဲ မ့ၢ်ကန့ၣ်ဒီးကန့ၣ် တံၢ်စီၤပၤဟဲလီၤအိၣ်တကိးဝံၤဘျီဒုး တဲဝဲဒၣ်တၢ်မ့ၢ်ဟးက့ၤန့ၣ် ဖိဒိၣ်မုၣ်ဧၢ မ့ၢ်လဲၤအိၣ်ကိးသးယဲအီၤ လဲၤလံ တဲဝဲဒၣ်မ့ၢ်ဟးက့ၤ မ့ၢ်တထံၣ်န့ၣ် တံၢ်စီၤပၤတဲတၢ်ဝံၤဖဲန့ၣ်ဘျီဒုး ဖိဒိၣ်မုၣ်ဖီအီၣ်ဝံၤအမံၤဖိထံဖိဘျီဒုး အီၣ်ဝံၤဘျီဒုး တဲတကိးတၢ်ကၠိဘျီဒုးက့ၤ လီၤတံၢ်န့ၣ်ဒုး တထံၣ်န့ၣ်ဒုးက့ၤလံ က့ၤတုၤဝဲလၢဟံၣ်န့ၣ်နၤ ပှၤတထံၣ်န့ၣ်ဒုးအိၣ်ဝဲတနံၤနံၤ တသီသီလိလီၤ အီၣ်ဟုသးတနံၤနံၤ ဒီးဖိဒိၣ်ဖါတံၢ်ခံဂၤန့ၣ် ဟဲဃုအီၣ်တဒ့ၣ်စၢၤ တယံၤယဲဘၣ် တ့ဒဲခံဂၤဘိလီၤ ပၢ်တထံၣ်န့ၣ်ဒုးဒီးအံၤ တဲဝဲဒၣ်ဒီး တၢ်တနံၤညါခဲအံၤလဲၣ် တဲဝဲဒၣ်ဟုသးဒုးကလၢာ် တၢ်ကၢၣ်သးလၢက့ၤဒိၣ်လဲၣ် မ့ၢ်ဘၣ်မၢလီၤအီၣ်ဟုသးတံၢ်န့ၣ်က့ၤလီၤဘျီဒုး သ့ၣ်ညါလဲၣ်နၤ တဲဝဲဒၣ်အံၤဒုး နမ့ၢ်မၢလီၤဒီးပှၤဟဲထီၣ်ဝံဆှၢဝဲန့ၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဘၣ်ဝဲဒၣ်လၢအခွါမုၣ်ဂၤန့ၣ် ခိၣ်သၣ်ဃံဆါတၢ်ညၣ်ဂၢၢ်ထီၣ်ဖျ့ဃံ နၤတထံၣ်န့ၣ်ဒုး အီၣ်တကဲ မၤအီၣ်တကဲလၢၤဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်ဖိဒိၣ်မုၣ်ဧၢ တဲဝဲဒၣ် ဆီဖိဝါမၢနလဲၤထီၣ်ဘှံဟုသး တၢ်လဲၤတကဲလၢၤဘၣ် တဲဝဲဒၣ်တၢ်ညၣ်ဂၢၢ်ထီၣ် ဖျ့ဃံတဘၢ ဘၢတနိးတတုၤအ့ၣ် ဒီးမုၢ်ဂၤဖါတံၢ်ဘၣ် တဟဲကွၢ်ဘူးကွၢ်ကဲ ပှၤဟဲနီတဂၤဘၣ် တဲဝဲဒၣ် သးမၤတကဲလၢၤဘၣ် တဲဝဲဒၣ်အံၤ ဘျီဒီးဝဲလူၤထီၣ်ဒီးဟုသးလဲၤထီၣ်နၤဒ်န့ၣ် လဲၤထီၣ်လၢဆီဖိအါ တဲဝဲဒၣ် နကျီနီၣ်ကၠီမံၤဒုးတနံၤညါအံၤဒုး အတၢ်ဝံၤလံဒီးက့ၤလီၤကွၢ်ကွၢ်မး တဲဝဲဒၣ်အဝဲတဂၤန့ၣ် အိၣ်လၢဒၢးန့ၣ်ဒုး ဒီးဘၣ်ဒီးမတၤဒုးဒီးလဲၣ် တဲဝဲဒၣ်အါ တဲဝဲဒၣ်အိၣ်လၢဟံၣ်အိၣ်လၢဃီဒၣ်ညၣ်ဂၢၢ်ထီၣ် မတၤထီၣ်ဒုးကစၢ်မၤဝဲတဘ့ၣ်ဘၣ် ပှၤတထံၣ်န့ၣ်ဒုးဝဲဟးက့ၤလီၤလီၤ ဟးက့ၤဃုအီၣ်လၢတၢ်ပျိတၢ်ယၤဘျီ ဟးက့ၤတုၤ ဝဲတဂၤဖီအမံၤတုၤ ကဲက့ၤဘျီဒုး ဟးက့ၤတုၤဘျီ ဆီဖိဝါဟးက့ၤတုၤလံ တထံၣ်န့ၣ်ဒုး ဆီဖိဝါဟးက့ၤတုၤဘျီဒီး ပဖီဘံၣ်တကဲသ့စံၣ်ထီၣ်ဝဲမံၤဖိထံဖိဖီထီၣ်ဝဲ ဝဲတဂၤတကဲလၢၤဒီးဒၣ် ဖီထီၣ်ဝဲဝံၤလံ မံလၢာ်ဘျီဒီးခွဲးလီၤဒုးအီၣ်ဝဲဒၣ်မ့ၢ်ဒ်ဖျီထီၣ်န့ၣ် ဝဲဒီးထံပိၢ်ဒီးထံချီ ပှၤလၢညါဒုး ကသံၣ်ကသီလၢအဂၤဒုးတအိၣ်ဘၣ် တၢ်ညၣ်ဂၢၢ်ထီၣ်ဒံးဒိၣ်လီၤ ထံဖိဃ့လၢထံမ့ၢ်တ ခဲလၢာ်န့ၣ် နီၢ်ကီၢ်လၢ် ကွၢ်ကွၢ်ကွၢ်တုၤလၢအနွံဘျီဒုး အိၣ်ဆူၣ်အိၣ်ချ့ထီၣ်က့ၤ ပှၤတဲဝဲဒၣ်နအိၣ်လၢဟံၣ်လၢဃီဒီး နဘၣ်ဆိးက့ဆါဘၣ်အီၤဒီးသ့ၣ်ညါယလဲၣ် ပှၤကညီအိၣ်ဒီးအသွံၣ်ဒီးအထံက့ၤမးတဲဝဲဒၣ် န့ၣ်ဒုးကွၢ် လီၤဝဲသးကါန့ၣ်ထံၣ်န့ၣ်ဒုး ပှၤ ဒ်သိးလၢဆီဖိဝါဂီၢ်တၢ်တသံၣ်တသီလၢအလိၤအိၣ်အါယါန့ၣ် တၢ်ညၣ်ဂၢၢ်ဆိးက့ တအိၣ်ယဲဘၣ်နၤ ထံၣ်န့ၣ်ဒုး ပှၤ ဆီဖိဝါန့ၣ်မံၤကၠီန့ၣ် ထံၣ်န့ၣ်ဒုး အမံၤကၠီဘျီဒုး ဒ်သိးလၢ ပှၤတဝီဖျၢၣ်ပှၤကဲသးပှၢ်တဘူၣ်လၢၤဘၣ် တဝီဖျၢၣ်နထီၣ်သးပှၢ်တဘူၣ်ဘၣ်ဒုး ပှၤ ဟဲဟးလၢအဒၢးနၤ ထံၣ်န့ၣ် ပှၤဟဲလၢအဒၢးဘျီဒုး အဝဲတဂၤဒုးသ့ၣ်ညါဘၣ် ပှၤထံၣ်ဘၣ်နၤ ပှၤ တဲဝဲဒၣ်ပှၤအိၣ်ဖဲတဒၢး တဲဝဲဒၣ်အမံၤလၢဆီဖိဝါ ဒီးဆီဖိဝါဒၢးဝဲလဲၣ် ဒီးတဲဝဲဒၣ်နဝၤလဲၤဝဲလဲၣ် သ့ၣ်ညါလဲၣ် အိၣ်လၢဃုာ်န့ၣ် တဲဝဲဒၣ် တၢ်အိၣ်လၢသံၣ်အိၣ်လၢဃုာ်လီၤ တဲဝဲဒၣ် ဒီးဘၣ်ဖံးအီၣ်မၤအီၣ် နအိၣ်ဒုးအိၣ်လၢဒၢးတဂၤလၢ် တဂၤလဲၣ် တဲဝဲဒၣ် ပှၤ တဲဝဲဒၣ်တၢ်လိၣ်ဘၣ်မဲာ်ဘၣ်ဒီးလိၣ်ဘၣ်မတၤလဲၣ် မ့ၢ်လိၣ်ဘၣ်ဒီးတဲယၤ တဲဝဲဒၣ် တဲဝဲဒၣ်တဲ ကြီတဲကြးတသ့ဘၣ် တဲဝဲဒၣ် အမ့ၢ်ဟးက့ၤဘၣ်တီမးတဲဘၣ်အီၤနီၤ တဲဝဲဒၣ် ပှၤဟဲဟးလၢနအိၣ် တဲဝဲဒၣ် တထံၣ်န့ၣ်ဒုး ပှၤ ဒ်သိးလၢဆီဖိဝါန့ၣ် ဟုသးလၢာ်ထီၣ်ဘျီဒုး ဟးက့ၤဝံအီၣ်ဟုသး ဝံအီၣ်ဟုသးဘျီဒုး အခွါမုၣ်တဂၤန့ၣ်တဲအီၤ တဲဝဲဒၣ်တမ့ၢ်ဘၣ် ပှၤဖိဝါဧၢ တဲဝဲဒၣ်ပှၤဟဲလၢနအိၣ်န့ၣ်, ပှၤဟဲလၢနအိၣ်န့ၣ် မ့ၢ်အကမၤနၤဒ်လဲၣ် တၢ်တသ့ၣ်ညါယဲဘၣ် ပှၤတဲဝဲဒၣ်ကချုးကဒါ တဲဝဲဒၣ် လၢထံးလၢဃုာ်ဃီ ဘၣ်ကျီနီၢ်ကၠီမံၤဝံၤခါလဲၤချုးအမၤလီၤဒါက့ၤ သ့ၣ်ညါလဲၣ် ပှၤ ကၠီဖိဝါလဲၤလၢဃုာ်ဟါက့ၤ, လဲၤလၢဃုာ်ဟါက့ၤ ယံာ်လီၤဒုး ပှၤဝံၤလံ, အိၣ်အိၣ်တတီၤဖိဘျီဒုး ကၠီဖိဝါဘုဘၣ်ကိးထီၣ်လီၤ. တ့ၢ်န့ၣ်တလဲၤထီၣ်လၢတံၢ်စီၤပၤအံၤ တံၢ်စီၤပၤဧၢ တၢ်ဒုး ကဘၣ်ဃ့ဒီးနၤတၢ်မၤစၢၤဒီး ဒီးတဃ့ယၤဒီးတံၢ်စီၤပၤဒီး အံၤဒုးဘၣ်ဒီး ယမ့ၢ်တဃ့နၤတၢ်မၤစၢၤဒုး ယတအိၣ်နီတမံၤဘၣ်ဒီးတၢ်ဂၤ တၢ်ဒုးဒီးလဲၣ် ထါဂဲၤနၤ နကမၤပှဲၤဘ့ၣ်လီၤ တံၢ်စီၤပၤဒီး ဒီးတၢ်ပအိၣ်ဖျူအိၣ်ဂီၢ်ဝဲဒီး ထါဂဲၤမ့ၢ်တံၢ်စီၤပၤဆါကမံၤ ဒီးမံၤဒီးတ့ၢ်န့ၣ် ပှၤ မ့ၢ်တထံၣ်န့ၣ်ဒုး တံၢ်စီၤပၤဟ့ၣ်လီၤဝဲ ထါဂဲၤတဘ့ၣ် ဝဲဟးကၠီၤတဘ့ၣ် ဒီးနအိၣ်ခံဂၤနမၤထါဂဲၤတဘ့ၣ်ကဲလံ ပှၤ ယံာ်ဘျီဒုးဝဲဟးက့ၤကၠီၤတုၤထါဂဲၤတဘ့ၣ်န့ၣ် ကူးပျးအံၤ အဝဲတဂၤတဲအီၤ နလဲၤကူးဘုတဂၤလီၤ ပကကူးစၢၤနၤ ဒီးအိၣ်လၢဒၢးန့ၣ် အကဲလဲၣ် တဲဝဲဒၣ် ဝဲတဂၤဒုးတဲအါ တဲအါတၢ်လၢအဖီခိၣ်ဒီး ဝဲဘၣ်လဲၤထီၣ်ကဒါဒီး ဝဲလဲၤထီၣ်ဟံးဒီးဝဲတဘ့ၣ် ခံဂၤဒီးနကူးချ့ဝဲယၤ ဝဲကကူးတဂၤလီၤ ပှၤလဲၤလၢအအိၣ်ဝဲတအဲၣ်ဘၣ် ဖဲန့ၣ်ဒုး ပှၤတဲဝဲဒၣ်အံၤဒုး ဒ်သိးလၢခွါမုၣ်တဂၤန့ၣ်ခီန့ၣ်ဒုး ပမ့ၢ်တဲဖဲလၢတၢ်တဲဆူလီၤပာ်ယီၢ်ပာ်ဘုဖှီၣ်န့ၣ်ဒုး ယီၢ်ဃာ် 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 ပှၤဘုသးန့ၣ် အိၣ်နီတခံဂၤဒုး အိၣ်လွံၢ်နၤယဲၢ်နၤလၢအဆံညီယဲ တဲဝဲဒုး အိၣ်လၢအဆံဘျီဒုး ပှၤတဲဝဲဒၣ် မၢလီၤမုၢ်ဂၤန့ၣ်ဒီး မ့ၢ်ကွၢ်ဟုၣ်န့ၣ်ဒီး ဒ်န့ၣ်ဒုး ကဘၣ်ကူးလီၤဘုလီၤ တဲဝဲဒၣ်အံၤဒုး ယန့ၣ် ယန့ၣ် တထံၣ်န့ၣ်ဒုး ပှၤ ပှၤမၢဘျီဒုးဝဲ မုၢ်ဂၤဧၢ တဲဝဲဒၣ် ဟဲကွၢ်ဟုၣ်န့ၣ်ဒီး သးဟံၣ်သးဃီယံၤ တဲဝဲဒၣ် ဘၣ်လဲၤကူးဘု တထံၣ်န့ၣ်ဒုး လဲၤ မုၢ်ဂၤခီဘၣ်ကိၢ်ဘၣ် မုၢ်ဂၤခီဟဲယဖိတအိၣ် ပှၤတအိၣ်ဒ့တအိၣ်ယဘၣ် မုၢ်ဂၤဂၤန့ၣ် ဟဲအိၣ်ခိးန့ၢ်သးဒၢးအံၤခွဲပျီန့ၢ်အီၤ မုၢ်မုၢ်နီၢ်နီၢ် တဲဝဲဒၣ် မုၢ်ဂၤဟဲတုၤလီၤ မုၢ်ဂၤကွၢ် ရဲၣ်ကွၢ်ကျဲၤဝဲလၢကၠီဆါနၤ သုဝဲခံဂၤန့ၣ် ဝၢ်ထီၣ်လၢအဃုာ်န့ၣ်ဒုး ကူးဝဲဒၣ်ခံဂၤန့ၣ် ကူးဘျီဒုးမ့ၢ်ဒ်သူဒ်သးဟးက့ၤဘ့ထီၣ်ပာ် ပှၤ တထံၣ်န့ၣ်ဒုး ဖီအီၣ်မ့ၤဖီအီထံ အဝဲတဂၤမ့ၢ်တအီၣ်ဘၣ်ဒီး ဝဲတဂၤအီၣ်တသ့က့နၤ ပှၤဒ်သိးတၢ်တဟါန့ၣ် ဟးက့ၤဖီထီၣ်မ့ၤထီၣ်ဒုး ဆီဖိဝါန့ၣ် ဟးက့ၤလၢခံ ပှၤဝဲတဂၤဃီဒီး အိၣ်ခိးအီၣ်မိၣ်သးအီၣ်မ့ၤယဲ ပှၤတဲဝဲဒၣ်ဒီး တမ့ၢ်မိၣ်သးအီၣ်မ့ၤ နဘၣ်ခိးပသံမၤယၤ တၢ်အိၣ်ဒၣ်ခံဂၤဒုး ဘၣ်အီၣ်တဘျီဃီလီၤ အိၣ်ဒ်သိးမၤဒ်သိး အီၣ်ဒ်သိးလီၤ တဲဝဲဒၣ် မ့ၢ်တၢ်ထံၣ်ဒုး ကီလံဧါသၢ ပှၤ တထံၣ်န့ၣ်ဒုး ဒ်သိးလၢဆီဖိဝါန့ၣ်ခံဂၤန့ၣ် တပျုာ်ကူး တပျုာ်ကူးဝဲအဘုန့ၣ် နထံၣ်န့ၣ် ပျုာ်ကူးပျုာ်ကူးယံာ်ဘျီဝံၤ ထံၣ်န့ၣ်ဒုးဝံၤဘျီဒုးဝဲတဂၤ ဟုသးလၢာ်ဘျီန့ၣ် နီၢ်ပိာ်ခွါက့ၤလီၤဟံးအီၣ်ဟုသး တဲဝဲဒၣ် ယံာ်ဘျီဒုးဆီဖိဝါ ဝံၤအီၣ်ဟုသးဒီး မုၢ်ဂၤတဲအီၤဒီး တၢ်ဒီးသုလဲၤတၢ်ဒီး ဟးက့ၤအီၤယဲ ဟးက့ၤဝဲလၢတထံၣ်န့ၣ်ဒုး အဝဲက့ၤအီၤ တထံၣ်န့ၣ်ဒုး ဟးက့ၤလီၤတုၤလၢ အဝဲဒၣ် ပှၤ တဘ့ၣ်အိၣ်ဝဲလၢသံးလၢဃုာ်ခံဂၤဒုး မုာ်မးနၤ မ့ၢ်မိၢ်သူမိၢ်သၣ်ဆိအီၣ်ဝဲ တၢ်သ့ တၢ်သူတၢ်သၣ်သ့ၣ်မနုၤအိၣ်ဝဲဒီဒူၣ်ဒီထၢန့ၣ် ဘၣ်ကိၢ်ဘၣ်ဂီၤ အီၣ်ဝဲဒၣ်ဒီးဖိလံၤဖိလဲၤဃုခးအီၣ်တဘျီဘျီဒီး နီၣ်ကလၢာ်အီၣ်ကၠီန့ၣ် ပှၤတပျုာ်ကူးပျုာ်ကူးဝဲဒၣ် ကူးဝဲဝံၤဘျီဒုး နၤပုၢ်လီၤယၤပုၢ်လီၤ နၤပုၢ်ယၤပုၢ် ပကတဲမးလၢအချ့တွံအီၤ ပုၢ်ဝဲလဲၤလိနၤထံၣ်န့ၣ်ဒုး နၤပုၢ်ယၤပုၢ် နၤပုၢ်ယၤပုၢ် နၤပုၢ်ယၤပုၢ်လီၤဒုးဝံၤ နၤထံၣ်န့ၣ်ဒုး ဝံၤလံ တထံၣ်ဒုး ပှၤမ့ၢ်တ့ၢ်ပုၢ်ဝဲဝံၤဘျီဒုး ဝံၤကၠီကဘၣ်ဝံၤဘျီဒုး ကၠီတဲ ကလၢနၤထံၣ်န့ၣ် ဝံၤကၠီဝဲဝံၤဘျီဒုး ပှၤကွၢ်ဝဲဒၣ်ဘုပူၣ်ဒုးဖးဒိၣ်နၤ ဘၣ်လဲၤဃ့ တံၢ်စီၤပၤတၢ်မၤစၢၤလီၤ. အအံၤဒုးဘၣ်ဒီး ပှၤဒီးတဲပၠးတၢ်တကညီန့ၣ်ဒုး လ့ၣ်ဖိလီၤဖိသဲးအိၣ်ထီၣ်လံက့ၤဖးဒီး ပှၤမ့ၢ်တထံၣ်ဒုး ဟးက့ၤတုၤဝံၤဝဲဝံၤဘျီဒုး ပှၤဒ်သိးလၢတံၢ်စီၤပၤန့ၣ် တဲဝဲဒၣ် လဲၤထီၣ်လၢတံၢ်စီၤ တံၢ်စီၤပၤဧၢ တဲဝဲဒၣ် ဘၣ်ဃ့ဒီးနၤတၢ်မၤစၢၤအီၤ ဒီးဃ့ဃီဒီး ဒီးနမၤစၢၤယၤ အါနီၢ် ယမၤစၢၤဒီးအါတိအါနၢ်ဘၣ်နၤက့ၤ နၤသရၣ်သံစီၤပၤန့ၣ် အ့ တလိၣ်အါတိတလိၣ်အါနၢ်ဘၣ် တၢ်မၢမ့ၢ်အိၣ်န့ၣ်မၢ သရၣ်, ယကမၢဝဲနလဲၤထုးန့ၢ်ဝဲယဘုဒီးဟဲက့ၤပာ်လၢဟံၣ်န့ၣ်, ဒ်သိးပှၤယီဝဲန့ၣ် အ့ ခဲကိးနမါန့ၣ် မ့ၢ်အိၣ်ထီၣ်ဒီးဟုးဒီးသးဒီးကလဲၤမၤဝဲကဲလဲၣ်လၢသံလၢဃုာ်, အါ သံစီၤပၤဧၢ တမ့ၢ်ဒ်သးမါဒံးဘၣ်, တၢ်မ့ၢ်သး, သးကတဲပျးနၤ တဲဝဲဒၣ် အၢဒီး, နမ့ၢ်တဲပျးသးဒုး သးကကနၣ်သံစီၤပၤ, တၢ်န့ၣ်အမိၢ်အပၢ်န့ၣ်လၢညါခါန့ၣ်ဧါ, လၢသးမုၢ်ဂၤလဲၤန့ၢ်အဝၤ သးမုၢ်လဲၤလၢန့ၣ်ဘျီဒီးအမိၢ်အပၢ်န့ၣ် မ့ၢ်လၢပှၤအူတၢ်သ့လိတၢ် အဝဲန့ၣ်နာ်က့တမ့ၢ်ပှၤအူတၢ်သ့လိတၢ်သ့ဘၣ်, ပှၤဟံးကွၢ်န့ၢ်အီၤတၢ် အဃိန့ၣ် ယလဲၤကျီသံအမိၢ်ပၢ်လီၤဝဲကံပၠးဝဲခံတုၤအါ, အါ သံစီၤပၤဒီး, ဆီဖိ ဆီဖိဝါဧၢ တဲဝဲဒၣ်, ထိၣ်ဒ့ၣ်ဒံၣ်ဆီမ့ၢ်ဟုက့ၤ, ဆီတဘ့ၣ်ဆီမူတၢ်သ့, ပှၤသးပှၢ်ဒိဝဲလၢထးလၢပစိၤလံဒီး အါအါ, အါ ဝဲကနၣ်ထီၣ်တၢ်ဒုးဘၣ်ဒီးမံၤကဲဃဲ အသံစီၤပၤတဲဒၣ်ဒီး, အါမံၤလံတဲဝဲဒၣ် နမၤသံးမၤဃုာ်မ့ၢ်ဝံၤန့ၣ် တ့ဝံၤအီၤနသးန့ၣ် ဖျီနသးဒီး ပကလဲၤအီၣ်ဝဲနမူက့ယၤ သံစီၤပၤဒီး, အါ ဘၣ်အိၣ်ခိးကနၣ်ဒံးလၢခီ ယတၢ်လဲၤတတုၤဒံးဘၣ်မး တဲဝဲဒၣ်, အ့ မ့ၢ်တတုၤဘၣ်ဒုးမၤဒံးဖိဒံးမါဒီး နဟဲက့ၤအိၣ်ဘှံးမ့ၢ်တသ့ဘၣ်ဒီး အိၣ်ဒၣ်ဝဲဒီးနၤ, ဖဲန့ၣ်, အၢ မ့မ့ၢ်ကန့ၣ်ဒီးကန့ၣ် တထံၣ်ဃီန့ၣ် သံစီၤပၤ ဃ့လ့ၣ်ဘျီမုၢ်ဆ့ၣ်ထီၣ်လဲၤတ့ပျိ လ့ၣ်ကျိၤလီၤဂာ်သံစီၤပၤဟဲထုးန့ၢ်အဘုနၤ, တ့လီၤအဖီဝံၤလံ ဟဲထုးန့ၢ်ဝဲအဘုဘျီဒုးပၢ်န့ၣ်တစှၤဂီၤနၤ, တဲဝဲဒၣ် မ့မ့ၢ်သုအီၣ်ခံဂၤအံၤဒုး သံစီၤပၤတဲအီၤ မ့မ့ၢ်သုအီၣ်ခံဂၤဒုး ကတုၤလၢခံနံၣ်သၢနံၣ်ညါဒီး သုဘုန့ၣ်သ့ၣ်ညါလဲၣ် တဲဝဲဒၣ်, ယတမၤအီၣ်စံးဘၣ် ယမုၢ်ဂၤတဂၤမၢမၤ ဘၣ်မၤ, န့ၣ်န့ၣ်, တထံၣ်ဃီန့ၣ်ဒုး ပှၤမၤတၢ်ဝံၤလံ, ဟးက့ၤအိၣ်လၢဟံၣ်လၢဃီန့ၣ်လီၤဒ်န့ၣ် ဟးက့ၤအိၣ်ဝဲခံဂၤန့ၣ် တ့ၢ်န့ၣ်ဒုး, မုၢ်ဟါတဲတကိးတၢ်, ဒီးသးလၢ်ပူၤတဂၤ, ဒီးဖိပူၤတဂၤအိၣ်ဝဲဒၣ်န့ၣ်, ဖံးအီၣ်မၤအီၣ်ဘျီဒုး ပှၤဒ်သိးလၢပှၤတဝီဖျၢၣ်ဒုး အါ သ့ၣ်ညါဒုး ပှၤတၢ်မၤဝံၤလံနၤ, ကဟဲလီၤကွၢ်လၢဖိဒိၣ်တဂၤန့ၣ်အိၣ်န့ၣ် နကဟဲကွၢ်လၢဖိဒိၣ် ဆီဖိဝါအိၣ်ထံၣ်ဧဲ နထံၣ်ဒုး ပှၤ တထံၣ်န့ၣ်ဒုး သုဝဲဟဲလီၤနထံၣ်န့ၣ် ဟဲလီၤတထံၣ်ဃီန့ၣ်ဒုး ပှၤတဲဝဲဒၣ်ဟဲတုၤလၢ တဝီပူၤန့ၣ်, တၢ်လၢပှၤကိးဒၣ်ဖိဒိၣ်ဆီဖိဝါန့ၣ်မး ဒုးအိၣ်ဖုလဲၣ်, အါ ပှၤတဲအီၤအိၣ်လူၤန့ၣ်, လၢနကွၢ်ကၠိတၢ်တဖျၢၣ်န့ၣ် တၢ်လီၤပျီပျီန့ၣ်အိၣ်တဖျၢၣ်န့ၣ်လီၤ. ပှၤဟံၣ်အိၣ်ဝးဝးဒၢးန့ၣ် အိၣ်ဝဲန့ၣ်ဖျၢၣ်လီၤန့ၣ်, သုဝဲဟဲနၤလွံၢ်ဂၤ ဟဲဟဲတုၤဝဲလၢ ဖိဒိၣ်ဆီဖိဝါဒၢးန့ၣ် ဟဲတုၤဘျီဒုး ပှၤထံၣ်န့ၣ်, ပဝဲဒၣ်ပှၤကိးဒၣ်ဖိဒိၣ်ဆီဖိဝါဒၢးဖဲအံၤ ဖဲအံၤ, တဆီဖိဝါနၤလၢယၤလဲၣ်တဲဝဲဒၣ်, ဘၣ်မနုၤတၢ်လိၣ် တၢ်လိၣ်အိၣ်မးဟဲနၤတဲဝဲဒၣ်, အ့ တၢ်လိၣ်အိၣ်ဟဲဒုးမၤဒ်လဲၣ်ဒီးသ့ၣ်ညါလဲၣ်န့ၣ်ဒုး တၢ်လိၣ်အိၣ်ဟဲဒုး ပှၤတထံၣ်န့ၣ်ဒုးဟဲတုၤဘျီတဲတကိးဝဲဒၣ်န့ၣ်, ခံဂၤသၢဂၤဒုးတဲတကိး တဲတကိးဝဲဒၣ်ဝံၤလီၤဒုး လၢသးတဝီန့ၣ်ဒုး အဝဲဒၣ် ပှၤအူတၢ်လိၣ်တၢ်သ့အီၤဒီးကဲသးပှၢ်ဒူၣ်ဘၣ်, တကဲသးပှၢ်ဒီးပှၤတဲအီၣ်ကျိၣ်အီၣ်စ့ ပှၤအူသံလိာ်သံမၤမၤတဝီတဖျၢၣ်န့ၣ်, ပှၤအူတၢ်သ့အိၣ်ပှၤဒုး အဝဲတဂၤဟီကနၣ်ဒီးဝဲကၠီၤက့ဒ့နၤ ပှၤဟဲတဲဒီးလံ, ကဘၣ်သံဒီးလီၤ. ထံၣ်န့ၣ်ပှၤခံဂၤန့ၣ် လွံၢ်ဂၤန့ၣ် အဝဲတၢ်ပိာ်မုၣ်ဂၤန့ၣ် အိၣ်လၢ ဖိဒိၣ်ဒီးနမါတဂၤမး ဒီးယမါအိၣ်ဖဲန့ၣ် ဒီးဟဲထီၣ်ဆ့ၣ်နီၤတဲအီၤဒီး တမ့ၢ်ဘၣ် တဲဝဲဒၣ်ပှၤအူသံလိာ်သံဒၣ်န့ၣ် မ့ၢ်သ့မုၢ်နီၤ အသ့မုၢ်နီၤ, ထီၣ်သူၣ်က့သးပှၢ်တချုးနီတံၢ် ထီၣ်တဂၤဒီးသံ ထီၣ်တဂၤဒီးပှၤအူသံလီၤဒီးဒၣ်, အ့ ဒီးမ့ၢ်မၤဒ်လဲၣ် ထီၣ်တဂၤအူသံထီၣ် ပှၤဒ်သိးဒီး မ့ၢ်ကၢ်သိးယမိၢ်န့ၣ်ဒုးအူသ့ သးဝဲဒၣ်သးတမ့ၢ်သးမိၢ်ကဲကဲ သးဟဲကံၣ်အိၣ်ပျးက့ၤ တမ့ၢ်ဒ်သးဝါဒံးဘၣ်မး တဲဝဲဒၣ်, သးမ့ၢ်သးဟဲအိၣ်ကကါအံၤလီၤ. မ့မ့ၢ်ကန့ၣ်တဒုး ပှၤဘၣ်ဃးလၢမၤမ့ၢ်သံဝံၤခဲလၢာ်ဒုး တဲဝဲဒၣ် ကျိၣ်ဖိစ့ဖိ တဝီတဖျၢၣ်အပူၤန့ၣ် ပှၤကအါပ့ၤနၤဒုး နတဘၣ်တဲဘၣ် နလိၣ်ဘၣ်တၢဒီးန့ၢ်တၢလီၤ. တထံၣ်န့ၣ်ဒုး ပှၤအိၣ်တကၠိၢ်ဖိလီၤဒုး ပှၤက့ၤပူၤလီၤဒုး ပှၤ တဲဝဲဒၣ် ဆီဖိဝါဧၢ, လဲၤတခီဒီး ပတၢ်တအိၣ်တယၢၤဘၣ် ကါအံၤ ပှၤကဟ့ၣ်လီၤပှၤတၢ်ထူးတၢ်တီၤဒုး မၤကွၢ်တဲဝဲဒၣ်, တၢ်လၢပှၤအူသံလိာ်သံတၢ်န့ၣ် အတဂ့ၤက့ဘၣ်ယုာ် ပှၤသးမိၢ်န့ၣ် တဲဟူးမးတဘူၣ်သးမိၢ်သးပၢ်န့ၣ်ဒ်ဧါတဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး, အါ တဲဝဲဒၣ်အံၤ, ယကလဲၤန့ၣ်အမံၤ တဲဝဲဒၣ် အိၣ်နီၢ်ဒီးနၤ အိၣ်န့ၣ် ခဲပှၤကကူၣ်ထီၣ်ဖးလီၤလၢနၤန့ၣ်, ကူၣ်ထီၣ်ဒၣ်ဝဲ, နကဲလၢပိာ်ခွါဒီး, နကဘၣ်န့ၢ်က့ၤယၤနသးတခုအီၤ, ယမိၢ်ဟီပၢ်ဟီနကျီသံဘူးန့ၣ် နလဲၤကျီတဘူၣ်, နပျံၤမလီၤ, ပိာ်မုၣ်ဂၤတဲအီၤ လဲၤလဲၤ, အါ လဲၤတုၤဝဲလၢပှၤဟံၣ်န့ၣ်ဒုး ပှၤမှံကၠါထီၣ်ဝဲဒၣ်ကၠါနၤ အဝဲလၢဟံၣ်ဘျီဒုး, ပှၤလဲၤတုၤလံ, တထံၣ်န့ၣ်ဒုး လဲၤတုၤလၢပှၤဟံၣ် လဲၤတုၤလၢပှၤဃီဒုး ပှၤဟဲအိၣ်တကိးဖှိၣ်အီၤန့ၣ်နၤ ပှၤဟဲဟ့ၣ်ဒုးအီၣ်တၢ်အီၣ်တၢ်အီဂ့ၤမးနၤ, ပှၤတထံၣ်န့ၣ်ဒုးအီၣ်ဝံၤလံ, ပှၤအိၣ်ဒူအိၣ်တဝီဝဲမး ပှၤလဲၤပျးအီၤဒၢးအလီၢ် တၢ်အိၣ်တၢ်ဆိးအိၣ်ဖဲန့ၣ် ဒၢးဝဲဖျၢၣ်ဖဲန့ၣ်နၤ ပှၤတထံၣ်ဃီန့ၣ် မ့ၢ်ဘၣ်လဲၤအိၣ်ခိးစၢၤနၤယၤနၤ, ဖိဒိၣ်ဆီဖိဝါနၤ အါ တဲဝဲဒၣ်, ဘၣ်လဲၤဝဲယၤတဂၤလီၤဘျီဒုး, ပှၤဒူဖိတဝီဖိလဲၤ ပှၤဒူဖိတဝီဖိလဲၤတုၤဘျီဒုး ပှၤမုၢ်ဂၤလီၤဘျီဒုး ဆီဖိဝါန့ၣ် လဲၤလီၤတထံၣ်န့ၣ်ဒုး လဲၤလၢပှၤဒၢးဘျီဒုး လဲၤထီၣ်တုၤဒုးသ့ၣ်ညါဘၣ်, တထံၣ်န့ၣ်ဒုး ပှၤတဲအီၤ ဖိဒိၣ်နဟဲဃုနဒါလဲၣ် လၢမုၢ်အတၢ်ခံး ဟဲဟးလၢမုၢ် ဟဲဟးလီၤထုးထီၣ်ဃဲၤဘျီဒုး တဘျံးကျီ, တထံၣ်န့ၣ်ဒုး လါဆိအဖါတံၢ်တဂၤန့ၣ်နၤ, ကျီသံတဂၤဂၤ, တဂၤဂၤ ပှၤအိၣ်လၢကီၢ်လၤဒ့ ပှၤအိၣ်ခိးယဲၢ်, ပှၤအိၣ်ခိးန့ၢ်အီၤဒီးဃဲၤဒီးကွၢ်ယဲၢ်လီၤ, ပှၤတ့ၢ်ပှၤတဲအီၤ နဘၣ်ကျီသံဆိအမိၢ်ဒီးအပၢ်ခံဂၤန့ၣ်, အဖိဘၣ်ဒုးသ့ဖဲဘၣ်လီၤ, ပှၤလါဆိဝဲမိၢ်ဒီးပၢ်ခံဂၤသံ, မ့ၢ်အဖိဘၣ်န့ၣ် စံၣ်လီၤလၢကီၢ်လၤဒ့ ပှၤတီၢ်သံအိၣ်တနီၤ, ဝံၤဘျီဒုးသံလၢာ်လံ, ပှၤတွံၢ်ဖိၣ်ဃာ်ဖဲန့ၣ်ဘျီ ပှၤလဲၤဒီးလၢန့ၣ်တဒၢးဒီး, ပှၤမၢဆီဖိဝါလဲၤန့ၣ် ဒၢးနွံဒၢးန့ၣ် တနၤဃီန့ၣ်, ပှၤကဲဝံၤဘျ့, နမုၢ်ဆ့ၣ်ထီၣ်လိၣ်လီၤလၢခူၣ်လီၤပဲာ်, မုၢ်ဆ့ၣ်ထီၣ်ဘျီ ပှၤလဲၤခူၣ်လီၤဝံၤဘျီဒုး ပှၤတထံၣ်န့ၣ်ဒုး သူၣ်က့သးပှၢ်ထီၣ်ဘၣ်က့ၤဝဲလၢခံဃီဒုး ပှၤထီၣ်ဒီးကကိညါဝဲန့ၣ် အိၣ်မုာ်ဆိးပၢဝဲန့ၣ်, အန့ၣ်ဒုးသ့ၣ်ညါပှၤမ့ၢ်မၢဒီး ဘၣ်ဟ့ၣ်လီၤကျိၣ် ဘၣ်ဟ့ၣ်လီၤစ့တဟ့ၣ်ဘၣ်ဒီး အူသံပှၤလိၣ်သံပှၢ်, တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဟူထီၣ်လံအီၤ လၢတဝီဝဲခံဖျၢၣ်န့ၣ် ဟူထီၣ်ဒုးပှၤ မံၤဒိၣ်ကတၢၢ်ဆီဖိဝါလီၤအံၤ ပှၤဟဲမၤသံတၢ်နၤ ဆီဖိဝါလီၤအံၤဒုးသုကဘၣ်, ပှၤ ပှၤအူတၢ်သ့လိတၢ်သ့အိၣ်ဝဲလဲၣ်က့ၤဝဲလၢပှၢ်ပူၤနီၤ, ပှၤ ဒုးဆီဖိဝါ ပှၤတဲအီၤ ဆီဖိဝါဧၢ နမူဒါလီၤ စံၣ်လၢပှၢ်ပူၤရဲၣ်လူၤ, ပှၤဆီ တထံၣ်န့ၣ်ဒုး ဒ်သိးလၢဆီဖိဝါဘျီဒုး ပှၤ တဝီဖျၢၣ်ခံဖျၢၣ်ဒုး သးတမၤလၢၤဘၣ် ပှၤအူတၢ်သ့နာ်က့ ကဘၣ်ပျံၤထီၣ်တၢ်တနီၤယုာ် သးမၤယဲ, ဒီးကပျံၤဒီးအကါဒီး ပှၤတနၢ်ဟူလၢပှၤအူတၢ်သ့လိတၢ်သ့နီတမံၤလၢၤဘၣ်. အိၣ်ကစုဝဲလၢအသးပူၤကိးဂၤဒဲး ဆီဖိဝါမံၤမ့ၢ်ပၢၢ်ထီၣ်ဘျီန့ၣ် ပှၤအူတၢ်သ့လိတၢ်သ့မဲာ်ထံလီၤ အီၣ်လီၤနၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤသ့ၣ်ညါဒီးလၢဆီဖိဝါလဲၤမၤသံပှၤဖဲန့ၣ်ဒုး န့ၢ်ဘၣ်ကျိၣ်န့ၢ်ဘၣ်စ့ ပှၤဒူဖိသဝီဖိ ပှၤတဲဝဲဒၣ်မ့ၢ်နၤလီၤ ပှၤဟ့ၣ်သုအီၣ်ဒီးတိၢ်ဖံးထိးညၣ်ဒီးတၢ်အီၣ်တၢ်အီ အမျိုးဘၣ်အမျိုးန့ၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး အီၣ်ဒုးအီၣ်ဘျီ မုၢ်ဆ့ၣ်ထီၣ်တနံၤဒုး ဆီဖိဝါပှၤဟ့ၣ်လီၤဝဲဒီးအကျိၣ်အစ့လၢဝံၣ်လၢတဲာ်ပီဘီပူၤန့ၣ် တဖျၢၣ်န့ၣ်ဘျီဒုး ပှၤတဲအီၤဘၣ်လီၤသု ပှၤအကဲလံယုာ် တဲဝဲဒၣ်တထံၣ်န့ၣ်ဒုး ဆီဖိဝါပာ်အုၣ်ဒၣ်ဝဲ ပှၤသ့ၣ်ညါလီၤလံ တမျၢ်လိၣ်သ့ၣ်ညါလီၤ သ့ၣ်ညါလၢဆီဖိဝါဟးက့ၤလံ တထံၣ်ဒုး ပှၤလဲၤခိးဒီးဆီဖိဝါခိၣ်ဒီးလံ တထံၣ်န့ၣ်ဒုး ပှၤလဲၤခိးဘျီဒုး ဖဲအတဝီဘၢၣ်စၢၤဒီးပှၤတဝီဘၢၣ်စၢၤန့ၣ်ဒုး ပှၤယါဒီးဆီဖိဝါလံ တထံၣ်န့ၣ်ဒုး ဆီဖိဝါဒီးအစ့တပူၤစံၣ်ဖျ့ဖျိဖျ့ဖျိ စံၣ်ဖျ့ဖျိ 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 စံၣ်ဖျ့ဖျိဘျီဒုး ပှၤ ဒ်သိးလၢဆီဖိဝါန့ၣ်ဒုး လူၤကျီဘျ့ဘျ့ ကျီဘျ့ဘျ့ ယံာ်တမျၢ်တဒူၣ်န့ၣ် ဘၣ်ဒိတဂၤဂၤ တဂၤဂၤ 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 ဘၣ်ဒိ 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 ပၢ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဘၣ်ဒိဘၣ်ထံး နၤထံၣ်န့ၣ်ဒုး ပှၤထံၣ်န့ၣ်ဒုး ဆီဖိဝါတပျုာ်ဘၣ်ဒိဘၣ်ထံးလၢာ် ကၠီဆီဖိဝါချၢဃံညၣ်တဆူညီကွၢ်ယဲနၤ, ညၣ်လၢ အကစၢ်ဘၣ်ထံၣ်န့ၣ်ဒုး ညၣ်ဝဲဒၣ်လၢအဆ့ကၤယဲလီၤဒီး ပှၤဟးက့ၤတုၤတထံၣ်ဃီန့ၣ်ဒုး ပၢ တဲဝဲဒၣ်မ့ၢ်မၤဒ်လဲၣ်တၢ်ဒုး တထံၣ်န့ၣ်ဒုး ပှၤမၤတဘၣ်ဘၣ်, တထံၣ်န့ၣ်ဒုး ပှၤ အဝဲအိၣ်ထံၣ်န့ၣ်ဒုး အဝဲအိၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ဟးက့ၤတုၤဘျီဒုး ပၢ ဟးက့ၤတုၤလၢဟံၣ်ဃီဘျီဒုး ပှၤကတဲာ်ကတီၤထီၣ်က့ၤဘျီဒုး ပှၤတံကၠီၤပၤဟဲလီၤလံ, တထံၣ်န့ၣ်ဒုး တံကၠီၤပၤဟဲလီၤဘျီဒုး ပှၤ ဒ်သိးလၢ ဆီဖိဝါန့ၣ်ဒုး ပှၤတထံၣ်ဒုး မံၤဟူသၣ်ဖျါလၢဟီၣ် အဝဲဒၣ်ပှၤဒူပှၤသဝီလီၤ တထံၣ်န့ၣ်ဒုး ပှၤတထံၣ်န့ၣ် ပှၤတိာ်ဘၣ်အီၤရၤမး နၤထံၣ်န့ၣ်ဒုး လၢဆီဖိဝါဒုး ဝဲဟးက့ၤအိၣ်လၢ ဟးက့ၤအိၣ်လၢဃ့ ပှၤတိာ်ဘၣ်အီၤ ပှၤကူၣ်အီၤကစၢ်အီၤဒုး ရၤမး နၤထံၣ်န့ၣ်ဒုး အကစၢ်ဒုး မံမဲာ်ဘ့ၣ်တုၤ နါဘ့ၣ်တုၤ မၢလီၤလၢသဝီန့ၣ်အီၤဒီး တမျၢ်ကူၣ်အီၤ တမျၢ်ကစၢ်အီၤဒုး ပှၤ တထံၣ်န့ၣ်ဒုး ဒ်သိးလၢဆီဖိဝါဒုး ပှၤ အဝဲဟးက့ၤအိၣ် ထံၣ်န့ၣ်ဒုး ဖံးသ့မၤသ့ အီၣ်သ့တညီယဲနၤဒၣ်န့ၣ်ဒုး ပှၤငါပှၤတစိၢ်တမျၢ်မ့ၢ်ဟူးထီၣ်လၢနလိၣ်ဝဲဘၣ်လဲၤလံ နၤထံၣ်န့ၣ်ဒုး ဒူပူၤသဝီပူၤဒုး ပှၤ ပှၤဘၣ်ဝဲလဲၤဘၣ်ဟံးတၢ်ဘံၣ်တၢ်ဘၢ ဘၣ်ဟံးဝဲခဲလၢာ်လီၤန့ၣ် ပှၤဒူပှၤသဝီသ့ၣ် အနၢ်ဟူလၢ ထံၣ်န့ၣ်ဒုး ပှၤ တယံာ်မီၢ်ဒီး ဝဲအိၣ်ဒ်သိးလၢဆီဖိဝါန့ၣ်နၤ တဲဝဲဒၣ် တမ့ၢ်ဘၣ် နၤတဲဝဲဒၣ် ခွါမုၣ်ဧၢ အံၤဒုးအိၣ်လၢဟံၣ် သးကလဲၤထီၣ်လၢတံကၠီၤပၤ အဝဲတဂၤတဲအီၤဒီး ပအိၣ်လၢဟံၣ်တဂၤ ပနီၢ်ပိာ်မုၣ်ပိာ်မၢၤဒီး နပာ်ပှၤလၢဟံၣ်လၢဝၤဒီးနမံၤဟူသၣ်ဖျါဒီးနမံၤ ထီဒီးပှၤဟဲဟံးတၢ်ဖိတၢ်လံၤ ပှၤဟဲအိၣ်ကီးဒ်ဝံၤ ပအိၣ်လၢတဂၤအါ တဲဝဲဒၣ်သးကလဲၤထီၣ် လၢတံကၠီၤပၤဟံၣ်န့ၣ်နၤ တဲဝဲဒၣ်သးဘၣ်တၢ်သးကလဲၤတနံၤဟးက့ၤလီၤနၤထံၣ်န့ၣ်ဒုး ပှၤ ထံၣ်န့ၣ်ဒ်သိးလၢပှၤလၢခါလီၤခီလီၤန့ၣ်ဒုး တမျၢ်ကူၣ်လီၤနၤထံၣ်ဒုး ပှၤတနံၤညါဒုး ပှၤတဲဝဲဒၣ်ဆီဖိဝါလဲၤထီၣ်လၢကၠီၤပၤဟံၣ်လံဒုး ပှၤပလဲၤအိၣ်ခိးလၢကျဲနၤထံၣ်န့ၣ် ပှၤတထံၣ်န့ၣ် လဲၤအိၣ်ခိးလၢကျဲန့ၣ် တမျၢ်လိၣ်န့ၣ်ဒုး လဲၤအိၣ်ခိးလၢကျဲဘျီဒုး ပှၤ မ့ၢ်တထံၣ်န့ၣ် လဲၤထီၣ်ခိးလၢကျဲဒုး ပတထံၣ်န့ၣ်ဒုး ဆီဖိဝါဒီးအဃဲၤဘ့ၣ်လဲၤထီၣ်တုၤလၢကၠီၤပၤလဲၤအူကၠီၤပၤလီၤ ပှၤထံၣ်န့ၣ်ဒုး နဟဲတၢ်လိၣ်မလဲၣ်နၤ တံကၠီၤပၤ တဲဝဲဒၣ် အဲ တံကၠီၤပၤတဲအီၤ အါ တၢ်လိၣ်နီတမံၤလဲၣ် အိၣ်မိၣ်သးထံၣ်နၤဒီး မိၣ်သးဟဲဟးက့မး တဲဝဲဒၣ် အၢဒီးကဘၣ် အိၣ်ဝဲသးကန့ၣ်န့ၣ် ဟဲကွၢ်ဒီးကမံတီၢ်ဒီးမံတသ့ ပှၤတဲဝဲဒၣ် ယလိၣ်ဘၣ်လၢန ဖိနလံၤနီၣ် လွံၢ်ဒၢးယဲၢ်ဒၢး နတဲဝဲဒၣ် သးကဟးအီၤဒီးသးဟးတသ့ဒီးသးဒၢးတဖျၢၣ်အံၤ မ့ၢ်သးကမၤယဲၢ်ဒ်လဲၣ် အါ တဲဝဲဒၣ် နကဘၣ်ဟ့ၣ်လီၤသးန့ၣ် နီၣ်ဘၣ်ဒၢးဖျၢၣ်10ဂီၢ်နၤ တဲဝဲဒၣ် တဂၤတဂၤလီၤ တဲဝဲဒၣ် ဝဲလဲၤထီၣ် ဃ့တၢ်မၤစၢၤလၢတံကၠီၤပၤဝဲန့ၣ် တံကၠီၤပၤတဲအီၤဒီးမၤ ပှၤ တံကၠီၤပၤအးလီၤဝဲတ့ၢ် တထံၣ်န့ၣ်ဒုး ဒၢးဖျၢၣ်10ဂီၢ်န့ၣ် လဲၤတ့ၢ်လီၤဝဲဒၣ်ဒၢးန့ၣ် ဝးတရံးဒံး ဒီးအဝဲဒၣ်အဒၢးဖဲန့ၣ်ဘျီဒုးတၢ် ပှၤကူပှၤကညီအိၣ်ဒီဒူၣ်ယဲၢ်ဒီး ပှၤတထံၣ်န့ၣ်ဒုး ဒီးကျိဂၤဆိဂၤဆိဒုးပာ်လီၤဝဲဒ် တထံၣ်န့ၣ်ဒုး ပှၤတထံၣ်န့ၣ်လဲၤတ့ၢ်လီၤဝဲဝံၤဘျီဒုးအိၣ် တထံၣ်န့ၣ်ဒုး ပှၤမံၤသါဒ် တထံၣ်န့ၣ်ဒုးလၢ သဝီလၢန့ၣ်တဖျၢၣ်နၤဧၢ ပှၤတဲ အအံၤဒုး တထံၣ်ဒုး ပှၤလဲၤတမျီတၢ်ပၢ ပှၤလဲၤကျီသံဝဲဒၣ် ဝဲဒၣ်ပှၤက့ၤလဲၤ ဃုအီၣ်ဃးအီၣ်ဒီးတၢ်ကၠီ ဒီးဝဲအဖိမုၣ်န့ၣ်တဲဝဲဒၣ် ဖိသၣ်အမိၢ်ဃီဒီးကျီသံဝဲဒၣ်န့ၣ်နၤ တထံၣ်န့ၣ်ဒုး ပှၤတဒူၣ်န့ၣ်ဒုးမၤဒ်လဲၣ် တထံၣ်န့ၣ်ဒုးကျဲတဘိဒုး ပှၤလဲၤလ့ၣ်လိၤလါဆံကွံဒီးပူၤညီပူၤဂၤ ပူၤဒူၣ်ပူၤဒူၣ် ပှၤလဲၤအိၣ်ကိးတမျၢ်ဒၣ် ပှၤလ့ၣ်လိၤဒၣ်န့ၣ်ဆဲးန့ၣ်ယၤသံ လီၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤမၢလီၤလံ နၤတထံၣ်န့ၣ်ဒုး ပှၤကညီလၢ ပှၤတဲဟဲမၤတၢ်သ့ ကျီသံတၢ်သ့ဝဲန့ၣ်ဒုး ဘၣ်သး နၤယံာ်ဘျီဟးကၠီညါ ကၠီညါဟးတကၠီတ့ယံာ်ဘျီဟူထီၣ်လၢ ဆီဖိဝါနၢ်နၤတထံၣ်န့ၣ်ဒုး ပှၤတဲပှၤအိၣ်လၢန့ၣ်တဂၤနၤတထံၣ်န့ၣ်ဒုး မံၤလၢဆီဖိဝါမံၤ ကၠီဂ့ၤမးန့ၣ် ဒ်န့ၣ် စီၤပၤအါကိၢ်အါထါ ဒီခူဒီဘှ့ၣ်န့ၣ်လီၤ. ပှၤစီၤပၤနာ်အီၣ်ဝဲဘူၣ်လၢညါန့ၣ် စီၤပၤဖီၣ်လီၤယၤလီၤ အတၢ်တအိၣ်လၢၤဘၣ်န့ၣ် ဆီဖိဝါန့ၣ် ဘၣ်လဲၤဟံးန့ၢ်ဂ့ၤ ဘၣ်လဲၤမၤန့ၢ်ဂ့ၤတၢ်လီၤ. အကသံၣ်သံၣ်ကဆီကွၢ်န့ၣ် ဟဲက့ၤခိၣ်ကဒါက့ၤ ခဲလၢာ်လၢအါနီၣ်မ့ၢ်အလီၢ်ဒံး ပှၤတထံၣ်န့ၣ်ဒုး ဒီးလၢပဒူပတဝီဒီးတထံၣ်န့ၣ်ဒုး မၢပှၤဟဲကွၢ်က့ၤမး တဲဝဲဒၣ်လၢပဒူလၢပတဝီအါ တထံၣ်န့ၣ်ဒုးပှၤ ဟဲတသ့ဘၣ် တဲဝဲဒၣ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖုပှၢ်ဒဲး ကဟးကယံၤဘျီဒုး ပှၤတဲအိၣ်တဝီလူန့ၣ်ဒ်နၤ ပှၤတထံၣ်န့ၣ် အိၣ်တဝီလၢန့ၣ်ဘျီဒုး သုဝဲဟဲလီၤနၤ လွံၢ်ဂၤယဲၢ်ဂၤဒီးဃဲၤဖးထီပိာ်ထီၣ်လိာ်ခံဟဲ တထံၣ်န့ၣ်ဒုး ဟဲတုၤလၢတဝီဘျီဒုး တဲဝဲဒၣ်တမ့ၢ်ဘၣ်နၤ တဲဝဲဒၣ်အံၤဒုး ပှၤကိးဝဲဒၣ်ဆီဖိဝါန့ၣ် ဟံၣ်အိၣ်လိာ်ဖဲလဲၣ် ပှၤတဲအီၤလူန့ၣ်ဒ်န့ၣ် နကွၢ်ကၠိဖျါလီၤ ဒီးပျၢၢ်န့ၣ် လဲၤဝဲဖဲန့ၣ်ဘၣ်ဆီဖိဝါဟံၣ်လီၤ ပျဲၢ်ဘီၣ်အိၣ်မး ဖဲန့ၣ် ယံာ်ဘျီဒုးပှၤလဲၤ လဲၤတုၤဘျီဒုး ဒီးပှၤနဲၣ်အီၤဒုးဆီဖိဝါဟံၣ်ဖဲလီၤ ယံာ်ဘျီဒုးဝဲထီၣ် တဲဝဲဒၣ်တမုၢ်သ့ၣ်တခွါသ့ၣ် ဒီးသုအိၣ်လၢအဆံခွံတထံၣ်ဘၣ်သုနီတဘျီလဲၣ် ဒီးသုဟဲမၤလၢတဘျီအံၤ တဲဝဲဒၣ် တၢ်ကီတၢ်ခဲလၢပဒူပတဝီလၢပဟံၣ်ပဃီန့ၣ် လဲၤတိစၢၤပြဲၤစၢၤဂ့ၤကွၢ်ပှၤက့မး တဲဝဲဒၣ် ဒီးဘၣ်တိစၢၤ ပြဲၤစၢၤဒီးဒ်လဲၣ် တဲဝဲဒၣ်အံၤဒုး တဲဝဲဒၣ်ဘၣ်လဲၤမၤစၢၤနၤ တဲဝဲဒၣ် ဘၣ်လဲၤမၤစၢၤဒီးသ့ၣ်ညါဒီး နွံသီဘျီဒုး တဲဝဲဒၣ်သးကလဲၤမး ကိးပျးလီၤဟံၣ်ဃီမံၤဝံၤဘျီဒုး သးကအိၣ်ဘၣ်မၤအီၣ်တၢ်မၤအီၣ်တၢ်လၢခံလၢ ဟံၣ်ပူၤဃီပူၤဒီးလၢလၢပှဲၤပှဲၤနွံသီမးသးကလဲၤ ကန့ၣ်ဒီးကန့ၣ် တထံၣ်န့ၣ်ဒုး ပှၤက့ၤ ပှၤ ဖုပှၢ်ကံပၢ်န့ၣ်ဒုးက့ၤ တထံၣ်န့ၣ်က့ၤတုၤလၢဟံၣ်ဃီဒုး ဖိလံၤကးကလီၤသုထံၣ်ဧါ ဒီးထံၣ် နွံသီမး တဲဝဲဒၣ်တၢ်ကဟဲ တထံၣ်န့ၣ်ဒုး ပှၤလၢဂီၤတစိၢ်တမျးမူၤ ပှၤကျီၢ်မူၤဘၣ်ပနၢ် ဟးဖီၣ်လီၤစုဒီးပှၤအူတၢ်သ့လိၣ်တၢ်သ့န့ၣ်ဒုး ဆီဖိဝါမၤတဘၣ်လၢၤယဲနၤ ပှၤတထံၣ်န့ၣ်ဒုး တဲဝဲဒၣ်ခွါမုၣ်ဧၢ အံၤဒုးယကလဲၤတၢ်က့ၤတၢ် အိၣ်လၢခံန့ၣ်အိၣ်မ့ၢ်မုၢ်နီၢ်ဖံးအီၣ်မၤအီၣ် အီၣ်ထံဒီးခိၣ်လီၢ်ပူၤဒီး နတဘၣ်တဲလၢသးလၢၤဘၣ် တၢ်ခးသးမၤပြးလီၤ တဲဝဲဒၣ် ဘျီဒုး မုၢ်ဆ့ၣ်အီၤန့ၣ် ဆီဖိဝါလဲၤလီၤတထံၣ်န့ၣ် ယိးထီၣ်ဒီးအကျိတဆိ ဒီးအဃဲၤဖးထီတဘ့ၣ်လဲၤ လဲၤ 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 လၢကျဲနၤတထံၣ်န့ၣ် လဲၤလၢကျဲဘျီဒုး ပှၤဘၣ်လၢပှၤလဲၤ ပှၤတထံၣ်န့ၣ် ပှၤဟီၣ်သီၣ်ဟု ဟုဟုနအံၤ ဒီးမ့ၢ်ဒီးပှၤတဒူၣ်န့ၣ် မ့ၢ်အဘၣ်ဒီးဒ်ဒီးမတၤလဲၣ် တထံၣ်န့ၣ်ဒုး ပှၤတထံၣ်န့ၣ် ပှၤလဲၤကွၢ်ဝဲနၤတထံၣ်န့ၣ် လဲၤကွၢ်အံၤအံၤ အံၤ တမျးတမျးထံၣ်န့ၣ် အမိၢ်ဒီးအပၢ်ကျီသံဝဲဖဲန့ၣ် ပာ်တီဝဲဒၣ်အဖိတဂၤ ဟီၣ်လဲၤလူၤ နအီၣ်နုၢ်ဒုးဆိ တထံၣ်န့ၣ်ဒုး အဝဲမၤတဘၣ်ဘၣ် တထံၣ်န့ၣ်ဒုး ဝဲလူၤဝဲတမျးတဒူၣ်လူၤချုးအီၤဘျီ က့ၤဖီၣ်န့ၢ်ဝဲဖိသၣ်တဂၤန့ၣ် တထံၣ်န့ၣ်ဒုး ဖီၣ်န့ၢ်ဝဲဖိသၣ်တဂၤဘျီဒုး ပှၤဝဲကၠီၤထီၣ်ဘျီဒုး တဲဝဲပှၤဒူပူၤသဝီပူၤလဲၣ်ဒီး အအံၤ မတၤတဂၤဒ်မတၤတဂၤဖိလဲၣ် တဲဝဲဒၣ်တမျးမၤသံအီၤလၢာ်လံ တထံၣ်န့ၣ်ဒုး ပှၤတမျးအီၣ်ကျိၣ်စ့တဘုဖိဟုဖိလၢ အပှၤဒ်န့ၣ် ပှ့ၤလီၤထီၣ်ပှၤတဂၤဒီး ပှၤတဲပှၤကွၢ်တသ့ဘၣ် ခံဂၤဂၤကွၢ်တသ့ဘၣ် တထံၣ်န့ၣ်ဒုး သၢဂၤဂၤဒီးကွၢ်တသ့ဘၣ် တထံၣ်န့ၣ်ဒုး အိၣ်ဒီးကွၢ်တသ့နီတဂၤဒီး မ့ၢ်ဘၣ်မၤဒ်လဲၣ် တထံၣ်န့ၣ်ဒုး ပှၤဒ်သိးလၢဆီဖိဝါန့ၣ်ဒုး ပှၤတဲဝဲဒၣ်ဒုး ပှၤတထံၣ်န့ၣ်ဒုး မၤဒ်လဲၣ် တၢ်အံၤဒုး မၤဒ်လဲၣ် အံၤဒုးတၢ်မၤတခိၣ်ဒုး မၤဘၣ်နီတလိၣ်ဝဲလဲၣ် တထံၣ်န့ၣ်ဒုး သးဝဲသးကွၢ်သ့ဘၣ် ပှၤဒ်သိးလၢ ဖိသၣ်န့ၣ်အီၣ်နုၢ်အီၣ်ဆူၣ်ဒုးဝံၤလံ တထံၣ်န့ၣ်ဒုး ဖိသၣ်န့ၣ်အီၣ်နုၢ်အီၣ်ဆူၣ်ဝံၤဘျီဒုး ပှၤမၤတဘၣ်နထံၣ်န့ၣ်ဒုး တအီၣ်လၢနုၢ်အီၣ်လၢနါဘၣ်ဘျီဒုး ဆီဖိဝါန့ၣ် ပုၢ်ထီၣ်လဲၤလၢပှၤဟံၣ်ဂၤ လဲၤတုၤလၢ ပှၤတဝီပူၤဘျီဒုး ပှၤတထံၣ်န့ၣ်ဒုး အိၣ်လီၢ်ခံဃီ ပှၤဟဲခူၣ်လီၤဘါဘၢဘျီဒုး ပှၤဟ့ၣ်လီၤပှၤဖိသၣ်တဂၤန့ၣ် ဆီဖိဝါဘျီဒုး မၤဒ်လဲၣ် ဘၣ်ဟဲလၢပှၤဟံၣ်ပှၤဃီဒုး ပှၤတထံၣ်လဲၤတုၤလၢပှၤတဝီ ပှၤတဲ ဆီဖိဝါဟဲလံနၤ ပှၤတဲဆီဖိဝါဟဲကၢ်ဘျီဒုး ဘၣ်ကိၢ်ဘၣ်ဂီၤလၢၤဘၣ် တထံၣ်ဒုး တထံၣ်န့ၣ် ဒ်သိးလၢဆီဖိဝါတမျၢ်န့ၣ်ဒုး ပှၤတနၢ်ဟူနၢ်ပှ့ၤလီၤ ဆီဖိဝါအိၣ်ဖဲသဝီတဖျၢၣ်န့ၣ်လီၤ သ့ၣ်ညါဝဲဂ့ၤမး နထံၣ်န့ၣ်ဒုးတနၢ်ဟူနၢ်ပှ့ၤလၢၤဝဲနီတမံၤလၢၤဘၣ်. ပှၤအိၣ် ပှၤဆီဖိဝါအိၣ်ခိးတနံၤဘၣ်တနံၤ တုၤအီၤဝဲဒၣ်ပှၤ တၢ်တဟါန့ၣ်ဘၣ်တမျၢ်န့ၣ် ပှၤတဲလိာ်သးဒၣ်န့ၣ်ဘၣ်ဒီးလၢတတ့ၢ်လီၤတိၢ်န့ၣ် ပှၤတဲဆီဖိဝါက့ၤလံ ဆီဖိဝါတက့ၤဘၣ်ဒၣ်န့ၣ် ဘၣ်ပှၤတဲဆီဖိဝါက့ၤလံနၤ ပှၤတမျၢ်ဒုး ဂုာ်ဘိးဃီသးလီၤနထံၣ်န့ၣ် ပှၤဆီဖိဝါက့ၤလံ န့ၣ်အီၤဆီဖိဝါတက့ၤဘၣ်နၤ ပှၤဟးနၢ်ဟူဆီဖိဝါက့ၤမၢ် ပှၤတဲပှၤတမျၢ်ဟဲဂုာ်ဘိးသး ပှၤတထံၣ်န့ၣ်ဒုးဒီးပှၤဖိသၣ်တဂၤန့ၣ်ဒုးအံၤ ဝဲဒၣ်မုၢ်ဂၤသ့ၣ်ဖါတံၢ်သ့ၣ်ဧၢ ပှၤယဃးဘၣ်စၢၤ မုၢ်နၤဟီတမျၢ်တဲလီၤလံ နထံၣ်လၢသဝီပူၤဒုးသ့ၣ်ညါဘၣ်ပှၤ ဒိကျိးဒိကျးပှၤထံၣ်လၢန့ၣ်နၤ ပှၤပှၤထံၣ်နၤဆီဖိဝါတအိၣ်ဘၣ်ကၠီကၠီလီၤ ပှၤတမျၢ်န့ၣ် ဟဲလီၤဒူတၢ်လၢန့ၣ်နၤ ဟဲလီၤဟံးပှၤကျိၣ်ဟံးပှၤစ့ ပှၤဆီဖိဝါဒီးပှၤတကိးတဂၤခံဂၤလဲၤကစီၤလံနၤဒ် ဟဲလီၤထီၣ်ပှၤဟံၣ်ပူၤစံၣ်လီၤန့ၣ်ဒုး ဆီဖိဝါပာ်တဃဲၤန့ၣ် အပာ်လံဃီန့ၣ် ပှၤနၤတဘျံးကျီ ယၤတဘျံးကျီ ပှၤကျီတၢ်ပှၤသဝီပူၤနၤဒ်နၤ ကျီကျီတမျၢ်က့ၤ ဖျိးတဒူၣ်နၤဒ်နၤ ကအံၤလံတၢ်ဒူၣ်န့ၣ် ပာ်ဝဲလူၤဘၢတၢ်ကျီဒီးချုး ကျၢဃံန့ၣ် တပျုာ်ဖဲပှၤသဝီပူၤန့ၣ် အတၢ်သံတဂၤလံ ဆီဖိဝါကျီတၢ်န့ၣ် တပျုာ် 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 တပျ့ၤ တပျ့ၤပျ့ၤလိာ်သးန့ၣ်ဒုး ပှၤယံာ်ဒုးဘၣ်ဒိတဂၤဂၤ တဂၤဂၤ တဂၤဂၤ ယံာ်ဘျီဒုးနၤန့ၢ်ဝဲကိးကျါခံဂၤ ကိးဘိထီၣ်တဲာ်ဝဲထုးခိၣ်လီၤတဲာ်တၢ် ပှၤတထံၣ်န့ၣ်ဒုးတမျၢ်န့ၣ် ကံၣ်မုၢ်ဟးဖျိးဝဲဘျီဒုး ဝဲဖီၣ်မုၢ်က့ၤဝဲပှၤကျိၣ်ပှၤစ့ လၢတမျၢ်ဟံးပှၤတၢ်န့ၣ် နထံၣ်န့ၣ် ဝဲဟ့ၣ်လီၤက့ၤဝဲဒၣ်ပှၤကၢ်ဘျီဒုး ပှၤတထံၣ်န့ၣ်ဒုး သူၣ်ခုသးခု နထံၣ်န့ၣ်ဒုး ပှၤတထံၣ်န့ၣ်ဒုး သူၣ်ခုသးခုမး နထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤသဝီဖိသူၣ်ခုသးခု အဖိဒိၣ်ဝဲ ဖိဒိၣ်ကနၤနၤဝဲဒုး တဘၣ်ခိၣ်တဘၣ်ဂီၤဘၣ် ပဘၣ်ဟ့ၣ်လီၤမုၢ်မုၢ်နီၢ်နီၢ်လီၤ စုဘူးခီၣ်လဲဒုး ပှၤမုၢ်ပှၤကဲက့ၤဘၣ်နထံၣ်န့ၣ် ဒ်သိးလၢဆီဖိဝါပှၤမုၢ်ပှၢ်ကဲက့ၤမး နထံၣ်န့ၣ်ဒုး ပှၤမုၢ်ပှၢ်ကဲဒုး ပှၤတမျၢ်ပှံထီၣ်တဲာ် ဆီဖိဝါဒုးခါက့ၤဆံလဲၣ် ဝဲဒုးအိၣ်ခိးလီၤပာ်စၢၤခိၣ်လီၤ တထံၣ်ဒုးအိၣ်ခိးဂၤတီၤဂၤတီၤ ပဘၣ်ဟးက့ၤတတီၤ မ့ၢ်ဟးက့ၤဒုး ပှၤတထံၣ်န့ၣ်ဒုး ပကခိးလီၤနထံၣ်ဒုး ပှၤဆီဖိဝါန့ၣ် ကဟးက့ၤတဂီၤန့ၣ် ဘၣ်မ့ၢ်ဘ့ၣ်ဟူယဲနၤ ကဲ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 အါ တၢ်ဒုးမ့ၢ်က့ၤဒုး ယၤသူတနၤကဒုးကဘၣ်အိၣ်န့ၣ် ပှၤပာ်ဒီးဒီးဖိသၣ်တဂၤန့ၣ် ကိးဒိၣ်လဲၣ် ယကပာ်တီၢ်ဖဲအဒီးပာ်တီၢ်တသ့ ပှၤတကွၢ် က့ၤကၠီၤလၢအကစၢ်တဝီဒီး ပှၤတကွၢ်နီတ ဖိသၣ်တဂၤအီၤဒုးဒီးတၢ် ဘီဆိနုာ်ဝဲတလဲၤလဲၤဘျီဒုး ပှၤ ဆီဖိဝါမၤတဘၣ်လၢၤ ထံၣ်န့ၣ် အိၣ်ဝဲပှၤတဝီပူၤန့ၣ် အိၣ်ဝဲဖဲပှၤတဝီပူၤန့ၣ်ဒီး တထံၣ်န့ၣ် ဒုးပှၤမၤဖှိၣ်န့ၢ်ဝဲအကျိၣ်ဖိစ့ဖိ ပှၤန့ၢ်ဝဲတပူၤတပြၢၤက့နၤ ထံၣ်န့ၣ် ဘၣ်တဝံချၢက့နၤ ပှၤမုၢ်ပှၢ်ခံန့ၣ် ပှၤဟ့ၣ်လီၤဝဲလၢသူၣ်ဖှံသးညီန့ၣ် တထံၣ်န့ၣ်ဒုး ပှၤဟ့ၣ်လီၤဆီဖိဝါလၢသူၣ်ဖှံသးညီလီၤ ပှၤတနံၤဒုး ပှၤသးကဘၣ်ဟးက့ၤလီၤနၤ တဲဝဲဒၣ် အိၣ်လၢဟံၣ်တဂၤလီၤဘျီဒုးမၤလဲၣ် ပှၤမ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ပှၤဟဲသၢအီၤယဲနၤ ပှၤဟဲသၢပှၤတပူၤနၤ တဲဝဲဒၣ် ပှၤဟဲသၢအီၤတီၤတီၤဒုး ပှၤကွၢ်ပၢ် ပှၤကညီအါတမျၢ်ကွၢ်တီၤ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  ကနၣ်ဆီဖိဝါန့ၣ် ကနၣ်ဝဲလၢလိၤလံနၤ ဟးက့ၤတုၤပှၤဝီဖျၢၣ်တုၤ တဝီဖျၢၣ်တုၤဘျီဒီး ကက့ၤကဖဲအကစၢ်တဝီ ပှၤအိၣ်ခိးဒံးတဒူၣ်ဒံး နၤ လၢလီၢ်ကလဲန့ၣ်ဒုး ပှၤအိၣ်ခိးအိၣ်လွံၢ်ဂၤယဲၢ်ဂၤန့ၣ် ဝဲပုၢ်ယၤဒီးက့ၤ အဝဲဒၣ်ဝဲ လၢဟုလီၤဒီးဖိသၣ်နၤ မ့ၢ်ပှၤတၢ်ဘျံးကျီဝဲလဲၤလူဝဲစံၣ်လဲၤလူလီၤဒ်န့ၣ် သးလၢမ့ၢ်ကျီဒီးကဘၣ်ဒိဒီးဖိဒံဖိသၣ်ဝဲစံၣ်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  ဝဲဟဲက့ၤဘူးထီၣ် ဘူးထီၣ်လၢဟံၣ်ဘျီဒုး ပှၤတမျၢ်နံၤဒဲစုမ့ၢ်တဘျီညါဒုး ဆီဖိဝါဒုးပနၢၤပာ်လံ တဲဝဲဒၣ်ဝဲဒုး တထံၣ်ညါကကျီပှၤမးကျီတဘူၣ်လၢၤဒီး စံၣ်လဲၤလဲၤဒီးတမျၢ်တဲ ပှၤ မ့ၢ်တမျၢ်ဒုးနံၤတပှၢ်န့ၣ် သူၣ်ခုသးခုတဲာ်ပိာ်လိၣ်ပှၢ်ဆီဖိဝါတၢ်မ့ၢ်ပာ်ဖိသၣ်ဒုး ဆီဖိဝါကသဘျံးကျီဒီးလီၤ တထံၣ်န့ၣ်ဒုးပှၤ တထံၣ်န့ၣ်ဒုးပှၤက့ၤကွဲတုၤလၢလၢခီသး ခုသးဃီအံၤဒီးခွါဒီး မ့ၢ်နဘၣ်ဒီးက့မတၤဒုးလဲၣ် နက့ၤမးသိပှၤအံၤ ဘၣ်ဒီးန့ၣ်မတၤလဲၣ်, မ့ၢ်ကစၢ်န့ၣ် ယကျီသံတၢ်ပူၤ တဲဝဲဒၣ် တၢ်ဘၣ်လီၤ. အါ, တဲဝဲဒၣ်တၢ် ပာ်ဒီးဖိသၣ်မး, တၢ်ဖိသၣ်တဂၤ တၢ်ကီတၢ်ခဲ လီၤဘၣ်သးလဲၤဆှၢလၢအဒူတဝီဒီးပှၤတမၤလၢ သးဘၣ်မၤဝဲန့ၣ် တဲဝဲဒၣ်အံၤဒုး ပှၤဖိသၣ်ဖိတဂၤဒုး ကနၤနၤထံၣ်န့ၣ်ဒုး ဒိၣ်ပိာ်ခွါအဲၣ်ဒိၣ်ပိာ်မုၣ်ဃံဃံလၤလၤဂ့ၤမးယဲ, ဟးက့ၤတုၤလၢအဝဲဒၣ် ကၠီဝဲဒုးန့ၣ် ဟဲက့ၤတုၤလၢ ဆီဖိဝါဟံၣ်န့ၣ်ဒုး သ့ၣ်ညါဘၣ်, နၤထံၣ်န့ၣ် ဟဲက့ၤဆီဖိဝါဟံၣ် ပှၤကတဲာ်ကတီၤ ပှၤဆူၣ်န့ၢ်ကူသိး ဆီဖိဝါလဲၤကုန့ၣ် အတၢ်ဒိၣ်တၢ်ဂ့ၤမး, တထံၣ်န့ၣ်ဒုး ပှၤ တထံၣ်န့ၣ်ဒုး မၤတဘၣ်လၢၤ, တထံၣ်န့ၣ်ဒ်သိးလၢဆီဖိဝါန့ၣ်ဒုး ပှၤ တဲဝဲဒၣ်န့ၣ်ဒီး ဖိသၣ်တဂၤက့ၤတချုးဂၤတချုး ကွၢ်ဝဲခံဂၤန့ၣ်, ပှၤမ့ၢ်ဟဲတဂၤဒီး ပှၤတဲလၢဝဲအဖိန့ၣ်, တၢ်ကအိၣ်ခံဂၤန့ၣ် ပှၤဆိကမိၣ်လၢဒီမိၢ်ဝၤယဲ, ပှၤ တထံၣ်န့ၣ်ဒုး တကၠိၣ်တမျးဒုးနံၤလဲၤသံ, နၤထံၣ်န့ၣ် တကၠိၣ်တမျးဒုး မ့ၢ်တထံၣ်ဒုး ဆီဖိဝါဒုးပျံၤတၢ်လံ, သ့ၣ်ညါဒုးစံၣ်လံ, တဘၣ်ကိၢ်ဘၣ်ဂီၤဘၣ်တ့ၢ် လီၤတမျးတၢ်လၢပှၤဒုးလီၤဒီး မျးလၢပှၤတဝီပူၤတသ့ၣ်ညါဘၣ်, ထံၣ်န့ၣ်ဒုး ပှၤဖဲအဘူးပူၤဒုးတမျးဝဲ အဝဲဒၣ်တံလီၤ ပှၤတထံၣ်န့ၣ် ဒ်သိးလၢအတံန့ၣ် ဟဲက့ၤကစီၤကွၢ်ဟုၣ်နၤ ဆီဖိဝါဒုး စံၣ်လံဒုး ပကဘၣ်ဟဲယါအီၤလၢအဟံၣ်လီၤဒ်န့ၣ်, ပှၤတ့ၢ်လီၤတံန့ၣ် တဲကိးဖှိၣ်လိာ်သးဒီးတကိးန့ၣ် ကိးခံဂၤသၢဂၤယၤဒီး ကိးဖှိၣ်သးဒီးတကိးဝံၤလံ, တထံၣ်န့ၣ်ဒုး မုၢ်ဟါလီၤတ့ၢ်ဆံးအီၤ ဆီဖိဝါတၢ်တဘျီ ပှၤတ့အဒၢး အဒၢးအိၣ်က့ၤလၢဝဲပူၤလံဒီး အဒၢးခိၣ်ဒၢးဃၢၤဒုး အဒၢးခိၣ်ဒၢးဃၢၤတမၤဘၣ်ဘၣ် ပှၤအိၣ်ဒီဒူၣ်ဒီး ပှၤတ့တမျးဟဲနုာ်လီၤကယီကယီလၢမုၢ်နၤ ဟဲနုာ်လီၤဘျီဒီး ဘၣ်ဒီးလၢဆီဖိဝါဂဲၤထၢၣ်ဆံၣ်ဆါဒီးဘျီဒီး ပှၤဆီဖိဝါတံလီၤဒံး ပှၤတၢ်ဒုးတမျး မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး အဝဲက့ၤထုးန့ၢ်ဝဲအဃဲၤဘျီဒီး ဝဲထုးထီၣ်အကျိဖးဒိၣ်တခိၣ်န့ၣ် ဃဲၤ တမျးလၢဟဲကစီၤတၢ်ကစု ကစုဆီဖိဝါကွၢ်လီၤအါ တၢ်တမ့ၢ်ဘၣ်လၢၤ ပှၤတဝီဖိလၢၤဘၣ် တၢ်ဒုးတၢ်ဟဲကူၣ်ယၤလံ ဆီဖိဝါကွၢ်ရူးလီၤဒီးအကျိန့ၣ် ကွၢ်ဘူးထီၣ် ဘူးထီၣ်ဘူးထီၣ် ကျိပိထီၣ် ကျဲၤ အီၤဒီးပှၤတ့ၢ်န့ၣ် ပှၤတံၢ်ကံၢ်တၢ်တဂၤဒီး အခိၣ်သၣ်ဃံန့ၣ် ဆီဖိဝါခးဒ်န့ၣ် ဒီးကျိန့ၣ် နီၢ်ခၢၣ်ဒၢၣ်န့ၣ်ဘျီဒုး တနုာ်ယဲဘၣ်နၤ ရ့ပှဲၤန့ၣ်သံ တလူၤပူၤနၤန့ၣ် ပှၤမ့ၢ်အဝဲတပာ်ဒုးစံၣ်တထံၣ်န့ၣ်ဒုး ခိၣ်ထံးနၢ်ထံးတၢ်မ့ၢ်တုၤမီၤတီကူ သ့ၣ်ညါဘၣ်ကလၢာ်ပာ်နၤထံၣ်န့ၣ်ဒုး ပှၤအဝဲခးဒ်အီၤနီၢ်ခၢၣ်ဒၢၣ်ဝဲအတံၤတဂၤန့ၣ် ခိၣ်ယၤက့ၤတၢ်အုးအီၤန့ၣ် အတံၤတဂၤဃီဒါ ဖဲန့ၣ်ဘျီဒုး ပှၤ မုၢ်ဆ့ၣ်ထီၣ်လံ, မုၢ်ဆ့ၣ်ထီၣ်ဘျီဒုး အတံၤလီၤမၢ်ပှၤကၠီညါသးတံၤ ပှၤတဲဘၣ်လၢအမုၢ်ဂၤနၤ, တထံၣ်ဒုး ဆီဖိဝါခးသံမွၤလံ ပှၤကၠီအံၤ ဒီးခးသံဒီးတံၤဒီးဘၣ်ဒီးဒ်လဲၣ်န့ၣ်, အါ တံၤဟဲလၢမုၢ်နၤဃီ ဟဲအီၣ်ဟုၣ်ဒၣ်ယၤ ပှၤတဲအီၤအံၤဒီး လၢခံလၢညါဒီးအမါန့ၣ် တဲလီၤဘၢန့ၣ် တထံၣ်အီၣ်ဟုၣ်မးတမျးတၢ်နီတဘျီမး အါ အံၤဒုးအီၣ်ဟုၣ်ဒၣ်တမျးတၢ်, ဟံးပှၤတၢ်ငွါ ဟံးပှၤထူ ဟံးပှၤစ့ ဟဲလၢတမျးတၢ်အံၤ အမါပှၢ်တထံၣ်န့ၣ်ဒုး ဆီဖိဝါန့ၣ်ဒုး တဲဝဲဒၣ် မုၢ်ဂၤဧၢ, တၢ်နဝၤတမ့ၢ်ပှၤဂ့ၤပှၤဝါ နဝၤလၢတကၠိၣ် နဝၤလၢတမျး, နကွၢ်မး အမုၢ်ဂၤဒီးဒၣ်, မ့ၢ်မၤတၢ်ဒ်ဒုး တၢ်အိၣ်တၢ်ယၢၤဝဲ ယဟးတမျးအီၣ်ဘၣ် တၢ်ဟးအုၣ်အီၣ်ဘၣ်တၢ်ကိးမံၤဒဲးဒီး ပှၤတထံၣ်န့ၣ်ဒုး အမုၢ်ဂၤန့ၣ်သးပှံထီၣ်ဆီဖိဝါန့ၣ်န့ၣ်, တဲဝဲဒၣ် ဆီဖိဝါဧၢ, ဟးတမျးကၠိဟးတမျးအီၣ်ဂ့ၤ ယအီၣ်ဘၣ်မးဘျဲးဘျဲး တနအီၣ်ဘျဲးဝဲ ဆီဖိဝါတဲအီၤ, တၢ်ဟးဟံးဝဲပှၤတၢ်လဲၤလဲၤလီၤ နမ့ၢ်ထူဖိစ့ဖိလီၤ နမၤသ့ဧါ ဆီဖိဝါတဲအီၤ, ပှၤတထံၣ်န့ၣ် ဝဲသးပှံထီၣ်ဆီဖိဝါန့ၣ် တကၠိလၢယၤဒုး ဆီဖိဝါဧၢ, နမုၢ်ဂၤဒီးနၤဒုးတဘၣ်ဒိးထံၣ်လိာ်သးလၢၤဘၣ်, တထံၣ်န့ၣ် ဆီဖိဝါဃီဒုးတလိၣ်ထံၣ်ယဲဘၣ်, တဲဝဲဒၣ်ထံၣ်န့ၣ်ဒုး ပှၤအတံၤတံၤဘျီဒုး အမုၢ်ဂၤဘျီဒုးက့ၤမၤဘူၣ်မၤဘါထီၣ်မုၢ်မုၢ်နီၢ်နီၢ်လီၤနၤ တထံၣ်န့ၣ်ဒုး မၤဘူၣ်မၤဘါဟ့ၣ်လီၤဝဲဒၣ်ဒီးအကျိတၢ်စ့, မၤဘူၣ်ထီၣ်က့ၤတံၤဘျီဒုး ပှၤလၢတမျးန့ၣ်ဒုးတဲဝဲဒၣ်အါ, ဆီဖိဝါဒုးတသံဘၣ် တပျံၤတၢ်ဘၣ်, အီၤဒီးထံၣ်န့ၣ်ဒုး ပှၤတမျးဒုးလၢပှၤဒူပှၤသဝီသ့ၣ်ညါဘၣ် ပှၤ ဒ်သိးဒီး လၢဒီးသဝီဖျၢၣ်ဒီးဟူထီၣ်ဒီးတကဲးကဲး ကဲးကဲးန့ၣ်, သဝီတပူၤတဖျၢၣ်န့ၣ် ပှၤအၢပှၤသီ လဲၤလဲၤလီၤတဲဝဲဒၣ်သဝီဖျၢၣ်န့ၣ်အပူၤန့ၣ်ဒီး ပှၤမၤဘူၣ်နီၣ်ဘၣ်တဲဘၣ်တကဲးဒီး အူသံလိာ်သံတဲဘၣ်ဒီးတမျၢ်လူၤကျီသံ, ပှၤတဲဒၣ်ဝဲသဝီအိၣ်ဖံးဖိအံၤဃၢၤအိၣ်ဝး, သဝီဘၣ်လဲၤတၢ်ဒ့ၣ်စၢၤတကဲးကဲး, ပှၤတထံၣ်န့ၣ် ပှၤဟဲကွၢ်န့ၢ်ဆီဖိဝါလံ, တဲဝဲဒၣ်အိၣ်လၢဒၢးဒုးကွၢ်, မ့ၢ်မုၢ်နီၤသးကလဲၤဒီးလီၤ တဲဝဲဒၣ်အံၤဒုး, မ့ၢ်လဲၤဒီးလဲၤယါဝဲတဲ မုၢ်ဆ့ၣ်ထီၣ်တနံၤဒုး, ကွၢ်မ့ၢ်ဂ့ၤ ကွၢ်ဖိသၣ်အံၤဒုး ဆီဖိဝါတဲခီမုၣ်ဧၢ, ကွၢ်, ကွၢ်ဝဲဒၣ်မုၢ်မုၢ်နီၢ်နီၢ်အိၣ်လၢလီၢ်ခံဃီန့ၣ်, ကွၢ်ဝဲဒၣ်ပှၤဖိသၣ်တဂၤန့ၣ်, ဆီဖိဝါဃီလဲၤလီၤတန့ၣ်ဒုး အဝဲအိၣ်လၢလီၢ်ခံဃီကွၢ်ဝဲဒၣ်ဖိသၣ်ဒုးအီၣ်ဒုးအီဝဲအဲၣ်ဖိသၣ်ဂ့ၤမး, တန့ၣ်ဒုး, မုၢ်ဟါလီၤန့ၣ်မၤမံဝဲဒၣ်ဒ်သိးဒီးအကစၢ်ဖိန့ၣ်ဒုး ပှၤအမၤမံဝဲဒၣ်မုၢ်နီၢ်နီၢ်, ဒုးအီၣ်ဝဲမ့ၤဖိတံၤဖိ, လဲၤဃုပှ့ၤအီၣ်ဝဲတၢ်အီၣ်တၢ်အီပုၢ်အီၣ်ပှၤတဲလၢအဖိနၤန့ၣ်ဒုး ပှၤတနာ်အီၣ်ဘၣ်ဒ်န့ၣ်ဒုး မ့ၢ်ထံၣ်န့ၢ်ပှၤတနာ်အီၣ်ဘၣ်ဘျီဒုး ပှၤတထံၣ်န့ၣ်ဒုး ဒ်သိးလၢဆီဖိဝါန့ၣ်လဲၤလံ, နတထံၣ်န့ၣ်ဒုး လဲၤတုၤလၢပှၤဒူပှၤသဝီဘျီဒုး ပှၤနၢ်ဟူ, ပှၤတဲအီၤဒုး သဝီဝဲဒုးသဝီအၢသံလီၤ, ဒူသဝီဝဲသဝီတဖျၢၣ်န့ၣ်, နမၤသံမ့ၢ်လၢာ်န့ၣ် တဲဝဲဒၣ် ပကဟ့ၣ်နၤ, တဘူၣ်တဘူၣ်ခီၣ်လဲၤမုၢ်မုၢ်နီၢ်နီၢ်, လၢလၢပှဲၤပှဲၤ, တဲဝဲဒၣ်နမၤသံအါ, တၢ်မၤသံခါဒုး ဆီဖိဝါန့ၣ်ဒုး တၢ်မၤသံခါဒုးသ့နၤ တဲဝဲဒၣ်, ယၤသူဒုးမ့ၢ်နၤ အဝဲဒုးတၢ်ဟးဟံးပှၤကျိၣ်ပှၤစ့ ယမၤသံသ့မ့မ့ၢ်လၢ ယၤန့ၣ်ဒုး, ပှၤမ့ၢ်တထံၣ်န့ၣ် ကျိၣ်ဖိစ့ဖိ သူၣ်က့သးပှၢ်ဟးဃုန့ၢ်မီၢ်န့ၣ် ဒီဒူၣ်ဒီထၢမးလီၤ. တထံၣ်ဒုးဃုဝဲဒုးသဝီဝံၤသဝီ, မၤန့ၢ်ဝဲဒၣ်ဆီဖိဝါဒၣ်န့ၣ် ဆီဖိဝါဃီဒုး ပကတဲမၤလၢချ့ယဲဒီးတကၠိၣ်ဒီးတမျၢ်န့ၣ်ဒုး ပှၤ ကဖံးအီၣ်မၤအီၣ်က့ၤတၢ်တချုးလၢၤဘၣ်နၤ ဝဲဘၣ်လူၤလီၤတထံၣ်န့ၣ်ဒုး, ကဲတထံၣ်ညါသုမ့ၢ်ပာ်လီၤယကလၢလူၤတကၠိၣ်လူၤတမျၢ်လူၤမၤသံ သုသဝီလၢသုအကိယၤန့ၣ် ဟ့ၣ်လီၤယၤတဂၤဒီးတဂၤ တဂၤတဖျၢၣ်တဂၤ ဒ်သိးလၢ ပကမၤနၢၤတၢ်လၢမ့ၢ်လဲၤန့ၣ်ဒီး ပကလဲၤလၢန့ၣ် တမျၢ်မ့ၢ်လီၤပကလူၤလၢန့ၣ်, မ့ၢ်ယၤပှၤဟ့ၣ်လီၤဝဲသဝီတဖျၢၣ်ပှၤတဂၤ သဝီတဖျၢၣ်တဂၤဘျီ, လၢပှၤနီၢ်ပျဲၢ်နီၢ်ကၠီဆၢယလီၤ, ပမၤ ပုၢ်လံၤပုၢ်ပှၢ်ဒီးသးတမၤဘၣ်, တဲဝဲဒၣ်ထံၣ်ဘျီဒီးဟး တထံၣ်န့ၣ်န့ၣ် ပှၤဟ့ၣ်လီၤလံ, တထံၣ်န့ၣ်ဒုး ပှၤဝဲပှၤမၤန့ၢ်ဝဲကျိၣ်အစ့လီၤဒီး ဝဲကက့ၤလၢသရၣ်အိၣ်လီၤအံၤ တၢ်တခီဒုးသးက့ၤလၢ တထံၣ်န့ၣ်ဒုး ဝဲက့ၤတထံၣ်န့ၣ်ဒုး စ့ပာ်ဝဲတပူၤယၤ, က့ၤလီၤဒီးက့ၤကျဲလၢ အသရၣ်အိၣ်ဒီး တမျၢ်ခိးလၢကျဲဃီလဲၤလိာ် တမျၢ်ခိးဒီးဘၣ်နၤ, ဒီးဆီဖိဝါတဂၤ မ့ၢ်ဆံးယံာ်ကဟးက့ၤလၢနၤ ပှၤတမျၢ်ခိးခိးမုၢ်ဟါဘ့ၣ်, န့ၣ်အီၤဆီဖိဝါက့ၤတုၤလၢအဖုတအိၣ်လၢၤလံ, က့ၤတုၤဝဲလၢအဖုအိၣ်ဘျီဒုးပှၤ တဲဝဲဒၣ်ဖုဧၢ တဲဝဲဒၣ်အံၤဒုး ယကဟ့ၣ်နၤကျိၣ်ဖိစ့ဖိ တဲဝဲဒၣ် နကဟ့ၣ်လီၤယၤတသံၣ်ခိၣ်န့ၣ် တဲဝဲဒၣ် တဲဝဲဒၣ် မ့ၢ်ဟ့ၣ်လီၤနၤတသံၣ်ခိၣ်ဒုး နကဘၣ်ပူၣ်ကၠီန့ၢ်ကလၢၤတပူၤ, နတထံၣ်န့ၣ်ဒုးအဖုန့ၣ်ဒီး တဲပျးဝဲဒၣ်အလံၤန့ၣ် တကဲး တကဲး တကဲးယါ ဘၣ်ကဲးယါ ပှၢ်ထုးဒီးဝဲဒၣ်ကိးဖိန့ၣ် ဘိလီၤဝဲ တကိးဖးဖီ, တကိးဖးဖီ ကိးဖးဖီဒုး ပှၤအဘျုးလၢ ဖဲန့ၣ်လီၤဒ်န့ၣ် ပှၤကညီလၢအဖုတဲအီၤ တၢ်တကိးအံၤန့ၣ် နနာ်အီၣ်မ့ၢ်သ့မးဆဲး, နနာ်အီၣ်မ့ၢ်တသ့ဘၣ်န့ၣ် ဆဲးတဂ့ၤ, တၢ်တကိးခဲအံၤ နလူၤကျီသံပှၤတန့ၢ်လၢၤဘၣ် တဲဝဲဒၣ်အီၤ. မ့ၢ်ကၢ်န့ၣ်ခီထံၣ်န့ၣ်ဒုး ဝဲဟ့ၣ်လီၤဝဲဒၣ်စ့ဝံၤလီၤဒုး ပာ်တီၢ်ဝဲတနီၤလီၤဒုး ဝဲဘျံးခိၣ် တၢ်ဟ့ၣ်လီၤတမီ တမီ တမီ တမီဘျီဒုး ထံၣ်န့ၣ်ဒုးပူၤလံ, တထံၣ်န့ၣ်ဒုး ဆီဖိဝါဒုးအိၣ်, တထံၣ်န့ၣ်ဒုး က့ၤလၢဟံၣ်လၢအဃီဘျီဒုး အီၣ်အီတဘၣ်တုၤဘၣ်, တထံၣ်န့ၣ်ဒုး ဒ်သိးလၢစီၤပၤန့ၣ်ဒုး ပှၤတထံၣ်န့ၣ်ဒုး တၢ်တနံၤညါခဲအံၤန့ၣ် ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်, သုလဲၤလီၤကွၢ်လၢဆီဖိဝါဒၢးန့ၣ် တဲဝဲဒၣ် မ့ၢ်ထီၣ်ဟးအိၣ်တကိးသးတထံၣ်နၤ တဲဝဲဒၣ်အံၤ, ပှၤတထံၣ်န့ၣ် မုၢ်ဆ့ၣ်ထီၣ်တနံၤဘျီဒုး ဆီဖိဝါဃီဘၣ်သးလဲၤယံၤထးလံဒီး ပှၤတၢ်မ့ၢ်လဲၤအခီမုၢ်ဒဲးယဘၣ်, တထံၣ်န့ၣ်ပှၤမၤဃံးထီၣ်လံ အိၣ်ထီၣ်ဒီးဖိသၣ်တဂၤဒုး ဝဲတဂၤဒုးသးတမံဘၣ်, တထံၣ်န့ၣ် ဒ်သိးလၢဆီဖိဝါန့ၣ် လဲၤထီၣ်လံ, လဲၤထီၣ်ဘျီဒုး အါ ပှၤတဲဝဲဒၣ်နဲဒၣ်ဒုး မၤဒ်လဲၣ် တဲဒၣ်အါ သးဝဲဒၣ်မၤတဘၣ်ဘၣ် သးအိၣ်ကၢ်အီၣ်ယၢ်လီၤ ပှၤဒ်ဒုးမၤဒ်လဲၣ်နၤလၢအံၤ မၤဒ်လဲၣ်လၢအံၤဒုး မ့ၢ်တထံၣ်န့ၣ်ဒုး ဆီဖိဝါန့ၣ်ဒုး ပှၤတ့ၢ်န့ၣ်ဒုး လဲၤထီၣ်လၢစီၤပၤအိၣ်လီၢ်အီၣ်မ့ၤအီထံဝံၤဘျီဒုး ပှၤတဲဝဲဒၣ် ယကစးဘၣ်သးနတၢ်တမံၤ နတဲဝဲဒၣ် အါ ဒီးကၢ်ယၤ ဒီးထံၣ်န့ၣ်ဒုး တၢ်လိၣ်ကးမ့ၢ်အိၣ်ဒီးကးယၤ ဒီးတဲဝဲဒၣ်အၢ တထံၣ်န့ၣ်ဒုး ဝဲကးဝဲဒၣ်န့ၣ် တဲဝဲဒၣ် ဆီဖိဝါဧၢ တဲဝဲဒၣ် တၢ်ဂ့ၤတၢ်ဝါလၢနအိၣ်အံၤဒုး နမ့ၢ်တအိၣ်လၢၤဘၣ်ဒုး ပဝဲဒုး ပအိၣ်တသ့လၢၤဘၣ်အံၤဒုး ကသံၣ်ကသီကၢ်သိးဒီးနဆဲးကၢ်အံၤန့ၣ်ဒုး ပှၤ နကဘၣ်ဆဲးန့ၢ်သးက့ၤဧါသၢ တဲဝဲဒၣ်အၢ ဒီးသ့ၣ်ညါမ့မ့ၢ်လၢ နဂီၢ်ဒုးသးကဆဲးမ့ၢ်ဒီးနဖိခွါဂီၢ်လဲၣ်အၢ ဒ်ဘျီန့ၣ် လၢနပျဲၢ်နဘီၣ်အဂီၢ်ဒုးဘၣ်ဒီးတကူလၢၤဘၣ် တဲဝဲဒၣ် အါ ကွၢ်လၢအကကူန့ၣ် ယပျဲၢ်ယဘီၣ်ယကမၢလဲၤအိၣ်ဒီးနၤတနီၤ မ့ၢ်ကၠီဒုးအၢ မ့ၢ်ကၠီန့ၣ်ဒုးဘၣ်သ့ၣ်လၢခံလၢလာ် ဘၣ်လၢတကၠိၣ်တမျၢ်မ့ၢ်ဟဲဒုး ပမၤတဘၣ်ဘၣ် နတဲဝဲဒၣ် မ့ၢ်တထံၣ်န့ၣ်ဒုး ဒ်သိးလၢဆီဖိဝါန့ၣ်ဒုး အိၣ်တ့ၢ်န့ၣ်ဒုး တနွံမး သးကဟဲထီၣ်လၢနအိၣ် တဲတ့ၢ်အီၤ အံၤသးကဘၣ်က့ၤလီၤ သးကဘၣ်က့ၤလီၤဆူၣ်န့ၢ် သးဖိဆ့ဒီးအံၤ ဒီးနဖိဂီၢ်လံအိၣ်လံ တဲဝဲဒၣ်အံၤဘျီဒုး ကွၢ်ပှၤလဲၤဟဲလီၤကၠီ အိၣ်ဆူၣ်တၢ်ကူတၢ်သိးဝံၤဘျီဒုး လိလီၤန့ၢ်ဝဲမူမူနီၢ်နီၢ် အဝဲတဂၤချံးဖီခဲဂီၤ သးကလဲၤထီၣ်ဒီးလၢ နွံသီပှဲၤထီၣ်လံ တဲဝဲဒၣ်အံၤဒုး သးကလဲၤထီၣ်ဒီးလၢတံၢ်စီၤပၤဟံၣ်လီၤ မ့ၢ်လဲၤဒီးလဲၤ တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤတၢ် ကျါဒုးဝဲလဲၤထီၣ်လီၤနၤ လဲၤထီၣ်ဘျီဒုး ပှၢ်တုၤလၢစီၤပၤအိၣ်ဘျီဒုး ပှၢ်ဘၣ်လဲၤဆဲး လၢတၢ်ချၢနၤ တဲဝဲဒၣ်ဆဲးယါဒုးဆဲးတသ့ဘၣ် တဲဝဲဒၣ်စီၤပၤလဲၤပှ့ၤညီဒီးတၢ်ဘူၣ်တၢ်ဆဲး ဒီးတိၢ်ဒီးတၢ်ဒုးမနုၤကနၤ နတ့ၢ်ဒုးပှၤလဲၤပှ့ၤညီ လၢလၢပှဲၤပှဲၤ တထံၣ်န့ၣ်ဒုး ပၢ်တ့ၢ်န့ၣ်ဒုးထီၣ်လီၤပှ့ၤအီၤ စီၤပၤတ့ၢ်လီၤဝဲဒၣ်ခူနမ့ၢ်န့ၣ်န့ၣ် 33ဖျၢၣ်န့ၣ် ဝဲဒုးကွၢ် ကွၢ်မ့ၢ်တထံၣ်န့ၣ်ဒုး ပှၢ်မၤတဘၣ်ဘၣ် တထံၣ်န့ၣ်ဒုးဝဲက့ၤ ကဲတံၢ်စီၤပၤတ့ၢ်လီၤန့ၢ်ဝဲအပှဲၤအလါဒီး ကကနၤနၤလီၤ တထံၣ်န့ၣ်ဒုးတ့ၢ်လီၤဝဲမူနီၢ်နီၢ်န့ၣ် ကွၢ် တထံၣ်န့ၣ်ဒုးပှ့ၤတံၢ်ဒုးဘၣ်ကိၢ်ဘၣ်ဂီၤလဲၣ် ကဲတဲဝဲဒၣ်ကိးဒၣ်ဖဲနဖှဲးနဒၢးပူၤ ဝဲဆှၢန့ၢ်ဝဲကိးဂၤဒဲးပြး တထံၣ်ဃီန့ၣ် ကံၢ်ပြးပၢ် တံၢ်စီၤပၤဒုးသးဆူၣ်ထီၣ်လံ ဒီးပျဲၢ်တၢ်ဘီၣ် အဝဲဆှၢကိးဂၤဒဲးလီၤ ပျဲၢ်လၢအကလူၤတၢ်ဃိတၢ်န့ၣ် ဒ်သိးဒီးယတဘၣ်ဟဲမၤဘံဘူၣ်လၢနၤ ယမ့ၢ်ယၢၤထီၣ်ဘၣ်နၤန့ၣ် တဲတံၢ်စီၤပၤ ယမ့ၢ်ယၢၤထီၣ်ဘၣ်နၤဒုးနဘၣ်ဟဲ တဲဝဲဒၣ် နမ့ၢ်ယၢၤထီၣ်ဘၣ်ယၤဒုးယကလဲၤ တဲဝဲဒၣ် အၢ တထံၣ်န့ၣ်ဒုး ယဘၣ်မၤယၤ ယဘၣ်ဟဲလၢနအိၣ် မးမး တထံၣ်န့ၣ်ဒုး တံၢ်စီၤပၤဟ့ၣ်လီၤဝဲဒၣ် အတၢ်ဖိအတၢ်လံၤအကျိၣ်ဖိစ့ဖိပၢ်မ့ၢ်တၢ်လၢပဂဲၤနၤ တထံၣ်န့ၣ်ဒုး တဘၣ်တုၤအီၤဘၣ်တုၤအီၤတၢ် လိၣ်ဘၣ်အီၣ်ကန့ၣ်ဒီးန့ၢ် လိၣ်ဘၣ်ကန့ၣ် တၢ်ဖိတၢ်လံၤလိၣ်ဘၣ်မ့ၢ်ကသ့ၣ်တံၢ်ဆီဖါ န့ၣ်ဒုး ပၢ်တ့ၢ်ဒီးကျိၣ်သၣ်စ့ဖီဒီဒူၣ်ဒီထၢ တၢ်ဒုး ယကဲဒိၣ်ကဲထီထီၣ်ဒၣ်အံၤဒုး လၢယသရၣ်ဃိလီၤ. ယသရၣ်ဒုးသးပှၢ်ကသံလီၤ. အံၤဒုးပၢ်တ့ၢ်န့ၣ်ဒုး တဲဝဲဒၣ် အတမ့ၢ်ဘၣ် တဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤဒုး ထုးထီၣ်ဒွးလီၤန့ၣ်နီၢ် ယစ့န့ၣ်နီၢ် တတဲ တဲဝဲဒၣ် ပဝဲတဂၤခီထုးထီၣ်ကျိၣ်ဖိစ့ဖိဒွးလီၤနီၢ်လၢတဲာ်ရီပူၤန့ၣ် တထၢနၤတ့ၢ်န့ၣ် ပၢထီၣ်သးကလဲၤ တသးသရၣ်အိၣ်လီၤတ့ၢ်န့ၣ် ပှၤတထံၣ်န့ၣ်ဒုး ပၢထီၣ်သရၣ်ဒုး ပှၤလဲၤကွၢ်လၢဒဲတတုၤထံၣ်လီၤ အၢ ပှၤတဲ ဆိက့ၤသးပှၢ်တကဲတကီလၢၤဘၣ် နသရၣ်ဒုးက့ၤလီၤလၢသဝီပူၤန့ၣ် အဖိလံၤဘၣ်ကွၢ်အီၤလံ တထံၣ်န့ၣ်ဒုး ပှၤတထံၣ်န့ၣ် ဝဲဘျံးဖိဟး ဟးက့ၤလီၤလၢသဝီပူၤလီၤန့ၣ် ဟးက့ၤလီၤဝဲဒၣ်လၢသဝီပူၤတုၤလံ နတ့ၢ် ဟးက့ၤတုၤလၢသဝီပူၤဘျီဒုး ပှၤအသရၣ်န့ၣ်တဲအီၤပီ ကသူၣ်လီၤနၤလံညီနုၢ် ပှၤဒီးတဲဝဲဒၣ်တဘျီညါမၤဒ်လဲၣ် ဒီးကျိၣ်ဖိစ့ဖိအါ တဲဝဲဒၣ် ကျိၣ်ဖိစ့ဖိန့ၣ်တဲတဂ့ၤ တဲဝဲဒၣ် အအံၤဒုးယလိၣ်ဘၣ်တၢ်တခါလၢ ယတချုးသံဒံးဘၣ်ဒုး ဘၣ်ထုးအီၣ်သ့ၣ်မုၢ်က့ ဘၣ်ထုးအီၣ်ဃိဝၣ်က့ ဘၣ်ထုးဟံၣ်တူၢ်က့ ဘၣ်ထုးဝၣ်တဒိးန့ၣ် တဲဝဲဒၣ်နမၤစၢၤယၤ တသ့ဧါ တဲဝဲဒၣ် အါ သ့ဝဲလဲၤသံ ပဝံဒၣ်အံၤ လီၤလၢခံဒုဂီၢ်ညါ ယကဟ့ၣ်လီၤန့ၣ် ပှၤ တထံၣ်န့ၣ်ဒုး ပှၤအသရူးအသရၣ်န့ၣ် ဂဲၤထၢၣ်ဆ့ၣ်နီၤတဲဒၣ်အဖိလံၤဒုး မ့ၢ်ချီဒုး ပှၤတဲဝဲဒၣ်သးဖိသးလံၤဒုး လဲၤပှ့ၤန့ၢ်သးတသ့ဘၣ်မး တဲဝဲဒၣ် ကဘၣ်လၢနၤလီၤ တဲဝဲဒၣ်ပှၤ တထံၣ်န့ၣ် ဖဲတၢ်လီၢ်တၢ်ကျဲ ဖဲအံၤန့ၣ် ပှၤဆါအိၣ်ယၤ ပှၤဆါဒုးအိၣ်ဒီဒူၣ်နၤ တဲဝဲဒၣ် ပစံတအိၣ်ဘၣ်အံၤ ပှၤတထံၣ်န့ၣ်ဒုး ဝဲလဲၤလီၤဒ်န့ၣ်ဒုး ဝဲလဲၤဃုပှ့ၤလံ ကဲဖိဒိၣ်ဝါန့ၣ်ဒုး လဲၤဃုပှ့ၤဝဲတၢ်န့ၣ် နထံၣ်န့ၣ်ဒုး လဲၤဃုပှ့ၤဝဲဒၣ်ဒုး ဆီဖိဝါန့ၣ် လဲၤဃုပှ့ၤန့ၢ်ဝဲဒၣ်အသရၣ်ကဆီလံ ထံၣ်န့ၣ် လဲၤပှ့ၤန့ၢ်ဝဲဒၣ်အသရၣ်ကဆီလီၤဒုး ပှ့ၤဝဲဒၣ်ဖဲအဂီၢ်မးန့ၣ် နီၢ်ခံဒုးဖဲထုးတိလိဝံၤ ပှၤထုးသ့ၣ်ထုးဝၣ်ဝဲဒုးဒုး ထံၣ်န့ၣ်ဒုး ပှ့ၤဝဲကနၤ နထံၣ်န့ၣ်ဒုး ပှ့ၤန့ၢ်ဝဲမူမူနီၢ်နီၢ်ဘျီဒုး အက့ၤအးလီၤဒၣ် ဟ့ၣ်လီၤဒၣ်ဒီးပှဲၤဒီးလါလီၤဒုး ဖိသ့ၣ်လံၤသ့ၣ်ဧၢ တဲဝဲဒၣ် ယတသံခိၣ်ဒုး ဘၣ်ဖဲဒုးသုဟံးတသ့ဘၣ် အံၤဒုးသုကဆဲးဖဲအံၤလီၤ အဖိအလံၤအဖိအမါ ဆဲးန့ၢ်အီၤဝံၤဒုး ဘၣ်အါဒီး လံၤဆီဖိဝါလီၤ တဲဝဲဒၣ် ဒ်နၤဖိလံၤတၢ်ကဆီခံဒုညါဒီး ပၠးသူၣ်ခုသးခု ဆဲးတ့ၢ်န့ၢ်ဝဲဒၣ်အဖိအလံၤန့ၣ်ကိးဂၤ ကိးဂၤကိးဂၤဝံၤလၢမ့ၢ်အဖိလံၤအဖိအမါ ကိးဂၤဒဲးပြး ဘျီဒုးဝဲအါ ဝဲဒၣ်ကသံခိၣ်ဒီး ဆီဖိဝါနၤထံၣ်န့ၣ်ဒုး အါဝဲဝံၤလံ ထံၣ်န့ၣ်ဒုး အါဝဲကသံခိၣ်ဝံၤဘျီဒုး ပၢ် ထံၣ်န့ၣ်ဒုး ပှၤဝဲက့ၤလၢကျဲန့ၣ်ဒုး ဒီးအဃဲၤဖးထီဘ့ၣ် ဒီးအကျိတဆိဒုး ဟးက့ၤ ဟးက့ၤ ပၢ် လၢကျဲမ့ၢ်ဟးက့ၤနၤထိၣ် ဟးက့ၤနၤလံနၤ ပှၢ်ဒ်သိးလၢတမျၢ်တအိၣ်ခိးတၢ်လၢကျဲနၤဒ်အီၤန့ၣ် ပှၢ်ဒီး ကျိဘီကၢ်တခိၣ်ဂီၤကၠီ လၢဒ်န့ၣ် ဝဲဟးက့ၤအီၤဒီး ဘီကၢ်တခိၣ်ယဲၢ်ဃးအု လၢဟးက့ၤဟးက့ၤအီၤဒီး ဃဲၤဖးထီဟးက့ၤတယံာ် ဟးက့ၤတယဲၢ် ဟးက့ၤမၤလုၢ်အုၣ်ထါန့ၣ်နၤ ပၢ်ဒ်အီၤတမျၢ်တဂၤခိးလၢကျဲ တမျၢ်တထံၣ်ဘၣ်နီတဘျီယဲၢ်ဘၣ်ဆီဖိဝါ ပှၢ်တဲဝဲဒၣ် ဝဲခွါ ဝဲဒၣ်ဟၢ နကလဲၤဖဲလဲၣ် တဲဝဲဒၣ် အါ လဲၤနီကၠိဧါ တဲဝဲ လဲၤလၢပှၤဟံၣ်ဟးက့ၤ နဲမး အါ တဲဝဲဒၣ် သးလိၣ်ဘၣ်တၢ်တမံၤနၤ ဒီးနကလိၣ်ဘၣ်ဒီးမတၤဒုးလဲၣ် တဲဝဲဒၣ် အါ သးလိၣ်ဘၣ် အဝဲဒၣ်ဆီဖိဝါအခိၣ်နၤ မ့ၢ်န့ၢ်ဒုး ဆီဖိဝါန့ၣ် မ့ၢ်န့ၢ်အခိၣ်သၣ်ဃံဒုး ပှၤကဟ့ၣ်ပှၤစ့တဂၤဘၣ်တမျၢ်တဲအီၤ အံၤ ဒီး ဆီဖိဝါန့ၣ်အိၣ်ဖုလီၤ တၢ်တဲအီၤ နကဆီဖိဝါအီၤ အတၢ်အိၣ်ဖုလဲၣ် တဲဝဲဒၣ်ဆီဖိဝါ အါ သ့ၣ်ညါလဲၣ် တဲဝဲဒၣ် ပှၤမ့ၢ်န့ၢ်အခိၣ်တဖျၢၣ်န့ၣ် ပှၤကဟ့ၣ်လီၤစ့တပူၤပြၢ လၢအီၣ်တလၢအီၣ်တကၠီဘၣ်န့ၣ် ပှၤတထံၣ်ဒုးတဲဘၣ်ယလဲၣ် ဆီဖိဝါဒီးသးဘၣ်ထံၣ်ဘၣ်သ့ဘၣ်နီတဘျီယလဲၣ် တဲဝဲဒၣ် သးနၢ်ဟူမနုၤဆီဖိဝါ ပှၤန့ၣ်ဒူက့ၤ ပှၤမၤတနၢၤကြီဘၣ်န့ၣ် သးနၢ်ဟူနၤတထံၣ်န့ၣ်ဒုး ပှၤသ့ၣ်ညါလဲၣ် အအံၤဒုးတဲဝဲနၤဒီးယၤခံဂၤဒုး ပမၤဆီဖိဝါခိၣ်မ့ၢ်န့ၢ်ဒုး အီၣ်ဆီလီၤနၤ တဲဝဲဒၣ် အ့ မ့ၢ်ဘၣ်လဲၣ် မ့ၢ် ပှၤတထံၣ်န့ၣ် ဆီဖိဝါကတကျံအီၤလီၤ တထံၣ်န့ၣ်ဒုး ပှၤ အဃဲၤဖးထီတဘ့ၣ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပျးဝဲဆီဖိဝါခံဘျီဘျီ ဆီဖိဝါပျး မ့ၢ်ဒီးတပျးန့ၣ်ဒုး ခီထံဖိကျိဝါဒုး ယါလဲၣ်နၤ ဆီဖိဝါကျီတထံၣ်န့ၣ်ဒုး ဖံဘၣ်န့ၣ်လီၤလဲၣ်ဝဲတကပၤန့ၣ် မွၤဒီးအီၤန့ၣ်ဒုး တထံၣ်ညါနမိၣ်သးဆီဖိဝါယၤ တၢ်တဲအီၤအံၤ တၢ်အံၤဆီဖိဝါလီၤဒီးန့ၣ်ဒုး ပှၤဝဲဟူးထီၣ် တကဲလၢၤဘၣ်ဘျီဒုး ပှၤတထံၣ်န့ၣ် ဝဲကွၢ်ဝဲထၢပူၤအိၣ်ဝဲဒီးပံၤ ဒီးဖၠၣ်လဲၤလဲၤန့ၣ်လီၤ ဖုပှၢ်တဂၤအိၣ်ဝဲတပံၤတဒၢ တဒၢ တဒၢ တဒၢဝံၤဝဲန့ၣ် ဒီးကျိဘီကၢ်ဂီၤအူထူလိၤ ဒီးဃဲၤပာ်ထီဘ့ၣ်ကိးပူၤပံၤလဲၤလဲၤ ဆီဖိဝါကူးဘျးဆ့ဝဲအကိာ်ဖဲတၢ်လီၢ် ဆီဖိဝါပဲာ်ဝဲဖဲကျဲချၢ တထံၣ်န့ၣ်ဒုး ဆီဖိဝါပဲာ်ဝဲဖဲကျဲချၢလီၤဒုး ဝဲသံ ဝဲဖဲန့ၣ် ဆဲးယီၣ်ပှဲၤထးနၤပှၤန့ၣ် ဒီးဆီဖိဝါဝံၤလီၤဒီးအကျိဒီးဃဲၤဒီးအထၢဖျၢၣ်လီၤ ဆီဖိဝါဟးက့ၤနၤဒ်န့ၣ် ဆီဖိဝါဟးက့ၤ ဟးက့ၤ ဟးက့ၤတုၤလၢ အဝဲဒၣ်အဟံၣ်အဃီဘျီဒုး ဟးက့ၤအိၣ်ပာ်ဟးက့ၤတၢ် တထံၣ်န့ၣ်အိၣ်ဖဲဒူပူၤတဝီပူၤဒုး ပှၤတထံၣ်န့ၣ်ဒုး တဝီတဖၣ်န့ၣ်မ့ၢ်တစိၤတမျၢ်ဟဲနုာ်လီၤတန့ၢ်ဘၣ်. ဒီးဆီဖိဝါလုၢ်ကွၢ်ဒိၣ်ထီၣ်ပှၤဖိန့ၣ် ဒိၣ်ထီၣ်ဝဲကဲးကဲး ကဲးကဲးနၤ တထံၣ်န့ၣ်ဒ်သိးလၢ ပှၤစီၤပၤန့ၣ်တဲအီၤတမ့ၢ်ဘၣ် တဲဝဲဒၣ် ဆီဖိဝါဧၢ, တဲဝဲဒၣ် နဘၣ်ဟံးက့ၤလံ, နဘၣ်ဖီၣ်က့ၤလံ ပှၤလၢတၢ်မ့ၢ် သးကဟံးန့ၣ်မ့ၢ် သးဆိကမိၣ်သးသးလၢသးကဟးပၠီၤပှဲၤသးယၢ်လီၤဒံး, သးမ့ၢ်ဟးပၠီၤပှဲၤသးယၢ်န့ၣ် သးကလဲၤဘၣ်လၢသးမူကျါအံၤဒုးသးမၤ, မ့ၢ်ဟံးထီၣ်ဒီးဖိဒီးမါဘျီဒုး မ့ၢ်ဘၣ်မၤဒ်လဲၣ် တဲဝဲဒၣ် အါ, ထံၣ်န့ၣ်ဒုးဝဲကးဖိဒိၣ်မုၣ်ဧၢ တဲဝဲဒၣ်အံၤဒုးတဝဲ သ့ၣ်ညါလဲၣ် တဲဝဲဒၣ် ကွၢ်လၢဆီဝါယဲအိၣ်ဒီးနံၣ်ပှဲၤအံၤလါပှဲၤလံ တထံၣ်န့ၣ်ဒုး ဒ်သိးလၢဆီဖိဝါန့ၣ်ဒုး ပှၤ တထံၣ်န့ၣ်ဒုး အတံၤစီၤပၤမၢမၤလံ, တ့အီၤဒုး နဘၣ်နာ်အီၣ်ဒီးသးက့ၤ တဲဝဲဒၣ်တံၤစီၤပၤန့ၣ်, အံၤဘျီဒုးဝဲမနာ်အီၣ်တံၤစီၤပၤန့ၣ် တထံၣ်န့ၣ်, မ့ၢ်နာ်အီၣ်ဘျီဒုး ပှၤဒူပူၤသဝီပူၤဘျီဒုး တထံၣ်န့ၣ်ဒီး ဒ်သိးလၢအတံၤစီၤပၤဝဲဒုး ဆံးယံာ်လဲၣ် တဲဒၣ် နနွံသီယၤ, ပှၤလၢကိၣ်ကိၣ် တံၤစီၤပၤပိာ်ထီၣ်မိၢ်လံ, ပူၤ ပူၤ ဝ့ၢ်ဒီးပှၤတဲဒီး တံၤစီၤပၤပိာ်ထီၣ်မိၢ်လၢခါအံၤဒုးမၤဒ်လဲၣ်နၤ တဲကစၢ်စီၤပၤတဲ, အါ အံၤဒုးဖိသ့ၣ်လံၤသ့ၣ် ယကတဲလီၤပယၤ, နကတဲလီၤဒီးမတၤလဲၣ် တဲအါ သုကဘၣ်ဒိစၢၤ ဆီဖိဝါတၢ်က့ၤ ဆီဖိဝါဟဲပြဲကူၣ်က့ၤသုကါအံၤကါနုၤ, အကတ့သး အကဖျီသး သုကဘၣ်မၤစၢၤ သုကဘၣ်အီၣ်စၢၤ တဲဝဲဒၣ်အံၤဒုး ပှၤထံၣ်ဒုးမၤစၢၤဝဲယါ ဖဲဒူပူၤသဝီပူၤဖဲန့ၣ်ဒုးသ့ၣ်ညါဘၣ်ပှၤဝါလီၤ, ပှၤမၤစၢၤအီၣ်စၢၤကိးဂၤလီၤန့ၣ် ပှၤဒိစၢၤအသ့ ပှၤဖီစၢၤအမ့ၤ, သ့ၣ်ညါဘၣ် တထံၣ်န့ၣ်ဒုး ပှၤဒိစၢၤသံဖီစၢၤမ့ၤမူနီလီၤနၤ တထံၣ်န့ၣ်ဒုး ပှၤ ဒ်သိးလၢဆီဖိဝါအီၤဒုးန့ၣ် ပှၤနွံသီဒုး ပှၤ မုၣ်ကနီၤဖိသၣ်ခွါဖိလံၤဖိပြံ ဟဲတ့လီၤဝဲဒၣ်န့ၣ် တၢ်လီၢ်တၢ်ကျဲဘျီ ဟဲတ့ဃၢၤပာ်လီၤတဘံၣ်လီၤကီဒုး နွံသီဒုး ပှၤကၠီလိၣ်ပှၤကၠီပာ်ဒီးတၢ်ကဟဲဝဲန့ၣ်ဒၣ် တထံၣ်ဒုး နွံသီပှဲၤထီၣ်လံ, ပှၤ တထံၣ်န့ၣ်ဒုး ပှၤတဲပှၤလဲၤအီၣ် အဝဲဒၣ်ဆီဖိဝါမူလံ နၤအံၤဒုး ဆီဖိဝါမၤမၤန့ၣ်တဘျီလံ နၤတထံၣ်ဒုး အါ တထံၣ်န့ၣ်ဒုး ပှၤကလဲၤအီၣ်မူပှၤတမျၢ်ဟူးထီၣ်ယဲနၤ ဘၣ်လဲၤအီၣ်မူယဲဒီး နၤထံၣ်ဘၣ်လဲၤအီၣ်တိလၢကျဲပှၤ တထံၣ်န့ၣ် ဘၣ်လဲၤအီၣ်ပာ်ဆီဖိဝါမူ မ့ၢ်အပိာ်ယါလဲၣ် အပၢ်ယါလဲၣ် ပတသ့ၣ်ညါ ပတသ့ၣ်ခိးဘၣ်နၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ပှၤဟဲလံ, တထံၣ်ဒုး နွံသီပှဲၤထီၣ်ဘျီဒုး ပှၤဟဲအီၣ်မူ ပှၤဟဲအီၣ်ပှဲၤ ပှၤလၢထံယံၤလၢကီၢ်စၢ ပှၤ ဆီဖိဝါဒိလီၤထိး တထံၣ်န့ၣ်ဒုး ပှၤဒိပှၤတီ ဒိလီၤကျီ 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 ဒိလီၤပနၢ်န့ၣ် နၤတထံၣ်န့ၣ် အီၣ်တဘၣ်တုၤ အီတဘၣ်တုၤဘၣ် တထံၣ်န့ၣ်ဒုး ဒ်သိးလၢဆီဖိဝါဒ်ဂီၢ်န့ၣ် ဖျီသးလံ, တနံၤန့ၣ်မ့ၢ်တကၠိၢ်အတမျၢ်ဟဲကွၢ်နီၣ်လံနၤ တထံၣ်န့ၣ်ဒုး ပှၤအၢပှၤသီ ပှၤအူတၢ်သ့ ပှၤလိၣ်တၢ်သ့ ဟဲကွၢ်ကၠူအီၤ ဆီဖိဝါယၤပိာ်ကါအံၤ ပၢ်ကါအံၤ ပှၤအူတၢ်သ့လိၣ်တၢ်သ့အီၤ ဟဲကွၢ်နီၣ်ဝဲတၢ်မၤကါဒုး ပှၤကံၣ်သူဝဲစုခီၣ်ဒီးဖိအိၣ်တဂၤလံဒီး ပှၤတထံၣ်န့ၣ်ဒုး ပှၤကံၣ်သူဝဲစုခီၣ်စီၤပၤဒုး အီၣ်မူအီၣ်ပှဲၤတဲနံၤဖးလဲၢ်နၤဒ်န့ၣ် ပှၤတၢ်လၢဆီဖိဝါအံၤ ပှၤဟဲကွၢ်ဒုး ပှၤဝဲဒၣ်အရ့လိာ်သးဒီးလိၣ်ရ့လိာ်သးဒီးပာ်သ့ ပှၤဝဲလီၢ်ကဝဲၤ တၢ်အိၣ်တၢ်ယၢၤဝဲယၤ စီၤလိၣ်စီၤပၤဟဲထိးထီၣ်မၤအီၣ်ဂုာ်မၤအီၣ်ဂုာ်အီၤဒီး တၢ်အိၣ်တၢ်ယၢၤဝဲယၤထံၣ်ဒုး ပှၤမ့ၢ်ဒ်သိးလၢဆီဖိဝါဒုး ပှၤဖျီသးတ့သးဝံၤလံ, တထံၣ်န့ၣ်ဒုး ဖျီသးတ့သးဝံၤလံ အိၣ်လၢသးမၤဒ်လဲၣ် ဝဲဒုး ကနဲ အဝဲဒၣ် ဖိသၣ်တဂၤအံၤဒုး ကွၢ်အံၤဒုး ဘူးဘူးကဘၣ်အ့ၣ်လိာ်သးဒုး ဝဲအိၣ်လၢသးဝဲယၤန့ၣ် အိၣ်လၢသးဝဲဆိကမိၣ်တၢ်ကိးမုၢ်နံၤလီၤနၤ အံၤဒုး ပှၤဘျီဒီးဖိဒီးမါ ပှၤဖိသၣ်အိၣ်တဂၤအံၤ ဘူးဘူးလၢပှၤကတဲအါဒၣ်ဒီးယၤ ဘူးဘူးလၢပှၤကတဲအါဒၣ်ဒီး ပှၤ ယံာ်ထီၣ်ထီလီၤဒီး ဖိသၣ်တၢ်ဟးသ့ထီၣ်လံယဲဒီး ဟးသ့ထီၣ်ဘျီဒုး ပှၤ လဲၤမ့ၢ်ဘၣ်အၢဘၣ်သီအါဒီး ဟးက့ၤတုၤဝဲဆိကမိၣ်ဒီး အမါတဲအီၤဒီး မ့ၢ်တပံၤဘၣ်ဝဲ နဆိကမိၣ်ယသး အါ တဲဝဲဒၣ် သးဆိကမိၣ်ဒၣ်ဖးယံာ်ညါ တဲဝဲဒၣ် ဒီးနဆိကမိၣ်နတၢ်ဒ်လဲၣ် နဆိကမိၣ်ဒီးတၢ်ဖးယံာ် ဒီးတၢ်အံၤတဂၤအံၤလဲၣ် မၤတဘၣ်အီၣ်နုာ်အီၣ်နါဒံးဘၣ်အံၤ ဘၣ်အၢဘၣ်သီ မိၢ်ပျၢ်မိၢ်ကွ့ဘျီ ဘၣ်ဒုးလုၢ်ထံဘၣ်ဒီး ဒီးဘူးဘူးကတဲအါလိာ်သးတၢ် ဘူးဘူးကတဲအါလိာ်သးတၢ် မၤဒ်လဲၣ် တၢ်အံၤဒုး အါ ညါလဲၣ် တၢ်လၢ တၢ်ဃဲၤဒီးကျါလဲၣ် ပှၤဒီးထံၣ်န့ၣ်ဝဲတနံၤန့ၣ်ဒုး တံၤစီၤပၤမၢလီၤထီၣ်လံနၤ တထံၣ်န့ၣ်ဒုးဝဲ ဝဲလဲၤထီၣ်လၢ တံၢ်စီၤပၤဟံၣ် တဟါညါအံၤ ထံၣ်န့ၣ်ဒုး အဝဲလဲၤလၢတံၢ်စီၤပၤဟံၣ်လံ ထံၣ်န့ၣ်ဒုး အဝဲလဲၤထီၣ်လၢတံၢ်စီၤဒီး တံၢ်စီၤပၤတဲအီၤ တုၤလံဧါနၤ, တုၤလံ နၤ တဲဝဲဒၣ်ပၢ် တဲဝဲဒၣ် နမၢလီၤတၢ်လိၣ်တၢ်မဲအိၣ်ဒ်လဲၣ် နၤ ထံၣ်ညါဒုး တံၢ်စီၤပၤတဲအီၤ နၤဒီးယၤဒုး ပကဘၣ်မၤသကိးတၢ်နၤအံၤ ဒီးမ့ၢ်ဘၣ်မၤသကိးတၢ်ဒီးနၤဒ်လဲၣ်နၤ အဝဲတံၢ်စီၤပၤဧၢ ဒီး ဖိဒိၣ်ကၠီဖိဝၤ ဘၣ်ကိၢ်ဘၣ်ဂီၤတဂ့ၤ, တဲဝဲဒၣ် နဘၣ်မၤသကိးတၢ်ဒီးသး တဲဝဲဒၣ်အံၤဒုး, တထံၣ်န့ၣ်ဒုး တထံၣ်န့ၣ်ဒုး တံၢ်စီၤပၤတဲအီၤ နကဘၣ်မၤသကိးတၢ်ဒီးယၤဒုး ယတဲဒၣ်အံၤအိၣ်ဒီးအခီ တဲဝဲဒၣ်, ပှၤ တထံၣ်န့ၣ် တံၢ်စီၤပၤတဲအီၤဒုး နကဘၣ်မၤသကိးတၢ် ဒီးသးအံၤန့ၣ် နဒူပူၤသဝီပူၤ နအိၣ်ဒၣ်နဒူပူၤသဝီပူၤန့ၣ်ဒုး နကဘၣ်ကဲမိၢ် နကဘၣ်ကဲပၢ် နကဘၣ်ဒူကၢ်သိးဒီးယၤအံၤန့ၣ် တဲဝဲဒၣ်အံၤဒုး နကဘၣ်အိၣ်လၢတၢ်အိၣ်တၢ်ဆိလၢအဂ့ၤ တၢ်အိၣ်တၢ်ဆိလၢအဝါနၤ တဲဝဲဒၣ်, တဲဝဲဒၣ်သးဝဲဒၣ်အံၤ အိၣ်သ့လီၤ တဲဝဲဒၣ်, တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး ဟးပျဲဟးက့ၤတုၤလံ, တထံၣ်န့ၣ်ပှၤစီၤပၤဟဲလီၤလံ, သဝီတဖျၢၣ်ပူၤဒုး ကၠီၤလိာ်စီၤပၤတအိၣ်နီတဂၤဘၣ်နၤ, ပှၤကအံးလီၤပာ်လီၤက့ၤဝဲဒၣ်ဆီဖိဝါလီၤ, နၤန့ၣ်န့ၣ် ပှၤအံၤဒုး တထံၣ်ဒုး တထံၣ်န့ၣ်ပှၤကိးဖှိၣ်ပှၤကညီလံ, နၤထံၣ်န့ၣ် ဖဲဆီဖိဝါအိၣ်တဘီဒီး ကိးဖှိၣ်ပှၤကညီ တဲဝဲဒၣ်စီၤပၤဟဲနၤပၢ် ထံၣ်န့ၣ် ဆီဖိဝါပိာ်ထီၣ်ဒီးမိၢ်ကု ကုပၢ် ပှၤစီၤပၤဟဲလၢအိၣ်ယၤပိာ်မိၢ်ပိာ်တဲဘၣ် မၤဘၣ်ဒ်လဲၣ်နၤ ထံၣ်န့ၣ်ဒုး ပၢ်အံၤဒုး ယကတဲပျးသုတၢ်တမံၤနၤ တဲဝဲဒၣ်, ပှၤဒီးတဲဒုး တထံၣ်န့ၣ်ဒုး ပၢ်အံၤဒုး သုကဘၣ်ပာ်ခိၣ်ပာ်နၢ်က့ၤလၢ ဆီဖိဝါအံၤလီၤ. သုမ့ၢ်တပာ်ခိၣ်ပာ်နၢ်လၢဆီဖိဝါဘၣ်ဒုး ကဲကီးသုဟံၣ်သုဃီသုဒူသုသဝီ, တဲဝဲဒၣ်ကဟးမုၢ်ကဟးဂီၤ တဲဝဲဒၣ်အံၤဒုး သုမ့ၢ်ပာ်ခိၣ်ပာ်နၢ်လၢအဝဲဒၣ် ဆီဖိဝါအံၤဒုး တဲဝဲဒၣ်သုကအိၣ်ဘၣ်လၢအမုာ်သိး ထံၣ်အီၤန့ၣ် ပှၤဒူဖိသဝီဖိတဲအီၤ ပပာ်ဝဲယၤ ပအါကိးအါထါဘၣ်အီၤဒီး လိၣ်ဘၣ်ကၢ်အံၤဒီး ကၢ်နုာ် လိၣ်ဘၣ်ကၢ်အံၤ ကၢ်နုာ်ဘျီဒုး ပဘၣ်လဲၤ တထံၣ်န့ၣ်ဒုး ပှၢ်သဝီပှဲၤသဝီလၢဟဲပာ်ခိၣ်ပာ်နၢ်တုၤလၢဝဲမၤသံပှၤဒူပှၤသဝီဘၣ်ဒီး ဟဲမၤပှၢ်တထံၣ်န့ၣ်ဒုး ပှၤဟဲပာ်ဖှိၣ်သးဖဲန့ၣ်ဒုး က့ၤဂၤဟဲပာ်ဖှိၣ် ပှၢ်ဒ်သိးလၢတမျၢ်တဒိၣ်ဒုး အီၣ်ဘၣ်ဆၣ်ကီလံ နဝဲပာ်ဖှိၣ်သးဖဲန့ၣ်ဘျီဒုး ဒုးပှၤဟဲပာ်ဖှိၣ် ပာ်တံၤဝဲအီၤပှၤသးဖဲန့ၣ် တထံၣ်န့ၣ်ဒုး ဘၣ်ပအိၣ်လၢပဒူပသဝီဒုး ဘၣ်ဒီးပအိၣ်တသ့အိၣ်တဘၣ် အိၣ်ဒီးတကၠိၣ်ဒီးတမျၢ်ဟဲတမျၢ်ဟဲပှၤဒုး ဘၣ်တၢ်လီၢ်တၢ်ကျဲ ဒ်သိးလၢဆီဖိဝါအိၣ်တၢ်လီၢ်ဒုး ပအိၣ်ဂ့ၤဒီး ပှၤဟဲတ့လီၤဟံၣ်နၤ ဟဲတ့ယၤ ဟဲတ့ပှၢ် လၢတကၠိၣ်တမျၢ်ဘၣ်အိၣ်တဲ ပှၤအူတၢ်သ့လိတၢ်သ့ ပှၤတဲဆီဖိဝါတဲဟဲအိၣ်တကိးတဂ့ၤ လၢပှၤအူတၢ်သ့လိတၢ်သ့န့ၣ် သးတလဲၤခးဘၣ် တဲဝဲဒၣ်တကၠိၣ်တမျၢ် ပှၤအီၣ်ဟုၣ်ပှၤတမျၢ်ဒၣ်န့ၣ် တဘၣ်ဟဲကိးဘၣ်မး တဲဝဲဒၣ်ပှၤဒူဖိသဝီဖိ သုကဲထီၣ်အိၣ်လံတၢ်လီၢ်တၢ်ကျဲ သုကပာ်ယၤလၢမိၢ်လၢပၢ် သုကပာ်ထီၣ်ယၤလၢခိၣ်လၢနၢ်အံၤ တဲဝဲဒၣ် ပှၤအူတၢ်သ့ ပှၤလိတၢ်သ့ ပှၤအီၣ်ဟုၣ်တၢ်သ့ ပှၤတမျၢ်တၢ်သ့ သုတဘၣ်ဟဲကိးဘၣ် ပှၤဒူဖိသဝီဖိ ပှၤတမျၢ်တၢ်သ့ကဟဲဒီးပှၤဒူ က့ၤကဒါနၤက့ၤအိၣ်လၢဟံၣ်ပူၤဃီပူၤပၢ် သဝီလၢသဝီန့ၣ် ဟဲအိၣ်ဟဲမးဟဲကတၢၢ်တသ့လၢၤဘၣ် တဲတၢ်န့ၣ် ဟဲကဲထီၣ်လၢပူၤ ဟဲကဲထီၣ်လၢဝ့ၢ်နၤ အိၣ်က့ၤလၢသဝီလၢဆးတံၢ်လီၢ်လံၤ အိၣ်ဝဲတဲအူတၢ်သ့လိတၢ်သ့အယုၢ်အိၣ် အပျဲၢ်အိၣ်ဘၣ်န့ၣ် အိၣ်က့ၤဝဲန့ၣ်နၤသ့ၣ်န့ၣ် အိၣ်ဝဲဒူပူၤသဝီဒီးဟးကး က့ၤဝဲဒၣ်အခိၣ်တဘၣ်အခံတဘၣ်လၢၤဘၣ်သ့ၣ်န့ၣ်ဒုး ပှၤတထံၣ်ဒုးဒ်သိးလၢဟဲဖှိၣ်တုၤလၢာ်လံဧါ တထံၣ်ဒုးပှၤတဲအီၤကစၢ်ဆီဖိဝါဧၢ ဒီးဖဲဖှိၣ်တုၤလၢာ်လံ ပဒူပူၤသဝီပူၤ ပအိၣ်နာ်က့ဒီး ဘၣ်ဆူးဘၣ်ဆါ ဘၣ်ဆူးက့ဘၣ်ဆါဘီ မၤတဘၣ်လၢၤဘၣ်အဃိန့ၣ် ပကစံၣ်ဖျီဖဲအိၣ်လၢလီၤ တထံၣ်န့ၣ်ဒုး ဒ်သိးလၢကျဲန့ၣ် ကအိၣ်ပှဲၤဘိလဲၣ် ဆီဖိဝါဒီး ပှၤကျဲန့ၣ်အိၣ်နွံဘိနၤဧၢ ပှၤဟဲလၢပှၤသဝီန့ၣ်အိၣ်တဘိလီၤဆဲး အဝဲလဲၤခူၣ်လီၤဝဲဒၣ်တသံၣ် တဘိ လဲၤကိးတဘိ လဲၤလၢတဘိနွံဘိ ပှၤမ့မ့ၢ်လၢ ပှၤတဂ့ၤပှၤတဝါဘၣ်န့ၣ် မ့ၢ်ဟဲန့ၣ်ဒုး ပိာ်ပသူလီၤတဲဝဲဒၣ် မ့ၢ်ဘၣ်လဲၣ်မ့ၢ် ပှၤအိၣ်ဒ်သိးလၢ ပှၤ အီၣ်ဟုၣ်တၢ်တမျၢ် တၢ်အိၣ်တဒၢးအိၣ်ဂ့ၤတသ့အံၤဘၣ်. ဟဲတထံၣ်န့ၣ် ဟဲတုၤဝဲဖဲန့ၣ် မ့မ့ၢ်အူလၢ်ကဲၤထီၣ်ဘျီဒီး ဆီဖိဝါတဲပၢ်တက့ၢ်, ဟဲဃ့ပျၢ်ဝဲတၢ်ကမၣ်လၢခံလၢလာ်တၢ်နမၤတဘၣ်န့ၣ်ဒ်, ပှၢ် တထံၣ်န့ၣ်ဒုး ထဲန့ၣ်မးဝဲဟဲလီၤ. တထံၣ်န့ၣ်ဒုး တကၠိၣ်တမျၢ်ဒီး ဟးတမျၢ်လီၤက့ၤဝဲသးတဆှၢန့ၣ် တထံၣ်န့ၣ်ဒုး အဖိအလံၤအဂုၤအဂၤတမူတကိး ဆီဖိဝါထ့သ့လၢ တထံၣ်န့ၣ်ဒုး ပၢ် မ့ၢ်တထံၣ်န့ၣ်ဒုး အိၣ်ဝဲဒုးတသ့ဘၣ် ပှၤတဲအံၤဒုး အိၣ်လၢန့ၣ်ဒုး ကဟဲတမျၢ်တၢ်လၢဘျီဒုးကဲ ဆီဖိဝါတဲကိးထီၣ်ဝဲဒၣ် ပှၤကညီန့ၣ်ဒုး အိၣ်လၢတၢ်ဃၢၤတၢ်ဃၢၤတပဲပဲန့ၣ် ဆဲးန့ၢ်ဝဲဒၣ် အတသံၣ်လၢ အဖုဟံၣ်လီၤအံၤကိးဂၤဒဲး ပှၤမ့ၢ်ဟဲမၤနၢၤသုန့ၣ် သုဘၣ်မၤလီၤ ထံၣ်န့ၣ်ဒုး ပှၤ တကၠိၣ်တမျၢ် တကၠိၣ်တမျၢ်ဟဲလံ ထံၣ်န့ၣ်ဒုး တကၠိၣ်တမျၢ် တကၠိၣ်တမျၢ်ဟဲဘျီဒုး ပှၤ တထံၣ်န့ၣ်ဒုး ပှၤလူၤကျီလူၤမျၢ်တမျၢ်န့ၣ် ဟးကံၣ်အိၣ်ဂ့ၤလၢ ထံလီၤကၠီၤကဲး ဒ်ကိးအဲၣ်လီၤ. တထံၣ်န့ၣ်ဒုး ဟးကံၣ်အိၣ်တဘၣ်ကၠိၣ်ကဲ ပှၤမံၤကဲဝဲပှၤပျီၤန့ၣ် ဒုးဟးအိၣ်လံ တထံၣ်န့ၣ်ဒုး အဝဲတဒူၣ်ဒီး အိၣ်ဝဲဒၣ်ဒီးဆီဖိဝါပှၤပာ်ထီၣ်လၢလိၣ်လၢပာ်ဒီး ဝဲဒုး နဲသိးဒီးတံကၠီၤပၤလံ. တထံၣ်န့ၣ်ဒုး တံကၠီၤပၤသူၣ်ခုသးခု မၤလီၤ တထံၣ်န့ၣ် ပှၤဒူဝီဒုး ပှၤမ့ၢ်လီၤဘၣ်ကီလီၤဘၣ်ခဲန့ၣ် ပှၤဘၣ်ဟဲဖဲလီၤ. ဟဲဖဲဆီဖိဝါအိၣ်ဝံၤဘျီဒီး ဘၣ်မ့ၢ်တဝံၤဘၣ် ဘၣ်လဲၤထီၣ်လၢတံကၠီၤပၤအိၣ်န့ၣ် ပှၤတံကၠီၤပၤ မ့ၢ်ဟဲတုၤလၢဆီဖိဝါအိၣ်ဒုး မ့ၢ်ပှၤနၢ်ယွၤဒုးသံလၢ တထံၣ်န့ၣ်ဒုး ဒ်သိးဝဲလၢဆီဖိဝါန့ၣ် တဲဝဲဒၣ်အိၣ်ဝဲဖဲန့ၣ်ဘျီဒီး ပှၤပာ်လိာ်ပာ်ကဲအီၤ ပှၤပာ်မိၢ်ပှၤပၢ်အီၤဘျီဒုး ပှၤအါကိးအါထါဝဲန့ၣ်ကိးဂၤဒဲး ဖိသ့ၣ်လံၤသ့ၣ်ဧၢ, တၢ်ညါဒုး ဆီဖိဝါဒုးကတၢၢ်ဖဲတၢ်တလိၣ်အံၤလီၤ. ဟဲအိၣ်ရိဝဲဖဲန့ၣ်ဘျီဒုး အိၣ်ဃုာ်ဆိးဃုာ်ဝဲဖဲန့ၣ် ကတၢၢ်ဝဲဖဲလီၤဆီဖိဝါဒၣ်, ပှၤကညီလၢကနၣ်ဖုဖုမံၤလၤ အတၢ်လၢပျၢၤန့ၣ် မၤသ့အီၣ်သ့ မၤထီၣ်ထီ ပူၤဒုၣ်ပူၤဒါ ပူၤဆူးပူၤဆါခဲလီၤလီၤ တထံၣ်န့ၣ်ဒုး ပူၤတၢ်သံပူၤတၢ်ပှၢ် ခဲလၢာ်ဒီး ပူၤကျိချံပူၤပှၤသၣ် ခဲလၢာ်ဆှဲး တၢ်ဆူးတၢ်ဆါကယဲၢ်မ့ၢ် 79 မံၤန့ၣ် ပူၤဖျဲးခဲလၢာ်တက့ၢ်. တၢ်ဘျုး.